ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, ဖိသ့ၣ်လံၤသ့ၣ်ဧၢ, အိၣ်ဆူၣ်အိၣ်ချ့ကိးဂၤဒဲးလီၤယၤတမ့ၢ်ဧါ. တနံၤညါအံၤန့ၣ် ယအိၣ်ဒီးတၢ်ကစီၣ်ဖုၣ်ဖုၣ်ဖိ လီၤလီၤဆီဆီ တၢ်ဂ့ၢ်ခိၣ်တီ ယကွဲးလီၤဝဲလၢဝးဝးနဃၢၤန့ၣ် မၤကပီၤ, နာ်က့ဒီး ယနၢ်ဟူတၢ်ကလုၢ်ဟဲလီၤလၢသုးက့လွံၢ်တခါ တဲဒၣ်ဝးဝးနဃၢၤန့ၣ် ပလီၢ်သးတဲဝဲဒၣ်, KTLA ဒီး KNLA, KNLA ဟီန့ၣ် တပူၤပူၤဟီန့ၣ် အဝဲသ့ၣ်တဖၣ်န့ၣ် ခီပညီ စ့ၢ်ကီးဝဲဒၣ် KTLA, ပမၤန့ၢ်ဝဲဒၣ်ဝ့ၢ်ဝး, ပမၤန့ၢ်ဝဲဒၣ်ဝ့ၢ်ဝးဝံၤလီၤန့ၣ် တဲဝဲဒၣ် ပကမၤဝဲဒၣ် KTLA, ကဲတပူၤပူၤဝဲသနီၤ တပူၤပူၤန့ၣ် ယကကနၣ်ဝဲဒၣ်ကစီၣ်လၢမ့ၢ်အိၣ်ဖဲယၤ, မ့ၢ်အိၣ်ဖဲန့ၣ် ယကဒုးကနၣ်သုတၢ်ကစီၣ်တဖျၢၣ်နီၤ, ဘၣ်မနုၤဃိလဲၣ်န့ၣ် အဝဲန့ၣ် ပပၢလီၢ်ကီလၢပပှၤကလုာ်န့ၣ် ကနၢ်ပၢၢ်တၢ်တုၤလီၤထီၣ်ဘးက့ၤတစဲးဖိ ဘျီဒီး ပဘၣ်သိသးအလီၢ်မ့ၢ်အိၣ်ဒီး ပကသိသးအီၤ, ဒီးဘှီဘၣ်လီၢ်မ့ၢ်အိၣ်ဒီး ပကဘှီဘၣ်က့ၤ ဘှီဘၣ်လိာ်သးယၢ်ခီယၢ်ပၤဒ်န့ၣ်မ့ၢ်နီၤ, ဒီးအဝဲအံၤန့ၣ် ပယီၤတၢ်ကစီၣ်သ့ၣ်တဖၣ်န့ၣ် ရၤလီၤသး အါမးလၢ တၢ်ကဲထီၣ်သးခဲခဲလၢသုးက့လွံၢ်တကပၤ, ဒီးတၢ်ကဲထီၣ်သးသ့ၣ်တဖၣ်ဟီဒီး ပမ့ၢ်ကွၢ်ကဒါက့ၤန့ၣ် မ့ၢ်မတၤတဂၤတၢ်ကမၣ် မတၤတဂၤတၢ်ကမၣ်, တပူၤပူၤန့ၣ် ပကကနၣ်ဝဲဒၣ်လၢပယီၤတၢ်ကစီၣ်တဖျၢၣ်မ့ၢ်ဝံၤန့ၣ် ပကဒုးကနၣ်သုဒီး ပကတဲသကိးနီၤ, အဝဲအံၤန့ၣ် မ့ၢ်တၢ်ကစီၣ်တခါလၢ ပကြၢးပာ်သူၣ်ပာ်သးအလီၢ်အိၣ်ဝဲဒၣ်န့ၣ်လီၤ. ဖဲအံၤန့ၣ် သုးခိၣ်အဲၣ်ခွံသ့ၣ်တဖၣ်မဟါကနာ်က့န့ၣ် အတၢ်ကစီၣ်အိၣ်တခါလၢရၤလီၤဝဲတၢ်ကလုၢ်လၢ မၢဝဲဒၣ် ဟ့ၣ်လီၤဝဲတၢ်ကလုၢ်လၢအဖိအလံၤသ့ၣ်တဖၣ်လၢသုးက့လွံၢ်ပူၤန့ၣ် ကတဲာ်ကတီၤတဲဝဲဒၣ် မၤလီၤသ့လံ တဲဝဲ, မၤလီၤသ့လံ ကတဲာ်ကတီၤမၤလီၤသ့လံအီၤဒီး မၤလီၤမနုၤလဲၣ်အီၤဒီး သုတယာ်ဘၣ်လီၤ. ကဲကနၣ်ဖဲနီၤ တၢ်ကစီၣ်ဖျၢၣ် မြန်မာနိုင်ငံတောင်ပိုင်း တနင်္သာရီတိုင်း သရက်ချောင်းမြို့နယ်အတွင်း ဗထူးတော်လှန်ရေးတပ်ဖွဲ့တွေကို ကော့သူလေးတပ်မတော်ရဲ့ ဗိုလ်စောအခွီ ဦးဆောင်တဲ့အဖွဲ့က ခြုံခိုတိုက်ခိုက်တာကြောင့် တပ်ဖွဲ့ဝင် ခြောက်ဦးသေဆုံးပြီး သုံးဦးထိခိုက်ဒဏ်ရာရသွားတယ်လို့ ကရင်အမျိုးသားအစည်းအရုံး KNU ဘိတ်ထားဝယ်ခရိုင်က သတင်းထုတ်ပြန်ပါတယ်။ မနေ့က မတ်လ 14 ရက် နေ့လယ်ခင်း 3 နာရီအချိန်က သရက်ချောင်းမြို့နယ် ဘန်းချောင်းကျေးရွာအုပ်စု သမီးပေါ်သောနဲ့ ကနဲကောကျေးရွာကြားမှာ ဗထူးတပ်ဖွဲ့ကို KTLA က တိုက်ခိုက်ခဲ့တာပါ။ မဟာမိတ်ဗထူးတပ်ဖွဲ့ဟာ ထိုင်းမြန်မာနယ်စပ် မောတောင်စစ်ဆင်ရေးက ပြန်လာတာဖြစ်ပြီး ခြုံခိုတိုက်ခိုက်ခံရမှုကြောင့် တပ်ဖွဲ့ဝင် လေးဦးသေဆုံးကာ နှစ်ဦးပျောက်ဆုံးသွားသလို သုံးဦးထိခိုက်ဒဏ်ရာရခဲ့တယ်လို့ KNU ကဆိုပါတယ်။ ပျောက်ဆုံးသွားတဲ့တပ်ဖွဲ့ဝင်နှစ်ဦးကို ပြန်လည်ရှာတွေ့ချိန်မှာ ရက်ရက်စက်စက်သတ်ဖြတ်ခံထားရတာကို တွေ့ရတယ်လို့လည်း KNU ကဖော်ပြပါတယ်။ ဗိုလ်စောအခွီ ဦးဆောင်တဲ့ KTLA တပ်ဖွဲ့ရဲ့လုပ်ရပ်ဟာ တနေ့တခြားဆိုးရွားလာပြီးတော့ စစ်တပ်ရဲ့လက်အောက်ခံတပ်ဖွဲ့တစ်ခုအလား တော်လှန်ရေးတပ်တွေကို ရန်သူအဖြစ်သတ်မှတ်ပြီး နေ့စဉ်နီးပါးတိုက်ခိုက်နေတယ်လို့ KNU က သဘောထားမှတ်ချက်ပြုထားပါတယ်။ မတ်လ 13 ရက်ကလည်း တနင်္သာရီတိုင်း ထားဝယ်ခရိုင် ထီးမိုဘွားဒေသက KNU ရဲ့နယ်စပ်ဂိတ်စခန်းကို KTLA က တိုက်ခိုက်ပြီး မီးရှို့ဖျက်ဆီးခဲ့ပါတယ်။ ဒါ့အပြင် လက်ရှိ မတ်လဆန်းပိုင်းကလည်း သရက်ချောင်းမြို့နယ်ထဲမှာ နယ်မြေလုံခြုံရေးအတွက် ဆက်သွယ်ရေးလုပ်နေတဲ့ KNU တပ်ဖွဲ့ဝင်တစ်ဦးနဲ့ မြို့နယ်လုပ်သားတစ်ဦးကို KTLA က ဖမ်းဆီးသတ်ဖြတ်ခဲ့သလို KNU တပ်ဖွဲ့ကို ကြားဖြတ်တိုက်ခိုက်လို့ တပ်ဖွဲ့ဝင် ငါးဦး ဒဏ်ရာရခဲ့တယ်လို့ KNU က အသိပေးထားပါတယ်။ ကဲ, တၢ်လီၤဆီဒုတအိၣ်နီတမံၤဘၣ်. ပယီၤတဲဒၣ်ဝဲအံၤန့ၣ် တနီၤန့ၣ် နၢ်ဟူဝဲလံတၢ်ကစီၣ်ဟဲလီၤလၢမး အပူၤကွံာ်နၣ်ရံၣ် 10 ဘျဲၣ်န့ၣ်လီၤ. ဒီး ဒ်သိးယတဲန့ၣ်, ဒ်သိးဝဲပတဲန့ၣ်ဒုး ပလီၢ်ကီတၢ်ဃူတၢ်ဖိး လၢပပှၤကညီဖိကဒဲကဒဲ, နကသူၣ်ထီၣ်နထံနကီၢ်, နကသူၣ်ထီၣ်နတၢ်သဘျ့, နကသူၣ်ထီၣ်နတၢ်ပၢတၢ်ပြး, နကသူၣ်ထီၣ်နဝဲၤလီၢ်ဝဲၤဒ့, နကသူၣ်ထီၣ်နတၢ်မုာ်တၢ်ခုၣ်, နကသူၣ်ထီၣ် ဖဲလဲၣ်နကသူၣ်ထီၣ်နကမၤဖဲလဲၣ်မၤန့ၣ်, တၢ်ဃူတၢ်ဖိးမ့ၢ်တအိၣ်ဘၣ်န့ၣ် တၢ်ခဲလၢာ်ခဲဆ့န့ၣ် ဒ်သိး ပှၤဟးဂီၤဖိသူၣ်ဟံၣ်လၢမဲာ်ခိၣ်လီၤ. ဒီးပှၤဟးဂီၤဖိန့ၣ် သူၣ်ဟံၣ်လၢမဲာ်ခိၣ်ဘျီန့ၣ်ဒီးမတၤလဲၣ်, တၢ်ဟဲစူၤလီၤတဲဝဲဒၣ်, တၢ်ဟဲစူၤလီၤဘျီန့ၣ် ထံဒိၣ်ဘၢထီၣ်, ထံဒိၣ်ဘၢထီၣ်န့ၣ်ဒီးကွးလီၤကွံာ်ဝဲဒၣ်ဟံၣ်သ့ၣ်တဖၣ်န့ၣ်ခဲလၢာ်လီၤ. ခီဖျိလၢလဲၤသူၣ်လီၤဟံၣ်လၢမဲာ်ခိၣ် ပတၢ်အံၤန့ၣ် တၢ်ပၢၢ်ဆၢခဲအံၤသ့ၣ်တဖၣ်န့ၣ် လီၤဂာ်ဒ်သိးလၢသူၣ်လီၤဝဲဒၣ် အတၢ်ပၢၢ်ဆၢအံၤလၢမဲာ်ခိၣ်လီၤ. နဲဒ်ဟဲလီၤလၢဒ်သိးမဲာ်ခိၣ်နၢ်ပှၤ, ဒ်သိးသူမှဲကျိကၢၢ်ခိၣ်, ဃိၣ်လိာ်ကျိကၢၢ်ခိၣ်, ဘုယူၢ်ကျိကၢၢ်ခိၣ်သ့ၣ်တဖၣ်န့ၣ်, တၢ်စူၤခါန့ၣ် မတဂၤမးတလဲၤသူၣ်လီၤဆဲးလၢထံကျိကၢၢ်ခိၣ်ဘၣ်. တၢ်မ့ၢ်ယီၤခါန့ၣ် ပှၤလဲၤလၢမဲာ်ခိၣ်န့ၣ် ပှၤလဲၤသူၣ်ထီၣ်ဒဲ ပှၤလဲၤထိထီၣ်ဒဲဂၤဖျၢၣ်ဂၤဖျၢၣ် ပှၤကလုာ်ကွဲထံမး ဒ်န့ၣ်, ဒ်န့ၣ်အသိးလီၤ. တၢ်လၢတၢ်ပၢၢ်ဆၢတၢ်ဖံးတၢ်မၤန့ၣ် တဆၢဘၣ်. သ့ၣ်နီၣ်ထီၣ်က့ၤ 2004 သုးခိၣ်ကျၢၢ်ဘိမၠးအတၢ်ကတိၤ လဲၤထံၣ်လိာ်သးလၢခ့ညီန့ၣ် ပဟဲလၢနထံၣ်လိာ်သးဒီးနၤန့ၣ် တမ့ၢ်လၢ ပကဟဲလ့ဝ့ၤလဲၤနဆးတမ့ၢ်ဘၣ်. ပတဟဲလ့ဝ့ၤဒီးလဲၤနဆးဘၣ်. ပဟဲန့ၣ်ဒ်သိးလၢပကကတိၤဝဲဒၣ်ဘၣ်ဃးဒီး အဝဲန့ၣ် ပံခါယၢ်စဲး ခီပညီတၢ်ပတုာ်တၢ်မုာ်တၢ်ခုၣ်လၢအိၣ်ဒီးတၢ်မ့ၢ်တၢ်တီ, အိၣ်ဒီးအထူးအစီ အိၣ်ဒီးအကံၢ်အလဲ. သုးခိၣ်ကျၢၢ်ဘိမၠးတဲဝဲဝံၤဒီး okay မ့ၢ်ဝံၤန့ၣ် ပကတဲသကိးတၢ်မုာ်တၢ်ခုၣ်ဝံၤပာ် လၢတၢ်မ့ၢ်တၢ်တီဝံၤန့ၣ် ပကလဲၤပိာ်ထွဲဒီးခံလၢထံရူၢ်ကီၢ်သဲး အဝဲန့ၣ် သုးခိၣ်ကျၢၢ်ဘိမၠးတဲဝဲ. ဘၣ်ဆၣ်သနာ်က့န့ၣ် ပယီၤမီၤစိရိၤမၤဝဲဒၣ်စုကဝဲၤ ကဒဲကဒဲတၢ်ဘၣ်ဂံာ်ဂူာ်ခဲခဲအံၤန့ၣ် လီၤပျံၤဒိၣ်န့ၢ်ဒံးလၢအပူၤကွံာ်ခဲလၢာ်လီၤ. ပယီၤတၢ်ကစီၣ်ဖျၢၣ်တဲဝဲဒၣ် KNU လၢသုးက့လွံၢ်န့ၣ် တဲဝဲဒၣ်ပာ်ဝဲဒၣ် KTLA န့ၣ် လီၤဂာ်ဒ်သိးပယီၤလီၤ. လီၤဂာ်ဒ်သိးဒုၣ်ဒါလီၤ. ပာ်ဝဲဒၣ်လၢန့ၣ်ညါပတီၢ် ကဲထီၣ်သးကါလဲၣ်. ပဒိၣ်သ့ၣ်တဖၣ်လၢသုးက့လွံၢ်ပူၤန့ၣ် သုတၢ်ဖံးတၢ်မၤ သုတၢ်ပၢတၢ်ပြးသ့ၣ်တဖၣ်အံၤန့ၣ် ကဲထီၣ်အသးဒ်လဲၣ်. ဒီးလၢသုးခိၣ်ကျၢၢ်အဲၣ်ခွံသ့ၣ်တဖၣ်ဟီဒီးခးသံ မတၤဒုၣ်ဒါပှၤဟီ မ့ၢ်မတၤဂၤပှၤတၢ်ပှၤ ပတဲလံတၢ်လၢသုးက့လွံၢ်န့ၣ် လူၤပီစိၤ ပှၤကညီအါ ပှၤကညီဂီၢ် ပှၤဖိ မိၢ်အါဒံပၢ်အါဂၤ နတဲတနၢၤဘၣ်. အဃိန့ၣ်န့ၣ် ပယီၤဖိသံသံ ပှၤကညီဖိသံသံလီၤ တဘျီညါအံၤ တယါဝဲဒၣ်. အဃိန့ၣ် ပယီၤမီၤစိရိၤခဲခဲအံၤန့ၣ် မၤဝဲဒ်လဲၣ်န့ၣ် ဆူမဲာ်ညါ 6 လါ 7 လါခဲခဲ ဘၣ်ဃးလၢမုၢ်ထီၣ် Asia တကပၤန့ၣ် တၢ်ဃံးတၢ်စ့ၤသ့ၣ်တဖၣ်န့ၣ် ဒ်အါဒ်နးဒ်ဖှီၣ်န့ၣ် ပယီၤမီၤစိရိၤန့ၣ် ဟံးဝဲတၢ်ခွဲးတၢ်ယာ်န့ၣ်ဧါ. ဆီၣ်သနံးဝဲဒၣ်ထံဖိကီၢ်ဖိသ့ၣ်တဖၣ် ဘၣ်မနုၤဃိလဲၣ် အတသ့ဂၤ အတနာ်န့ၢ်ဝဲဒၣ်ထံဖိကီၢ်ဖိသ့ၣ်တဖၣ်အံၤနီတဂၤဘၣ်. ပှၤလၢမၤစၢၤဝဲဒၣ် PDF ပှၤလၢမၤစၢၤဝဲ CDM ပှၤလၢမၤစၢၤဝဲတၢ်ပၢၢ်ဆၢသ့ၣ်တဖၣ် ကလုာ်ဒူၣ်သ့ၣ်တဖၣ် တဖုဒီးတဖုန့ၣ် မ့ၢ်ထံၣ်ဝဲလဲၤလီၤလၢသဝီပူၤန့ၣ် မၤသံမၤတရီတပါ ခးသံဒွဲၣ်အူသံ အဝဲန့ၣ်တၢ်အၢတၢ်သီဒ်အံၤတခါန့ၣ် ပယီၤမီၤစိရိၤန့ၣ် သူဝဲထီဘိလီၤ. ပဒိၣ်တီနံသ့ၣ်တဖၣ်န့ၣ် ကွဲးထီၣ်လံာ်ကွဲးထီၣ်လဲၢ်ထီဘိနာ်က့န့ၣ် မတဂၤမးတတူၢ်လိာ်တၢ်ဘၣ်. ပတဲလံ နကွဲးထီၣ်က့ၤလံာ်လၢဘီမုၢ်စၢဖှိၣ်ကရၢလၢ ကီၢ်ဖဲလဲၣ်ကီၢ်ဖဲလဲၣ်မၤဖဲလဲၣ်မၤန့ၣ် ပှၤမၤစၢၤပှၤတသ့ဘၣ်. အိၣ်ဒၣ်ထဲအဝဲသ့ၣ်တဖၣ်န့ၣ် ကဆီၣ်သနံးပယီၤ ကထုးကွံာ်ဝဲဒၣ်မုၢ်ကျိၤဝဲၤကွာ်တခါ လဲၤပၢနုာ်လၢအဂၤတခါ. အံၤခဲခဲန့ၣ် ဖုဝါခိၣ်သ့ၣ်တဖၣ်န့ၣ် ထိလီၤဝဲဒၣ်စုမုၢ်ကျၢၢ်ခီၣ်မုၢ်ကျၢၢ်လၢ ကမၤဝဲဒၣ်ပဲဘိလၢကီၢ်ပယီၤဝဲဒီတဘ့ၣ်န့ၣ် သုနၢ်ဟူလံဧါ. အဝဲန့ၣ် ပှၤတဆီၣ်သနံးပယီၤဘၣ်, ပှၤဟ့ၣ်ဂံၢ်ဟ့ၣ်ဘါထီၣ်ပယီၤဟီဒီး ပဲဘိန့ၣ် ခဲမုၢ်တနံၣ်န့ၣ် လၢကီၢ်ပယီၤပူၤန့ၣ် ပဲဘိလဲၤလဲၤလီၤအဝဲန့ၣ် ပှၤကယါတၢ်န့ၣ် သိတအိၣ်ဘၣ် ကီၢ်ပယီၤပူၤန့ၣ် သိမနုၤမးတန့ၢ်ဘၣ်. ပဲဘိဒုန့ၣ် ဃုသးဒုန့ၣ်. အဃိန့ၣ်န့ၣ် ပယီၤသ့ၣ်တဖၣ်အံၤန့ၣ် အဂၤတမံၤ KNU ထုးထီၣ်ဝဲဒၣ် statement တဘ့ၣ်လၢပယီၤကျိာ် ဒီးအဝဲသ့ၣ်အီၤဒီး ပခိၣ်ပနၢ်သ့ၣ်တဖၣ်န့ၣ် ခီဖျိလၢအဝဲသ့ၣ်တဖၣ်မ့ၢ်ပယီၤအဃိန့ၣ်ဒီး ပဘၣ်နၢ်ပၢၢ်န့ၣ် ကွဲးဝဲပယီၤကျိာ်န့ၣ် ကွဲးပှၤကညီတဘၣ်ဒီး အဃိန့ၣ် KNU ခိၣ်နၢ်သ့ၣ်တဖၣ်လၢပယီၤသ့ၣ်တဖၣ်န့ၣ် ကွဲးဝဲပယီၤကျိာ်န့ၣ် ကွဲးဝဲဒ်လဲၣ် တဲဝဲဒၣ် ဘိးအဲၣ်ခွံအူစီၤသ့ၣ်တဖၣ်အံၤန့ၣ် ကၢ်သိးတၢ်ကစီၣ်ဖျၢၣ်တဲဝဲန့ၣ် ပကစဲးကနၣ်ဒံးခဲကဲးဖိဒီး တကတၢၢ်ဒံးဘၣ်နီၤ. ပကစဲးကနၣ်ခဲကဲးဒံး ဘၣ်မနုၤဃိလဲၣ်န့ၣ် အိၣ်ဒံး အိၣ်ဒံးတကုာ်ဒံးဖဲ ဘၣ်မနုၤဃိလဲၣ်န့ၣ် တၢ်ဂ့ၢ်တၢ်ကျိၤတခါအံၤန့ၣ် ဖးထီညါ, တမ့ၢ်ဖုၣ်ဖုၣ်ဖိဘၣ် ဖးထီ, ကဲထီၣ်သး ပတံၤပခါခါအံၤန့ၣ် မြို့နယ်လုပ်သားတဦးကို KTLA က ဖမ်းဆီးသတ်ဖြတ်ခဲ့သလို KNU တပ်ဖွဲ့ကို ကြားဖြတ်တိုက်ခိုက်လို့ တပ်ဖွဲ့ဝင် ငါးဦး ဒဏ်ရာရခဲ့တယ်လို့ KNU က အသိပေးထားပါတယ်။ ကော့သူလေးတပ်မတော် KTLA ကို KNU လက်အောက်ခံ ကရင်အမျိုးသားကာကွယ်ရေးတပ်ဖွဲ့ KNDO ရဲ့ စစ်ဦးစီးချုပ်ဟောင်း ဗိုလ်မှူးချုပ်စောနယ်ဒါမြက KNU ကနေ သီးခြားခွဲထွက်ပြီးတော့ တည်ထောင်ထားတာပါ။ ပြီးခဲ့တဲ့ တၢ်တခါအံၤန့ၣ် ပယီၤတဲဒၣ် သီးခြားခွဲထွက်မဟုတ်ဘူးနော်. ဘၣ်မနုၤဃိလဲၣ် ပှၤထုးထီၣ်ကွံာ်အီၤလီၤမး အဝဲတဲဝဲလၢ ပှၤသုးခိၣ်ကျၢၢ်နဒါန့ၣ် ဟးထီၣ်ကွံာ်လၢ တၢ်ကရၢကရိပူၤဒ်န့ၣ် တမ့ၢ်ဘၣ် ပှၤထုးထီၣ်ကွံာ်အီၤ ပယီၤတၢ်ကစီၣ်တဒူၣ်နာ်က့န့ၣ် တဲနၢ်ကၠိတၢ်လဲၤလဲၤလီၤ. 2021 ခုနှစ် မေလအတွင်း ဗိုလ်မှူးချုပ်နယ်ဒါမြလက်အောက်မှာရှိတဲ့ KNDO တပ်ဖွဲ့ဝင်တွေဟာ မြဝတီဝေါ်လင်မြို့အတွင်း တံတားတည်ဆောက်ရေးလုပ်ငန်းခွင်က အရပ်သား 25 ဦးကို စစ်တပ်သတင်းပေးအဖြစ်သတ်မှတ်ပြီး သတ်ဖြတ်ခဲ့တာပါ။ အဲ့ဒီအစုလိုက်အပြုံလိုက်သတ်ဖြတ်မှုဖြစ်စဉ်နဲ့ပတ်သက်ပြီး စစ်စည်းကမ်းချိုးဖောက်တာကြောင့် ဗိုလ်မှူးချုပ်နယ်ဒါမြကို 2022 ခုနှစ် နှစ်ဆန်းပိုင်းမှာ KNU တာဝန်ကနေ ရပ်ဆိုင်းလိုက်ပါတယ်။ တဘျီညါဒီး ယဆိကမိၣ်သး ယဘၣ်ကိးထီၣ်က့ၤ ယပုၢ်ဒ့ ယဖိဒိၣ်စံးဘှီယ့အမံၤ သုးခိၣ်ကျၢၢ်ဒုလီၤ ဘၣ်ဒီးဘၣ်မၤစံးဘှီယ့လီၤ. ဘၣ်မၢဆှၢလီၤကါဖးဘီသ့ၣ်တဖၣ်လၢသုးက့ယဲၢ် သုးက့နွံန့ၣ် ဘၣ်မၢမၤလီၤပှီၢ် နတမၤဘၣ်ပှၤမၤနတၢ်ပျးရၣ်ဧၢ မ့ၢ်ဧါ, နတမၤဘၣ်ပှၤမၤနတၢ်လီၤ. အဃိန့ၣ် ဘၣ်ကရၢကရိထီၣ်စံးဘှီယ့အမံၤလီၤ တဘျီညါအံၤ အဃိန့ၣ် ယအဲၣ်ဒိးက့ၤပဲာ်ထံနီၤဖးကဒါက့ၤဒ်အံၤတခါအံၤန့ၣ် ပယီၤတၢ်ကစီၣ်လၢတဲဖဲလဲၣ်တဲမၤဖဲလဲၣ်မၤ ဖဲလဲၣ်ပိာ်ပျးဖဲလဲၣ်ပိာ်ပျးလဲၣ်န့ၣ် သုးခိၣ်ကျၢၢ်နဒါန့ၣ် အဝဲကဆၢထၢၣ်ကျဲန့ၣ် အတၢ်နီတၢ်ဘျးလၢကမၤတံာ်တာ်အီၤလၢတၢ်ကဖီၣ်ဃံးအီၤတအိၣ်နီတမံၤဘၣ်. ကဲမုၢ်ကၢလၢမဟါကန့ၣ် ပတဲလံ မုၢ်ကၢန့ၣ် သုးခိၣ်ကျၢၢ်နဒါတဂၤအံၤန့ၣ် ခီဖျိလၢ အစုလၢထွဲတကပၤ အစုလၢစ့ၣ်တကပၤ တဖီၣ်ဃာ်ဝဲဒၣ် casino နီတဖျၢၣ်ဘၣ်, တဖျီၣ်ဝဲ ကြားဖြတ် နီတဖျၢၣ်ဘၣ်အဃိန့ၣ် သုဆီၣ်သနံးအီၤဧါ. လၢပူၤကွံာ်ပတဲလံ KNU သ့ၣ်တဖၣ်န့ၣ် လၢသုးက့ဃုပူၤန့ၣ် သုကထုးထီၣ်ကွံာ် သုကမၤဟးဂီၤကွံာ်ဝဲဒၣ် KTLA န့ၣ် သုဝဲသ့ၣ်တဖၣ်အံၤန့ၣ် ခီဖျိလၢ KTLA န့ၣ် အကပၤစုဆ့ၣ်စုထွဲန့ၣ် အတံၤသကိးတအိၣ်ဘၣ်အဃိ ဘၣ်မၤသကိးလၢပယီၤမးဃီဧါ. အဝဲန့ၣ် ဒီပုၢ်ဝဲၢ် ပသ့ၣ်ညါလံလၢသုးက့လွံၢ်တကပၤန့ၣ် အဝဲသ့ၣ်တဖၣ်မၤဝဲသုးခိၣ်အဲၣ်ခွံယါအံၤန့ၣ် သုးခိၣ်အဲၣ်ခွံမ့ၢ်က့ၤဖီၣ်လီၤစုဒီးပယီၤန့ၣ် အဝဲတဲတ့ၢ်ဝဲလံ သးမ့ၢ်အဲၣ်ဒိးဟဲက့ၤမၤသကိးဒီးသုးက့လွံၢ်န့ၣ် သးကလဲၤမၤသကိးပယီၤတဲဝဲ တၢ်ဆီၣ်သနံးဒ်အံၤသ့ၣ်တဖၣ်န့ၣ် လၢတခီမ့ၢ်လၢသုးက့လွံၢ်ပူၤန့ၣ် သုးခိၣ်အဲၣ်ခွံကဲထီၣ်ဖဲန့ၣ်န့ၣ် တုၤလၢခဲအံၤန့ၣ် ပတနၢ်ဟူဘၣ်တၢ်မုာ်နီတဘျီဘၣ်. မ့ၢ်ပှၤဟဲဒီး နဒုးလီၤသးလၢကျိဒီး ဝဲပကဲထံဖိကီၢ်ဖိပလဲၤနၤ ပဘၣ်ကၠီၣ်ယံာ်လီၤ မ့ၢ်ဧါ. သုးခိၣ်အဲၣ်ခွံနာ်က့ ပဘၣ်ပျံၤလီၤ. သုးခိၣ်အဲၣ်ဃီးနာ်က့ ပဘၣ်ပျံၤလီၤ. ပဒိၣ်အဲၣ်နၤနာ်က့ ပဘၣ်ပျံၤလီၤ. ဘၣ်ဆၣ်နာ်က့ ဝဲပလဲၤလၢတၢ်ဃူတၢ်ဖိး တၢ်မ့ၢ်တၢ်တီလၢပပှၤကလုာ်အိၣ်ဃူအိၣ်ဖိးလၢ ပစုကဝဲၤန့ၣ် ပတဘၣ်သူနၢ်ကိၤလၢပပှၤကလုာ်ကဒဲဒဲဘၣ်. နခးသံပယီၤ နခးသံတလၢာ် နခးသံပှၤအသိးန့ၣ်န့ၣ် မုၢ်တနံၤနာ်က့န့ၣ် တၢ်သ့ၣ်တဖၣ်န့ၣ် နကဘၣ်ဝံက့ၤတၢ်သွံၣ်တၢ်စီၤလီၤ. ကဲ, လၢအပူၤကွံာ်န့ၣ် ပတဲလံ KTLA လၢသုးက့လွံၢ်ပူၤအံၤန့ၣ် ပှၤပဲာ်အၢပဲာ်သီ ပှၤကလုာ်ကလုာ်မျိုးမျိုး ဘၣ်ဃးဒီးသုးခိၣ်အဲၣ်ခွံတဂၤအံၤန့ၣ် ပှၤတဲအမျိုးမျိုးလီၤ ကလုာ်ကလုာ်လီၤ. အဝဲအံၤန့ၣ် ဂဲၤဆၢထၢၣ်ဒီး ဒ်သိးပတဲန့ၣ် တၢ်လၢပကဲပှၤကညီန့ၣ် ပကဘၣ်နၢပှၤကညီကျိာ်လီၤ. ကီၢ်သူလ့ၤန့ၣ် တမ့ၢ်ဝဲဒၣ်ပှၤလၢကဘၣ်ဟဲပၢဝဲန့ၣ် တဘၣ်မ့ၢ်ပယီၤဘၣ်, တဘၣ်မ့ၢ်တလၢာ်ဘၣ်, တဘၣ်မ့ၢ်တီသူဘၣ်. ခဲကဲလၢသုးက့လွံၢ်ပူၤန့ၣ် တလၢာ်နာ်က့ဟဲဒိၣ်စိ, ဟဲလီၤလဲၣ်လီၤပာ်သး, မ့မ့ၢ်ယကဲသုးခိၣ်အဲၣ်ခွံနာ်က့ ညီဘၣ်တလၢာ်ဒူၣ်န့ၣ် ယကွၢ်တမုာ်ဘၣ်. ပလဲၤပဆ့ၣ်နီၤ ပကမၤသကိးဝဲဒၣ်ထံရူၢ်ကီၢ်သဲးတၢ်မၤလၢထံကီၢ်တၢ်ဂုၤထီၣ်ပသီထီၣ် ထံမူကီၢ်ဒါတပူၤဃီန့ၣ် ပလဲၤခးလိာ်သး ပကွၢ်လိာ်သးတမုာ်ဘၣ်. ပှၤတဂၤအိၣ်တၢ်လီၢ်ဖဲအံၤ ပှၤတဂၤအိၣ်တၢ်လီၢ်ဖဲန့ၣ် မဟါကသုးရ့ၣ်ခိၣ်တဂၤဟ့ၣ်လီၤတၢ်ကလုၢ်တဲာ်တဲာ်ဒီး ပျဲထီၣ်လၢကၢၢ်ပာ်နီၣ်အရ့တဲဝဲဒၣ် မ့ၢ်ထံၣ်န့ၣ် ယၤခဲလၢာ် တၢ်ကလုၢ်ဒ်န့ၣ်သ့ၣ်တဖၣ်န့ၣ် ပဘၣ်ဟ့ၣ်လၢဒုၣ်ဒါ, ပလဲၤဟ့ၣ်က့ၤလၢပပှၤကညီဖိကဒဲဒဲန့ၣ် ပှၤလၢကဘၣ်ဒိန့ၣ် နၤလီၤက့ၤကဘၣ်ဒိန့ၣ်, KNU န့ၣ် ကဲကရၢမိၢ်ပှၢ်ဒီး မၤနၢၤအီၣ်အဖိအလံၤ, လၢန့ၣ်တဖုန့ၣ် မ့ၢ်မၤနၢၤအီၣ်ကဒါက့ၤဒီး KNU လီၤမံၤတဂ့ၤဘၣ် မ့ၢ်ဧါ. ဘၣ်ဆၣ်နာ်က့ KNU န့ၣ် ပတဲလံ ကဘၣ်မ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်ဆီၣ်လီၤသး, တဆီၣ်လီၤသးမဲာ်ညါန့ၣ် ထုးထီၣ်ပှၤလံာ်လၢသ့ၣ်တဖၣ်န့ၣ် တဘျုးမံၤနီၤ ပှၤထုးထီၣ်လံာ်သ့ၣ်တဖၣ်ထုးထီၣ် နာ်က့ပတဲလီၤ ပဃ့တၢ်မုာ်တၢ်ခုၣ်လၢ KNU ခိၣ်နၢ်သ့ၣ်တဖၣ်န့ၣ် ကဆ့ၣ်နီၤတဲသကိးတၢ်, တဘၣ်မ့ၢ်လၢနကဘၣ်ဆ့ၣ်နီၤထုးထီၣ်လံာ်တဘ့ၣ်တဘ့ၣ်လၢ KTLA အဖီခိၣ်တမ့ၢ်ဘၣ်. နကဘၣ်ကွဲမုာ်ဝဲဒၣ် KTLA လၢကဘၣ်ဟဲက့ၤဆ့ၣ်နီၤလၢသုအိၣ်ဒီး တဲသကိးတၢ် မ့တမ့ၢ်န့ၣ် သုကဘၣ်လဲၤဆ့ၣ်နီၤလၢ KTLA အအိၣ်ဒီး တဲသကိးတၢ် သုကဘၣ်ဘှါစဲက့ၤတၢ်ဂ့ၢ်တၢ်ကျိၤ သုကတဲလၢ နိုင်ငံရေး သုကတဲလၢမနုၤဒ်ရေးန့ၣ် ပဝဲပကစၢ်ဒၣ်ဝဲ စည်းလုံးညီညွတ်ရေး ပမ့ၢ်တကတိၤအီၤနီတဘျီဘၣ်န့ၣ် တၢ်ဂ့ၢ်ဝီတခါလၢတၢ်ဃူတၢ်ဖိးန့ၣ် ဟဲမဲထီၣ်တသ့ဘၣ်. ဒီးနကလဲၤဆူမဲာ်ညါ ကဲတနီၤ KNU ကလဲၤလၢကီၢ်စၢဖှိၣ် ဟုတ်ပြီ, နကလဲၤလၢကီၢ်စၢဖှိၣ်န့ၣ် နကလဲၤဘျးစဲထီၣ်မနုၤလဲၣ် နကစၢ်ကလဲၤလီၤ. နလဲၤလၢကီၢ်စၢဖှိၣ်န့ၣ် နကစၢ်တဖုလၢကဒုးသန့ၤထီၣ်သး အဝဲသ့ၣ်တဖးတဖှဲလၢကမၤထီၣ်သး တန့ၢ်ဘၣ်. KNU အဖိအလံၤသ့ၣ်တဖၣ်အိၣ်လၢထံချၢကီၢ်ချၢဒီဒူၣ်လီၤ. တနီၤန့ၣ်မၤန့ၢ်ဒၣ်လၢကီၢ်ပယီၤဒီတဘ့ၣ်အဂီၢ် တနီၤန့ၣ်မၤတၢ်တဂၤလၢသနၢၣ်သနၢၣ်ဒၣ်ဝဲလီၤ. ဘၣ်ဆၣ် မတဂၤမးတတူၢ်လိာ်ဘၣ် KNU အတၢ်ဖံးတၢ်မၤသ့ၣ်တဖၣ်အံၤ လၢလၢပှဲၤပှဲၤလီၤ. ဘၣ်မနုၤအဃိလဲၣ် KNU န့ၣ် မ့ၢ်လဲၤဘျးစဲထီၣ်ဒီး NUG န့ၣ် တၢ်ခဲလၢာ်ခဲဆ့န့ၣ် ပှၤကလဲၤတဲလၢ NUG လီၤ. အဝဲအံၤန့ၣ်အိၣ်ဝဲဒၣ် under umbrella မး, တၢ်လၢကီၢ်လီၤဝါတဲဝဲဒၣ် under umbrella အိၣ်ဝဲလၢသဒၢမုၢ်အဖီလာ်. သဒၢမုၢ်တဘ့ၣ်ဒီး မ့ၢ်ဝဲဒၣ် NUG န့ၣ် မူခိၣ်မ့ၢ်စူၤဒီးအိးထီၣ်သဒၢမုၢ်, တဘၣ်ကၠီၣ်ပှၤဘၣ်, မူခိၣ်မ့ၢ်ကိၢ်ဒီးအိးထီၣ်သဒၢမုၢ်ဒ်န့ၣ် ပှၤလၢကန့ၢ်ဘၣ်ဝဲကန့ၢ်ဘၣ်ဝဲသဒၢမုၢ်န့ၣ် တၢ်သဒၢမုၢ်တူၢ်ဆါသး န့ၣ်တတူၢ်ဆါသးဒီး တမ့ၢ်ဧါ. အဃိန့ၣ် တၢ်ဂ့ၢ်တခါအံၤ ခီဖျိလၢပခိၣ်ပနၢ်ပကရၢမိၢ်ပှၢ်လၢ KNU န့ၣ် တပာ်သးကျၢၤမုၢ်စုဘၣ်. အဝဲသ့ၣ်တဖၣ်န့ၣ် နာ်န့ၢ်ဝဲဒၣ်ပယီၤမီၤစိရိၤလၢ ယဲဒ်ယကလဲၤဘျးစဲထီၣ်သးဒီး အဝဲန့ၣ် NUG တၢ်မ့ၢ်ဘၣ်ယၤတမံၤမံၤဒ်န့ၣ် ကဘၣ်ဒၣ်ဝဲလၢပဒိၣ်လီၤ. ခဲခဲအံၤန့ၣ် ပယီၤအပဒိၣ်သ့ၣ်တဖၣ်လၢမ့ၢ်ဝဲဒၣ် NUG သ့ၣ်တဖၣ်န့ၣ် ထုးထီၣ်ဝဲတၢ်သိၣ်တၢ်သီ ထုးထီၣ်ဝဲတၢ်ကလုၢ်သ့ၣ်တဖၣ် တၢ်ဘၣ်ယိၣ်ဘၣ်ဘှီသ့ၣ်တဖၣ် ခဲအံၤ NUG မၤဝဲလံ. NUG ဆူမဲာ်ညါကမူဒံးပှဲၤလါလဲၣ် ကမူဒံးပှဲၤနံၣ်လဲၣ်န့ၣ် သုဘၣ်ဆိကမိၣ်နီၤ. အဝဲသ့ၣ်တဖၣ်အတၢ်ဖံးတၢ်မၤခဲကဲထီဒါတဘျုးဖု အထံဖိကီၢ်ဖိက့ၤထီဒါက့ၤ NUG အိၣ်, NUG တဒူၣ်အံၤတဘျီခါတဲဒၣ်ကၢ်အံၤ တဘျီညါမၤနၢ်ကၠိ အီၣ်ကဘျံးအီၣ်ကဘျၣ်တၢ်. အဃိန့ၣ်ဒီး NUG တၢ်ဂ့ၢ်န့ၣ် ပတဲသုလံ ပတအဲၣ်ဒိးတဲဘၣ်ပယီၤတၢ်ဂ့ၢ်န့ၣ် ပတဲဒၣ်လၢပဝဲပှၤကညီဖိတၢ်ဂ့ၢ်တၢ်ကျိၤလၢကဲထီၣ်သး ဝဲပကတဲတၢ်ဂ့ၢ်တၢ်ကျိၤဆူမဲာ်ညါ မုၢ်ကျိၤဝဲၤကွာ်လၢထံရူၢ်ကီၢ်သဲးလဲၣ်. ဘၣ်ဆၣ်သနာ်က့ ပမ့ၢ်တဆ့ၣ်နီၤတဲသကိးက့ၤတၢ်လၢတၢ်ဃူတၢ်ဖိးအကျဲဘၣ်န့ၣ် ပကဘၣ်မၤသံလိာ်ပသးလီၤ. မ့ၢ်အကျဲဝဲန့ၣ် တၢ်စံးဆၢလၢ ဘၣ်မနုၤဃိလၢပတဲလၢမၤသံလိာ်သးလဲၣ်န့ၣ် တမ့ၢ်တၢ်အိၣ်ဖှိၣ်သရၣ် တမ့ၢ်သီခါဒီးပှၤတဒူၣ်အံၤ ပှၤဖီၣ်စုကဝဲၤ အိၣ်ဒီးစုကဝဲၤလၢအစုလိၤ တမ့ၢ်ဧါ. စုကဝဲၤဟးဘၣ်နကပာ်ဖျိ ဘၣ်ယကပာ်ဖျိလီၤ ယဲယဝံတပ့ၢ်ဘၣ် လၢယပူၤတဖျၢၣ်မ့ၢ်ဧါ. မတၤတဂၤလဲၣ်ကဝံ နသးဝံတဖျၢၣ် ယဝံအဖျၢၣ်အဖျၢၣ်မၤပ့ၢ်ဝဲလဲၣ်မ့ၢ်ဧါ. အဃိန့ၣ်ဒီး ပှၤထုကဖၣ်တၢ်သ့ၣ်တဖၣ်န့ၣ် ပှၤလၢသူၣ်ကိၢ်သးကိၢ် အဝဲတဲလၢတလၢၤပယီၤသူၣ်ကိၢ်သးကိၢ်ဒ်လဲၣ်လဲၣ်န့ၣ် ကလီၤကပုာ်ဒ်သိးတၢ်ညၣ်နီၢ်နီၢ်န့ၣ် ပပှၤကလုာ်သ့ၣ်တဖၣ်သူၣ်ကိၢ်သးကိၢ်န့ၣ် ပဘၣ်မၤလီၤကပုာ်ဒ်သိးတၢ်ညၣ် ပှၤသူၣ်ကိၢ်သးကိးန့ၣ် မ့ၢ်ဒၣ်ပပှၤကလုာ်လီၤ. တမ့ၢ်ပယီၤမီၤစိရိၤဘၣ်. ပယီၤမီၤစိရိၤန့ၣ် အမၤသံတၢ်, အသးကိၢ်တကိၢ်တသ့ၣ်ညါဘၣ်. အဝဲသ့ၣ်တဖၣ်န့ၣ် မၤသံတၢ် ပှၤဒူ, ပဝဲသ့ၣ်တဖၣ်န့ၣ် ပမၤသံတၢ်တဘူၣ်ဘၣ်. ပမ့မ့ၢ်လၢပကစၢ်ကဒဲကဒဲမၤသံလိာ်သးသ့ၣ်တဖၣ်န့ၣ် မၤသံဘူး. ပဒူဟီန့ၣ် ပဒူတမျိုး, ပတမ့ၢ်လၢပဒူလၢ အဝဲန့ၣ်လီၤအဲၣ်လီၤကွံဘၣ်, ဒူလၢလီၤသးဟ့ ဒ်န့ၣ်, ပမ့ၢ်ဒူလၢလီၤအဲၣ်လီၤကွံ အိၣ်ပှၤတဂၤဒီးဒူလၢပယီၤဖီခိၣ်မၤသံပယီၤ အံၤပယီၤတၢ်ကစီၣ်တဲမးန့ၣ် မၤသံ, သုးခိၣ်ကျၢၢ်နဒါန့ၣ် အဝဲန့ၣ် တမ့ၢ်အဟးထီၣ်လၢ KNDO အပူၤဘၣ်, တမ့ၢ်အဟးထီၣ်လၢ KNU ပူၤဘၣ်. KNU KNDO န့ၣ် စီၤမဲာ်ကးပိာ်မးထီၣ်အဘျီန့ၣ်ဒီး တၢ်လၢစီၤမဲာ်ကးပိာ်မးန့ၣ် ပတဲဘၣ်လီၤယၤ, တအိၣ်ဖးလး 25 ဂၤန့ၣ် ပယီၤ တဲဝဲကမျၢၢ်ဖိဘျီဘျီသုးဘျီဘျီဒူၣ်န့ၣ်, ပာ်ဒ့ၣ်ပာ်ကမၣ်လၢမၤသံဝဲဒၣ်ကမျၢၢ်ဖိတဲဝဲဒၣ်, ပခိၣ်ပနၢ်ဒ်အံၤသ့ၣ်တဖၣ်အံၤန့ၣ် ခီဖျိလၢအဝဲသ့ၣ်တဖၣ်န့ၣ် တၢ်ကူၣ်ဘၣ်ကူၣ်သ့အိၣ်, အဝဲသ့ၣ်တဖၣ်န့ၣ် အတၢ်လဲၤထီၣ်လဲၤထီအိၣ်လၢတၢ်ကူၣ်ဘၣ်ကူၣ်သ့တဖၣ်န့ၣ် နာ်က့န့ၣ် အသူၣ်တဖးအသးတဆး တၢ်သ့ၣ်ညါလၢကနၢ်ပၢၢ်ပပှၤကလုာ်တၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်န့ၣ် ဒ်လဲၣ်ပတီၢ်တုၤလဲၣ်, ခဲခဲန့ၣ် လီၤဟိလဲၣ်လံဒီပုၢ်ဝဲၢ်, ပကွၢ်ကဒါက့ၤ လီၤတံၢ်လီၤဆဲးလၢသုးက့ယဲၢ်ပူၤဒီး မၤသံလိာ်သးအိၣ်, သုးက့ခံန့ၣ် မၤသံလိာ်သးအိၣ်, တၢ်ကစီၣ်သ့ၣ်တဖၣ်န့ၣ် နၢ်ဟူထီၣ်န့ၣ် တၢ်မၤသံမၤဝီန့ၣ် ပတအဲၣ်ဒိးတဲဘၣ် ပတဲမ့ၢ်နီၤ, ပကွၢ်လီၤပှၤသ့ၣ်တဖၣ်မနုၤလီၤသံ ပှၤကညီဖိ, မ့တမ့ၢ်ပှၤကညီနာ်က့ ကးပှၤကညီတၢ်ပနီၣ်ဒီး မ့ၢ်ပှၤကညီဟဲမၤလၢပှၤကညီတၢ်မၤတမ့ၢ်ဧါ, ဆီဖိထိၣ်ဒ့ၣ်ဖိ တၢ်အုးဖိ တၢ်သီၣ်ဖိ ပၣ်ဃုာ်ဝဲဒၣ်ဖဲန့ၣ်လၢကၠီန့ၣ်, တၢ်ပကစၢ်ဖိမးပတဲတနၢၤန့ၣ် နမၢလၢပှၤဂၤဖိမၤဘျီန့ၣ် နတဲတၢ်နၢၤလၢၤဝဲလဲၣ်. အဃိန့ၣ် ယအဲၣ်ဒိးကတဲမဟါက့ၤန့ၣ် ယတဲဘၣ်ဃးဒီးသုးက့လွံၢ်န့ၣ် ယတအဲၣ်ဒိးတဲလၢၤဘၣ်န့ၣ် နီၢ်နီၢ်လံတမ့ၢ်ဒ်န့ၣ်ဘၣ်. ယအဲၣ်ဒိးတဲဟီန့ၣ်န့ၣ် သုးခိၣ်အဲၣ်ခွံန့ၣ် KNU လဲၤမၤနၢၤအီၤနာ်က့န့ၣ် တမ့ၢ်လၢ KNU န့ၣ် အမံၤဂ့ၤဘၣ်. ဘၣ်မနုၤဃိလဲၣ် လဲၤမၤနၢၤဝဲပှၤအဆံး, နမ့ၢ်မၤနၢၤဝဲဒၣ် လံာ်စီဆှံတဲနၤလီၤတံၢ်လီၤ. နမ့ၢ်မၤနၢၤပှၤအဆံးကတၢၢ်တဂၤလၢနဒီပုၢ်ဝဲၢ်အကျါန့ၣ် နမၤကမၣ်ယၤလီၤ. သုးက့လွံၢ်ခိၣ်နၢ်သ့ၣ်တဖၣ်န့ၣ် ပှၤခရံာ်ဖိလဲၣ်လဲၣ်လီၤ. သုမၤကမၣ်ဘၣ်သုဒီပုၢ်ဝဲၢ်လၢဆံးကတၢၢ်ခဲလၢာ်ခဲဆ့လီၤ. ခီဖျိလၢသုတၢ်ပာ်ဒိၣ်ပာ်ထီလိာ်သး, ခီဖျိလၢသုတၢ်ပာ်ထီၣ်ထီလိာ်သး, ခီဖျိလၢယသ့လဲလဲ, ခီဖျိလၢပှၤဂၤသ့ၣ်တဖၣ်တသ့ဘၣ်အဃိန့ၣ် တၢ်ဂ့ၢ်တခါအံၤလီၤ. နကလဲၤပၢထံပၢကီၢ်ဒ်လဲၣ်. ပလိၣ်ဘၣ်ထံလိၣ်ဘၣ်ကီၢ် ပလိၣ်ဘၣ်တၢ်သဘျ့ တမ့ၢ်လၢပလိၣ်ဘၣ်လၢသုကဘၣ်မၤသံလိာ်သးတဂၤတဂၤ, ဟံးစုကွၢ်မဲာ်လိာ်သးလၢတၢ်စုဆူၣ်ခီၣ်တကး ပတလီၢ်ကီဘၣ်. ပလီၢ်ကီလၢပပှၤကလုာ်န့ၣ် ကလဲၤထီၣ်လဲၤထီ, စုကဝဲၤနာ်က့ကဘၣ်လဲၤထီၣ်လဲၤထီ, တၢ်ဖံးတၢ်မၤသ့ၣ်တဖၣ် တၢ်အိၣ်မူသကဲးပဝး တၢ်ခဲလၢာ်ခဲဆ့န့ၣ် ကဘၣ်လဲၤထီၣ်လဲၤထီ. တနံၤနံၤဒီးကၢ်အံၤ ခံနံၤနံၤဒီးကၢ်အံၤ တလါလါကၢ်အံၤန့ၣ် ပတၢ်အိၣ်မူလဲၤထီၣ်လဲၤထီကသ့ဧါ. ပကဘၣ် develop ပတၢ်အိၣ်မူ ပကဘၣ်ဒုးလဲၤထီၣ်လဲၤထီပတၢ်အိၣ်မူ ပသကဲးပဝးသ့ၣ်တဖၣ် ပတၢ်ဖံးတၢ်မၤသ့ၣ်တဖၣ် ကဲသုးလၢအပူၤကွံာ်ပတဲလံ သုးခိၣ်ကျၢၢ်တဂၤန့ၣ် တနံၣ်န့ၣ် သုးခိၣ်ကျၢၢ် သုးရိၣ်မဲခိၣ်ကျၢၢ်တဂၤန့ၣ် တနံၣ်န့ၣ် အစှၤကတၢၢ်န့ၣ် ကဘၣ်မၤအါထီၣ်ဝဲသုးက့န့ၣ်တက့ၢ်, တၢ်မၤတက့ၢ်. အဝဲန့ၣ်သုးရိၣ်မဲခိၣ်ကျၢၢ် ပဟံးလၢတၢ်ဒိဝံၤလံ သုးရိၣ်မဲခိၣ်ကျၢၢ်တဂၤ တဒီတနံၣ်ကျၢၤဝံၤန့ၣ် သုးက့တန့ၢ်ဘၣ်န့ၣ် သုးရ့ၣ်တဘ့ၣ်မးတအိၣ်ထီၣ်ဘၣ်န့ၣ် သုးခိၣ်သုးနၢ်သ့ၣ်တဖၣ်န့ၣ် အသုးလၢကမူဆူမဲာ်ညါအဂီၢ်န့ၣ် မ့ၢ်တၢ်လၢအလီၤပျံၤလီၤဖုး. သုးခိၣ်ကျၢၢ် Johnny န့ၣ် မုၢ်တနံၤအမ့ၢ်က့ၤကဲထီၣ်ဝဲ DKBA လၢဘိးဘံၣ်တပၤ သုးခိၣ်ကျၢၢ်န့ၣ် လွဲလံခွါ, လီၤစၢ်ဖဲန့ၣ်ဟူလီၤ, နမၤတန့ၢ်လၢၤဘၣ်. ဘိးထ့မီက့ၤလီၤ နဒုးက့ၤလီၤ တၢ်သ့ၣ်တဖၣ်န့ၣ်က့ၤလီၤဘျီန့ၣ် အဝဲသ့ၣ်တဖၣ်န့ၣ် တဒုးလၢပှၤကညီဘၣ် တဒုးပယီၤက့ဘၣ်ဘျီဒီး ပယီၤသးခုဝဲန့ၣ် အစှၤလီၤအပှၤလီၤစှၤဒီး ပှၤတဒူၣ်ဒုးတဒုးယၤလၢၤဘၣ် ပယီၤစံယိၤန့ၢ်ဘျီန့ၣ် တဒုးယၤဒီး မ့မ့ၢ်လၢခးလၢပှၤကညီဒုးကလဲၤဝဲန့ၣ် အဃိန့ၣ် ပယီၤတၢ်ကူၣ်သ့ၣ်တဖၣ်အံၤန့ၣ် ပတသ့ၣ်ညါဘၣ်အဃိန့ၣ် ပမၤကမၣ်တၢ်မးမးလီၤ. ပမၤကမၣ်ဟီန့ၣ် တမ့ၢ်လၢပမၤကမၣ်က့ၤပယီၤမီၤစိရိၤတမ့ၢ်ဘၣ် ပမၤကမၣ်လိာ်သး ပဝဲကညီဖိကဒဲကဒဲန့ၣ် မၤကမၣ်လိာ်သး အံၤဒ်သိး ပဒိၣ်သ့ၣ်တဖၣ်လၢ KNU ပူၤထုးထီၣ်ဝဲလံာ်န့ၣ် ထုးဝဲသကိးလါဖိတဂၤအံၤ ကိးလီၤဝဲကိးလါဖိ အမၤကမၣ်တၢ်မနုၤမနုၤမၤသံခးသံတၢ် အဝဲသ့ၣ်တဖၣ်န့ၣ် ပာ်ဝဲဒၣ်ဒ်သိးဒုၣ်ဒါမနုၤဒ် အခီၣ်ထံးကျဲတဘိဃီဝဲန့ၣ် ပတဲလၢတၢ်ဒိကနၣ်လီၤ. ပတတဲလၢစုကဝဲၤညိၣ်ခိၣ်ညိၣ်ခံညိၣ်လိာ်သးတမ့ၢ်ဘၣ် တၢ်ခဲလၢာ်ခဲဆ့န့ၣ် ခီဖျိလၢ obedience တၢ်ဒိကနၣ်လိာ်သးတအိၣ်ဘၣ်အဃိန့ၣ်န့ၣ် တၢ်ကဲထီၣ်သးဒ်န့ၣ်လီၤ. ခီဖျိလၢအဝဲသ့ၣ်တဖၣ်န့ၣ် တပာ်ကဲသုးခိၣ်အဲၣ်ခွံဘၣ် ဒီးနမ့ၢ်တသ့ပာ်ကဲပှၤတဂၤလၢအဆံးကတၢၢ်လၢနဒီပုၢ်ဝဲၢ်ကျါန့ၣ် မတၤတဂၤလၢကပာ်ကဲနၤ, နမ့ၢ်ဆၢကဲထီၣ်ပှၤအဒိၣ်လၢမူခိၣ်န့ၣ် တဲဝဲဒၣ် နဘၣ်မၤလိသ့ကဲပှၤပျဲၢ်လၢဟီၣ်ခိၣ်န့ၣ်, နအဲၣ်ဒိးလၢဟီၣ်ခိၣ်နအဲၣ်ဒိးကဲသုးခိၣ် နအဲၣ်ဒိးကဲသရၣ်ဖးဒိၣ် နက့ၤလၢမူခိၣ်နကဲပှၤပျဲၢ်လီၤ. အဃိန့ၣ် နအဲၣ်ဒိးကဲထီၣ်ပှၤလၢအဒိၣ်လၢမူခိၣ်ဧါ တဲဝဲဒၣ်, နမ့ၢ်ဆၢကဲပှၤအဒိၣ် တဲဝဲဒၣ် လၢယွၤဘီမုၢ်န့ၣ် မၤလိသ့ကဲပှၤပျဲၢ် ထံကီၢ်န့ၣ် ပမ့ၢ်ဝဲဒၣ်တၢ်ခ့တၢ်ပှၤ, ပမ့ၢ်ကဲသုးဒီး ပကဲဝဲဒၣ်ပပှၤကလုာ်အသုး တၢ်ခ့တၢ်ပှၤ, ပကဲပပှၤကလုာ်အသုး, ပမ့ၢ်မၤတၢ်သးခုကစီၣ်ဒီး ပမၤဝဲဒၣ်ယွၤအပှၤသုး, တၢ်အိၣ်ဖှိၣ် တၢ်ဘူၣ်တၢ်ဘါအီၤဒ်န့ၣ် ယွၤအပှၤသုးမုၢ်ဒိၣ်အီၤဒ်န့ၣ်, ဒီးထံဖိကီၢ်ဖိန့ၣ် ဟ့ၣ်ဂံၢ်ဟ့ၣ်ဘါပှၤလဲၤလိၤမၤလဲၤလိၤ, သုနၢ်ဟူက့ၤလၢသုမၤသံလိာ်သး ယၢ်ခီယၢ်ပာ်ယါန့ၣ် ထံဖိကီၢ်ဖိသ့ၣ်တဖၣ်န့ၣ် အသးကမုာ်ဒ်လဲၣ်. တမ့ၢ်ဧါ, ပဘၣ်ကွၢ်န့ၢ်စ့ၢ်ကီး ပထံဖိကီၢ်ဖိသ့ၣ်တဖၣ် တၢ်ဟဲဟ့ၣ်ဂံၢ်ဟ့ၣ်ဘါပှၤ, ဒီးပထံဖိကီၢ်ဖိသ့ၣ်တဖၣ်တၢ်အဲၣ်ပှၤနာ်န့ၢ်ပှၤ အဝဲသ့ၣ်တဖၣ်န့ၣ် မုၢ်လၢ်ဝဲတမံၤလီၤ. လၢကအိၣ်ဒီးတၢ်ဃူတၢ်ဖိး နမ့ၢ်အိၣ်ဒီးတၢ်ဃူတၢ်ဖိးမး နကမၤန့ၢ်က့ၤတၢ်လၢနမိၣ်န့ၢ်သးလီသ့ၣ်တဖၣ်န့ၣ်လီၤ. နတၢ်ဃူတၢ်ဖိးမ့ၢ်တအိၣ်ဘၣ်န့ၣ် လ့ၤတက့ၤနတၢ်မၤနၢၤလၢနအဲၣ်ဒိးမိၣ်န့ၢ်သးလီလၢနတၢ်သဘျ့န့ၣ် တုၤထီၣ်ဘၣ်တသ့ဘၣ်. တုၤထီၣ်ဘၣ်တသ့ဘၣ်. ထံကီၢ်တဘျုးဘ့ၣ်ခဲခဲ ပာ်ဖှိၣ်ထီၣ်သးလၢကမၤသကိးမုၢ်ကျိၤဝဲၤကွာ်, ထံကီၢ်တဘျုးဘ့ၣ်ပာ်ဖှိၣ်ထီၣ်သးလၢကမၤလီၤပှီၢ်လိာ်သး, ထံကီၢ်တဘျုးဘ့ၣ်မၤပာ်ဖှိၣ်ထီၣ်သးလၢကမၤဒိၣ်ထီၣ်ထီထီၣ်ထံကီၢ်သ့ၣ်တဖၣ်အိၣ်ဝဲဒၣ်အါမး, ဘၣ်ဆၣ်သနာ်က့န့ၣ် ထံကီၢ်လၢဖှီၣ်လီၤယာ်လီၤသ့ၣ်တဖၣ်န့ၣ် ဖှီၣ်လီၤယာ်လီၤရုၢ်ရုၢ်လီၤ. ပဝဲပှၤကညီဖိတကလုာ်န့ၣ် ပထံပကီၢ်မးတအိၣ်ဒံးဘၣ်. ပတၢ်သဘျ့လၢပတၢ်ပၢလီၤသး တမ့ၢ်လၢထံကီၢ်ဒံးဘၣ်, တၢ်သဘျ့တၢ်ပၢလီၤသးလၢ ကိုယ်ပိုင်အုပ်ချုပ်ခွင့် ပယီၤမီၤစိရိၤမးတဟ့ၣ်ပှၤဒံးဘၣ်. ပယီၤမီၤစိရိၤဟ့ၣ်ဝဲနာ်က့န့ၣ် ဟ့ၣ်ဝဲလၢ DKBA, ဟ့ၣ်ဝဲလၢ PC, ဟ့ၣ်ဝဲလၢ DKBA လၢကျိထူဘီ, ဟ့ၣ်ဝဲလၢ BGF သ့ၣ်တဖၣ်. KNA ဒၣ်လဲာ်န့ၣ် ပယီၤတဟ့ၣ်အီၤလၢၤဘၣ်, တၢ်ခွဲးတၢ်ယာ်မနုၤမးတအိၣ်လၢၤဘၣ်. ခီဖျိလၢ KNA သ့ၣ်တဖၣ်န့ၣ် တကနၣ်လၢပယီၤကလုၢ်ဘၣ်အဃိန့ၣ် ပယီၤသူအီၤတသ့လၢၤဘၣ်. အဝဲတဲဝဲဒ်န့ၣ်. အဃိန့ၣ် KNU တဖုနာ်က့န့ၣ် အခီၣ်ထံးခါဒီး ပယီၤမီၤစိရိၤဟ့ၣ်ဂံၢ်ဟ့ၣ်ဘါ ဟဲက့ၤဘုၣ်အီၤမတလဲၤ ဟဲက့ၤဘုၣ်အီၤကျီၢ် ဟဲက့ၤဘုၣ်အီၤညၣ် ဟဲက့ၤဘုၣ်အီၤ လၢခံကတၢၢ်န့ၣ် အဝဲသ့ၣ်တဖၣ်အထံရူၢ်ကီၢ်သဲးန့ၣ် ပယီၤတကျၢၤကွံာ်ဝဲဒၣ်. တုၤလၢခဲန့ၣ် မီၢ်ထီၣ်ခိၣ်တန့ၢ်လၢၤဘၣ်. ဘၣ်ဆၣ်သနာ်က့ အဝဲသ့ၣ်တဖၣ်န့ၣ် အဲၣ်ဒိးဆီၣ်သနံး ထံၣ်လိာ်သးမး တၢ်ဂ့ၢ်တၢ်ကျိၤန့ၣ် တဲသုးဖံးစ့ တၢ်ဂ့ၢ်လၢနကဘၣ်ဖံးစ့လၢသုးက့လွံၢ်န့ၣ် တအိၣ်နီတမံၤ အိၣ်တခါလီၤ. အိၣ်ခ့ကျဲတဘိအံၤန့ၣ် ကဲ တၢ်သိၣ်တၢ်သီဒ်သိးအိၣ်သိးန့ၣ် ပကလဲၤ ပကဒိကနၣ်လိာ်သး KTLA ထုးထီၣ်တၢ်သိၣ်တၢ်သီဝဲအံၤန့ၣ် 6 နၣ်ရံၣ်ဒီးဟးဂီၤခီ 6 နၣ်ရံၣ် ဟါခီ 6 နၣ်ရံၣ်လဲၤတဂ့ၤန့ၣ် လဲၤတဂ့ၤ. ပမ့ၢ်လဲၤန့ၣ် ပကဘၣ်အိၣ်ဒီးအဂ့ၢ်အကျိၤ ပကဘၣ်သံကွၢ်သံဒိးသမံသမိးလိာ်သးလီၤတံၢ်လီၤဆဲး သုး အဝဲန့ၣ်န့ၣ် တမ့ၢ်လၢနလဲၤနုာ်လီၤလံာ်စီဆှံကၠိဘၣ်. တမ့ၢ်လဲၤနုာ်သီခါပျၢ်ဘၣ်, သီခါပျၢ်လၢလံာ်စီဆှံကၠိနမ့ၢ်လဲၤန့ၣ် မ့မ့ၢ်ထွံၣ်အိၣ်လၢဃီလိၤ နဒုးကမီၤနၤတဒုခံဒုလီၤ. တအ့ၣ်နၤဘၣ်. သုးဒုးနလဲၤထွံၣ်တအိၣ်ဘၣ် ထွံၣ်တမီၤနၤဘၣ် အဝဲန့ၣ် လၢကျိဖးဒိၣ်န့ၣ်န့ၣ် နကပာ်လီၤ ဒ်သိးပှၤကဲတၢ်ခူသူၣ် ဒ်သိးမုၢ်နၤခီပှၤတဲာ်က့ၤန့ၣ် ဝဲနာ်က့ပတဲာ်ဘၣ်က့ၤ ပကဲဘၣ်သုးန့ၣ် က့ၤန့ၣ်တဂၤ 1 နၣ်ရံၣ် ထီဘိန့ၣ်သုးန့ၣ် ကဘၣ်အိၣ်ဒီးပှၤတဲာ်က့ၤလီၤ. သုးသ့ၣ်တဖၣ်အံၤန့ၣ် အတၢ်ဖံးတၢ်မၤလၢ တဲာ်က့ၤမးမ့ၢ်တအိၣ်လၢၤဘၣ် မ့ၢ်အီၣ်မံအီၣ်မံန့ၣ် သုးသ့ၣ်တဖၣ်အံၤန့ၣ် တကၠိၢ်ဖိန့ၣ်ဟးဂီၤလီၤ. တၢ်လၢသုးန့ၣ်ကဘၣ်တဲာ်က့ၤ ဖဲပတဲာ်က့ၤန့ၣ် မုၢ်နၤခီတနၤဒီးတနၤန့ၣ် တၢ်တဲာ်က့ၤန့ၣ် အတၢ်ခူသူၣ်န့ၣ်တဒ်သိးဘၣ်. ပအိၣ်ဒီးတၢ်ခူသူၣ် အဒိတနၤညါအံၤန့ၣ် ပတဲလိာ်သးလၢပဝဲတၢ်ခူသူၣ်န့ၣ်မ့ၢ်မနုၤဒ်လဲၣ်, တၢ်သူအဒိ, တၢ်သူ, တိၤတဘိလၢပပာ်လီၤလၢဟဲတဂ့ၤ နဟဲခီကီးလၢမုၢ်နၤခီ အနၣ်ရံၣ် 10 ဆူဖီခိၣ်, 8 နၣ်ရံၣ်ဆူဖီခိၣ်တၢ်ခံးလီၤ ကီၢ်ကၠီၣ်တဲၣ်တပၤ တၢ်ခံးကၠိမး. အဃိန့ၣ် 8 နၣ်ရံၣ်ဆူဖီခိၣ် ပှၤလၢမ့ၢ်ဟဲခီဂီၤဝဲတိၤတဘိအံၤန့ၣ် ပယါလီၤ. နာ်က့တချုးယါန့ၣ် ပသံကွၢ်ဝဲတၢ်ခူသူၣ် တဲဝဲမ့ၢ်တဘၣ်ဘၣ်ဒီး ပှၤတဂၤဒီးဒုၣ်ဒါလီၤ. တၢ်ပတၢ်လီၢ်တမ့ၢ်ပှၤကမျၢၢ်ဖိဘၣ်ဟဲ ပှၤကမျၢၢ်ဖိမ့ၢ်ဟဲန့ၣ် ဟဲလၢမုၢ်ဆါခီလီၤ. မုၢ်နၤခီပှၤမ့ၢ်ဟဲန့ၣ် မ့ၢ်ပှၤကဟဲမၤသံပှၤလီၤ. အဃိန့ၣ် ပတဲာ်က့ၤန့ၣ် ပမၤမူနီၢ်လီၤ. တၢ်ခူသူၣ်မနုၤလဲၣ်, မ့မ့ၢ်လၢခိၣ်နၢ်တနီၤ ပှၤသုးဖိတနီၤလဲၣ် အါထီၣ်တၢ်ချၢ, အလဲၤတၢ်ချၢတနီၤကဟဲဟးလၢလၢအိၣ်န့ၣ် အဝဲန့ၣ် ကဘၣ်သ့ၣ်ညါဝဲပတၢ်ခူသူၣ်, တၢ်ခူသူၣ်ဘၣ်မ့ၢ်တခါခီလီၤ. ကဲ မ့မ့ၢ်တၢ်သူန့ၣ် အဝဲတဂၤမ့ၢ်ဟဲန့ၣ် နကဲမတၤလဲၣ် တၢ်သူ, မ့ၢ်တဲတၢ်သူအီၤန့ၣ် ပနၢ်ပၢၢ်ဘျီဃီလီၤ ပှၤတဂၤအံၤန့ၣ်မ့ၢ်ဒၣ်ပပှၤလီၤ. ယဲဒ်ကဲလၢတမၣ်လီၤ မ့ၢ်ကဲတမၣ်န့ၣ် ပိၢ်လီၤလီၤဝဲန့ၣ် လွဲလံ. အဃိန့ၣ် တၢ်ခူသူၣ်န့ၣ် ကဘၣ်အိၣ်ဒီးပှၤ, ပကဘၣ်သ့ၣ်ညါလိာ်သးပတၢ်ခူသူၣ်, နၢ်ပၢၢ်, ခီဖျိလၢပတၢ်ခူသူၣ်သ့ၣ်တဖၣ်အံၤန့ၣ် ပလဲၤဒုးသ့ၣ်ညါလၢပယီၤမီၤစိရိၤ, ပယီၤမီၤစိရိၤတၢ်ခူသူၣ်န့ၣ် တဒုးသ့ၣ်ညါနၤပှၤဘၣ်. ပလဲၤပှဲၤပလဲၤခီဒုးသ့ၣ်ညါပယီၤမီၤစိရိၤ, ထုးထီၣ်ယၤ သုလံာ်သုလဲၢ်ထုးထီၣ်, တမ့ၢ်အလဲၤတုၤနီတပူၤဘၣ်. တၢ်ခဲလၢာ်ခဲဆ့န့ၣ် ပကဘၣ်ဒုးဝဲဒၣ်ပယီၤမီၤစိရိၤ ဒ်သိးပယီၤမီၤစိရိၤ ကပာ်ကဲပှၤအဂီၢ်န့ၣ် ပကဘၣ်ပာ်ဖှိၣ်ထီၣ်သးဒုး, ဒီဂ့ၢ်တၢန့ၣ် ပကဘၣ်ဒုးန့ၢ်က့ၤဝဲဒၣ် ကိုယ်ပိုင်အုပ်ချုပ်ခွင့် ပမ့ၢ်အိၣ်ဒီးနီၢ်ကစၢ်တၢ်ပၢလီၤသးမး အဝဲန့ၣ် ပပှၤကလုာ်သ့ၣ်တဖၣ်န့ၣ် လၢခံတပတီၢ်န့ၣ် အမဲာ်ကကၠီၣ်ထီၣ်နါကကၠီၣ်လၢထံရူၢ်ကီၢ်သဲးဧါ, အမဲာ်ကကၠီၣ်ထီၣ်နါကကၠီၣ်တၢ်ကူၣ်ဘၣ်ကူၣ်သ့ဧါ, တၢ်အိၣ်ဆူၣ်အိၣ်ချ့ဧါ. ခဲခဲအံၤထံဖိကီၢ်ဖိသ့ၣ်တဖၣ်န့ၣ် မဲာ်ကၠီၣ်ထီၣ်နါကၠီၣ်ထီၣ်ဘူးဧါ, သံကွၢ်သ့န့ၣ် ခိၣ်နၢ်သ့ၣ်တဖၣ်န့ၣ် ကယဲၢ်မ့ၢ်ကီၢ်ရ့ၣ်သ့ၣ်တဖၣ်အပူၤန့ၣ် ပှၤတ့ထီၣ်ကၠိ ပှၤတ့ထီၣ်ကီၢ် နတ့ထီၣ်တၢ်သဘျ့ဟံၣ်ဒံၣ်ဒိၣ် ပယီၤသးခုဒံၣ်ဒိၣ်လီၤ တၢ်ကွၢ်လီၤဝဲဖျါလီၤဝဲယံာ်မး, နတ့ထီၣ်ဒံၣ်အါ ပယီၤသးခုဝဲဒံၣ်ဒိၣ်လီၤ. ဘၣ်မနုၤဃိလဲၣ် ပယီၤအလံာ်ဃံးဃာ်အပူၤန့ၣ် တဲဝဲဒၣ်လၢဘၣ်ဃးဒီး သူပုန် သောင်းကျန်းသူ တဒူၣ်အံၤန့ၣ် ကယဲၢ်မ့ၢ်အဒံၣ်အဖိန့ၣ် ပြံပြံပြီဒီးန့ၣ် ကအဲၣ်ဒိးမၤဝဲ မျိုးပြို လီၤ. တၢ်ကူၣ်ဘၣ်ကူၣ်သ့ပ့ၤဃာ်ဝဲ တၢ်အိၣ်ဆူၣ်အိၣ်ချ့ပ့ၤဃာ်ဝဲ တၢ်ကူၣ်ဘၣ်ကူၣ်သ့ပ့ၤဃာ်ဝဲ ပ့ၤဃာ်ဝဲကိးမံၤဒဲးလီၤ. တအဲၣ်ဒိးဟ့ၣ်ဝဲဒၣ်ပပှၤကညီဖိနီတဘျီဘၣ်. ဒီးအတလီၢ်ကီလၢပပှၤကညီဖိသ့ၣ်တဖၣ်န့ၣ် လဲၤထီၣ်လဲၤထီနီတဘျီဘၣ်. ထံၣ်မၤသံ ထံၣ်မၤတရီတပါ ထံၣ်မၤအၢမၤသီ ပယီၤတၢ်မၤမၤဝဲ. အဃိန့ၣ် ပဝဲပှၤကညီဖိ ပယီၤမ့ၢ်ထံၣ်ပှၤဝဲ ပယီၤဒီးလံၣ်အီၣ်တၢ်သ့ မၤကၢ်အံၤတကပၤ မၤကၢ်န့ၣ်တကပၤလဲၣ်, ပခိၣ်ပနၢ်လၢဒုးတဘျီခါန့ၣ် လၢခံဘျီခါန့ၣ် အတၢ်ဒုးတၢ်ယၤတအိၣ်လၢၤဘၣ်. အဃိခဲခဲန့ၣ် ပခိၣ်ပနၢ်သ့ၣ်တဖၣ်အံၤ ခဲခဲ KNU နာ်က့န့ၣ် အိၣ်လၢတၢ်ထၢမံထၢမၢ်လံ, တနံၤညါအံၤန့ၣ် KNU ခိၣ်နၢ်တနီၤန့ၣ် တဲအါလိာ်သးအိၣ်, တဲအါလိာ်သးဒ်လဲၣ်န့ၣ် ခီဖျိလၢအဝဲသ့ၣ်တဖၣ်တၢ်လဲၤ အဝဲသ့ၣ်တဖၣ်န့ၣ် ဂုာ်ကျဲးစၢးဝဲလၢကလဲၤလၢ NCA လၢအပူၤကွံာ် မၤဝဲဂုာ်ကျဲးစၢးဝဲတပီၢ်တၢၢ်လီၤ. ပှၤလၢဂုာ်ကျဲးစၢးဒၣ်တပီၢ်တၢၢ်န့ၣ် မ့ၢ်ဝဲဒၣ်ဖုမုၢ်တူစ့ဖိဒီး ဖုမါည့မီၤဒီး အဝဲန့ၣ်ဖုစွ့မီသၢဂၤန့ၣ် ဂဲၤလိာ်ဝဲဒၣ်သပီၢ်တၢၢ်ဒီး ပှၤလၢအိၣ်လီၢ်ခံန့ၣ်မတၤလဲၣ် ပဒိၣ်စီၤကွဲၤထူဝ့ၣ် ပဖု Roger Khin ပှၤသ့ၣ်တဖၣ်န့ၣ် အိၣ်လၢလီၢ်ခံဒီး ဟ့ၣ်ဂံၢ်ဟ့ၣ်ဘါဆီၣ်ထွဲဝဲဒၣ် ဘၣ်ဆၣ်လၢခံတၢ်ကဲထီၣ် အတကဲထီၣ်ဘၣ်, တဘျီဧါ တကဲတဘျီဘၣ် တဘျုးလၢအဘျီလံ. ခိၣ်နၢ်သ့ၣ်တဖၣ်န့ၣ် လဲၤထံၣ်လိာ်သးဒီးပယီၤမီၤစိရိၤ, စးထီၣ်လၢသုးခိၣ်ကျၢၢ်ဘိမၠး သုးခိၣ်ကျၢၢ် အဝဲန့ၣ် နလဲၣ် သုးခိၣ်ကျၢၢ် အဝဲန့ၣ်တၢ်မျၢ်ဘီ, သုးခိၣ်ကျၢၢ်တဘျုးဒ်တဘျုးဂၤ, သုးခိၣ်ကျၢၢ် Johnny သုးခိၣ်ကျၢၢ်ဘီကၠီၣ်ဟဲသ့ၣ်တဖၣ်န့ၣ် ထံၣ်လိာ်သးပယီၤမီၤစိရိၤ, ထံၣ်လိာ်သးနာ်က့န့ၣ် အဝဲသ့ၣ်တဖၣ်တၢ်မုၢ်လၢ်အိၣ်မတၤလဲၣ်, ပယီၤမီၤစိရိၤတၢ်မုၢ်လၢ်အိၣ်မတၤလဲၣ် လၢပှၤဖီၣ်စုကဝဲၤသ့ၣ်တဖၣ်ဟဲလၢသးအိၣ်န့ၣ် ဒီးနဖီၣ်စုကဝဲၤတယါတဝ့ၤဘၣ်အဃိန့ၣ် ဒ်သိးကတယါတဝ့ၤန့ၣ် သုဘၣ်ဟဲပာ်လီၤစုကဝဲၤဒီး တဲဝဲဒ်န့ၣ်ဝံၤလံဒီး မင်းတို့အကုန်လုံး တရားဝင်အောင် လက်နက်ချ အကုန်လုံး လက်နက်ချလာရမယ် လက်နက်ချပြီးမှ ကျွန်တော်တို့ နောက်တစ်ဆင့် တက်ရမယ် တဲဝဲဒၣ် လ့ကါအိၣ် နပာ်လီၤစုကဝဲၤလၢပယီၤမီၤစိရိၤအိၣ်ဘျီန့ၣ် လၢခံတပတီၢ်န့ၣ် မုၢ်လၢ်တဂ့ၤ, အဝဲသ့ၣ်တဖၣ်တၢ်မုၢ်လၢ်လၢပှဲၤလံ. ပှၤလၢမ့ၢ်အဲၣ်ဒိးထံၣ်ဝဲဒၣ်ပှၤလၢမၤတၢ်ပၢၢ်ဆၢသ့ၣ်တဖၣ်န့ၣ် ဟဲလၢဝ့ၢ်တကူၣ်ပၠးဒၣ်အံၤ တဲဝဲဒၣ် ဝံၤလီၤဝဲန့ၣ် အဝဲန့ၣ်ပယီၤအတၢ်လၢ အတၢ်မုၢ်လၢ် အတၢ်မုၢ်လၢ်သးလီန့ၣ် မ့ၢ်တၢ်ဝဲန့ၣ်လၢခံကတၢၢ်. အဃိန့ၣ် ပဝဲပှၤကညီဖိဒီး ပမၤသံလိာ်သးအံၤ ဃုဂၤနွံဂၤခးသံလိာ်သး တမ့ၢ်နဒံၣ်နဖိ တမ့ၢ်နကစၢ်ပှၤကလုာ်နာ်က့ မၤသံလိာ်သးကန့ၣ် တကလုာ်န့ၣ် ယဲယတအဲၣ်ဒီး ယဲယတူၢ်တူၢ်လိာ်ဒီး နာ်က့မၤဘၣ်ဝဲလၢတၢ်ကဲထီၣ်သးဝံၤဒီး လၢညါကန့ၣ် သုးခိၣ်သ့ၣ်တဖၣ်န့ၣ် သံတဘျုးဒံတဘျုးဂၤ မတဂၤလီၤမံၤဟးဂီၤ, မ့ၢ်ဒၣ်ပှၤလၢတီခိၣ်ရိၣ်မဲတၢ်တဘၣ်ဘၣ်မံၤဟးဂီၤလီၤ. နမ့မ့ၢ်ပှၤလၢတီခိၣ်ရိၣ်မဲတၢ်မ့ၢ်သ့န့ၣ် တၢ်အ့ၣ်လိာ်ဆိးက့လိာ်န့ၣ် ကအိၣ်ဒီးပှၤကညီန့ၣ် တဲလိာ်သးအိၣ်, ကတိၤလိာ်သးအိၣ်, သိၣ်လိာ်သးသီလိာ်သးအိၣ်လီၤ. နာ်က့န့ၣ် လၢတၢ်ဂၤသွံၣ်ဂၤစီၤလၢ သးသမူဘၣ်လီၤမၢ်ဒ်အံၤသ့ၣ်တဖၣ်န့ၣ် ပတဘၣ်သိၣ်လိာ်ပသးဘၣ်န့ၣ် ပတဲဒီး နလီၢ်ကီတၢ်သဘျ့ နလီၢ်ကီတၢ်ပၢၢ်ဆၢတမ့ၢ်ဧါ, နလီၢ်ကီတၢ်သဘျ့တၢ်ပၢၢ်ဆၢန့ၣ် နမၤလၢတၢ်စုခီၣ်တကးဒ်အံၤန့ၣ် ပဝဲကဒဲကဒဲန့ၣ် တၢ်မနုၤကဟဲကဲထီၣ်သးလၢခံလီၤ. ကဲထီၣ်တၢ်သးဟ့အချံလီၤ. ကဲထီၣ်ဝဲတၢ်သးဆါအချံလီၤ. တမ့ၢ်လၢနမၤနၢၤနီတကပၤက့ဘၣ်. ပှၤလၢကသးခုမနုၤလီၤ မ့ၢ်ဒၣ်ပယီၤမီၤစိရိၤကသးခုန့ၣ်ဧါ. ဃုအနွံဂၤဒီးပယီၤမီၤစိရိၤကဘၣ်ဟဲတၢၤလီၤဝဲဒၣ်တဖျၢၣ်ဖျၢၣ်န့ၣ် ပျံၤတၢ်ရၣ်ဟဲတၢၤလီၤဝဲခံတကဒၢဘၣ်က့ၤယူၤထီၣ်ဝဲဒၣ် မ့ၣ်ပိၢ်ယဲၢ်ကယၤဒူၣ်န့ၣ် လၢတၢၤလီၤဝဲန့ၣ် ဘၣ်ယူၤထီၣ်ဝဲနါတကလုာ်ဧါ. လၢတၢၤလီၤဝဲန့ၣ် လၢထီၣ်ဖးဖီလီၤ. အဲၣ်ဒိးဘူးဘူးတဘူၣ်ဘၣ်. ပယီၤမီၤစိရိၤန့ၣ် ကမၤသံပပှၤကလုာ်သုးမုၢ်ဒိၣ်တဂၤဂၤန့ၣ် ဘၣ်ကူၣ်ဝဲနါတကလုာ်. အံၤန့ၣ်သံညီညီဖိလီၤန့ၣ် ခီဖျိမနုၤလီၤ. ခီဖျိပှၤသ့ၣ်တဖၣ်နာ်က့လူၤဘါဝဲ ပာ်ဒိၣ်ပာ်ထီသး တၢ်ဒိကနၣ်တအိၣ်ဘၣ်. ခီဖျိလၢပတၢ်ဒိကနၣ်တအိၣ်ဘၣ်အဃိန့ၣ် တၢ်ဒိကနၣ်စံးဒၣ်န့ၣ် ပပှၤကလုာ်ကဒဲကဒဲ ပဘၣ်ဒိကနၣ်လီၤပသး, ပဘၣ်ဒိကနၣ်ပပှၤကလုာ်ထံဖိကီၢ်ဖိ, ထံဖိကီၢ်ဖိကဘၣ်ဒိကနၣ်ပှၤ, ပဘၣ်ဒိကနၣ်ထံဖိကီၢ်ဖိ, တမ့ၢ်ထဲတခီတၢၤဘၣ်. ပပှၤကလုာ်ထံဖိကီၢ်ဖိဘၣ်ကနၣ်ထဲသုတခီတၢၤတမ့ၢ်ဘၣ်. အဃိန့ၣ် ပကရၢမိၢ်ပှၢ်လၢ KNU တပၤနာ်က့ ပသူၣ်က့သးပှၢ် အဝဲသ့ၣ်တဖၣ်န့ၣ်သးပှၢ်ထီၣ်ဒီးသံလီၤ. မုၢ်တနံၤနာ်က့ဝဲပသးပှၢ်ထီၣ်ပသံလီၤ. ဘၣ်ဆၣ်လၢလီၢ်ခံ လၢခံတစိၤန့ၣ် တၢ်မ့ၢ်အိၣ်သးဒ်အံၤသၢပျၢၤန့ၣ် KNU အကဂဲၤလိာ်ဝဲလၢထံရူၢ်ကီၢ်သဲးတၢ်ဂဲၤလိာ်တခါအံၤန့ၣ် အကန့ၢ်ဝဲလၢထါခဲအခဲခါကပလဲာ် ပယီၤမီၤစိရိၤတလီၤမၢ်ဘၣ်အမဲာ်ညါန့ၣ် ခဲခဲန့ၣ် ပယီၤမီၤစိရိၤန့ၣ် အါရူၤရူၤလီၤ. ဒုးမၤ စံးဘှီယ့ တကးဘၣ်န့ၣ် ခဲခဲန့ၣ် MNDAA ဒီး TNLA ဒုးလိာ်သးခံသီလံ ပျ့ၤပျ့ၤထးထးလီၤ. ဖးဆူၣ်ညါ ပှၤသ့ၣ်တဖၣ်အံၤန့ၣ် ကဲဝဲဒၣ် ညီနောင်မဟာမိတ် 1026 တဝးခံနွံ လၢစးထီၣ်ဆိဆိပၣ်ဃုာ်ဒီး AA, MNDAA, KIA, TNLA တၢ်သၢဖုလွံၢ်ဖုန့ၣ် မ့ၢ်ဝဲဒၣ် ညီနောင်မဟာမိတ် လၢဖီၣ်လီၤစုဒီးဒုးဝဲဒၣ်ပယီၤမီၤစိရိၤ. ဘၣ်ဆၣ်လၢခံန့ၣ် ခီဖျိလၢတရူး တရူးအီၤန့ၣ် ကြားဖြတ် ပှၤသ့ၣ်တဖၣ်န့ၣ် မၤကၠီၤ ကြားဖြတ် ကြားဖြတ်အီၤန့ၣ် မ့ၢ်ပှၤလံၣ်အီၣ်လီဒီး မ့ၢ်သးမၤ ကြားဖြတ် တဲန့ၢ်ခဲဒၣ်မနုၤ ကချ့ၣ်န့ၣ်မၤ ကချ့ၣ်န့ၣ် ကတိၤတၢ်မုာ်တၢ်ခုၣ်ခိးလီၤလံနၤ MNDAA န့ၣ်လီၤ ကိးကးသ့ၣ်တဖၣ်န့ၣ် အ့ၣ်လိာ်သးဒီယုၢ်လီၤ လၢမနုၤအဃိလီၤ အဝဲသ့ၣ်တဖၣ်န့ၣ် လၢမနုၤအဃိလဲၣ် တၢ်သံကွၢ်အိၣ်ထီၣ်ဝဲန့ၣ် အဝဲသ့ၣ်တဖၣ်န့ၣ် ခီဖျိလၢဒ်သိးပဝဲပှၤကညီဖိလီၤ ကဒဲကဒဲတၢ်နၢ်ပၢၢ်လိာ်သးတအိၣ်ဘၣ်. နၤနဟီၣ်ခိၣ်လီၤ ယၤယဟီၣ်ခိၣ်လီၤ နၤနတၢ် ယၤယတၢ် ပထံဖိကီၢ်ဖိအတၢ်ဟီဒီး ပတတဲလၢၤဘၣ်. ပထံဖိကီၢ်ဖိအတၢ်အိၣ်တၢ်ဆိးလီၢ်ဟီဒီး ပတတဲလၢၤဘၣ်. နၤနတၢ် ယၤယတၢ်န့ၣ် အဃိန့ၣ် KNU န့ၣ် ခဲခဲန့ၣ် ပထံၣ်ကဒါက့ၤလၢ အတၢ်ကလဲၤဝဲဒၣ်ဆူထံရူၢ်ကီၢ်သဲးဆူမဲာ်ညါတပတီၢ်န့ၣ် ပကွၢ်ဝံၤလံ တန့ၢ်ဘၣ်. ဘၣ်မနုၤအဃိလၢတန့ၢ်ဘၣ်လဲၣ်န့ၣ် အဝဲ နကဂဲၤထံရူၢ်ကီၢ်သဲးဒီးပယီၤမီၤစိရိၤ ပယီၤပဒိၣ်သ့ၣ်တဖၣ်န့ၣ် နကဘၣ်သ့န့ၢ်ပှၤသ့ၣ်တဖၣ်န့ၣ် သၢခါ, နကဘၣ်သ့န့ၢ်အဝဲသ့ၣ်တဖၣ်န့ၣ် တဘျုးစး ပခိၣ်ပနၢ်သ့ၣ်တဖၣ်အံၤန့ၣ် တမ့ၢ်လၢအသ့လၢထံရူၢ်ကီၢ်သဲးဘၣ်, သ့လၢထုးထီၣ်လံာ်လီၤ. ပှၤတဂၤမၤတၢ်မ့ၢ်တဘၣ်ဘၣ်န့ၣ် ပထုးထီၣ်ကွံာ်အီၤ, ပှၤတဂၤမၤတၢ်တဘၣ်ဘၣ်န့ၣ် ပထုးထီၣ်ကွံာ်အီၤ. အဝဲသ့ၣ်တဖၣ်န့ၣ် ပတဲလံ တၢ်လၢသုအပာ်ဒ့ၣ်ပာ်ကမၣ်ဝဲဒၣ်သုးခိၣ်ကျၢၢ်နၢၤဒါလၢ တၢ်သိၣ်တၢ်သီသ့ၣ်တဖၣ်လၢကမၣ်သ့ၣ်တဖၣ်န့ၣ် ထုးကွံာ်အီၤ သြုးကွံာ်အီၤ. တၢ်တခါအံၤန့ၣ် နမ့ၢ်တထူကွံာ်အီၤဘၣ်န့ၣ် တၢ်ဘၣ်ဂ့ၢ်ဂူာ်န့ၣ် တကတၢၢ်နီတဘျီဘၣ်. KNU မဟါကပှၤဟဲကွံာ်ဒီးတၢ်လၢ အဝဲန့ၣ်သုးက့သၢ ဒီးသုးက့တၢ ဒီးသုးက့တၢပူၤန့ၣ် သံဒီဒူၣ်, သုးက့ယဲၢ်ပူၤန့ၣ် သံဒီဒူၣ်, အံၤကသိးမဟါကမနုၤဒီး တၢ်အူဒၢ တဒါဒၢ တံမုၢ်ဒၢ တၢ်တဒူၣ်န့ၣ်န့ၣ် ပှၤဟဲစူၣ်လီၤဝဲဒၣ် မတၤတဂၤဟဲစူၣ်လီၤလီၤ တမ့ၢ်ပှၤကညီဘၣ်, တမ့ၢ်ပှၤဟဲစူၣ်လီၤလၢကသံၣ်ခိၣ်ပနၢ်ခိၣ်ဘၣ်, ပှၤဟဲစူၣ်လၢကဘီယူၤခိၣ်န့ၣ် စူၣ်လီၤတဖျၢၣ်ဖျၢၣ်န့ၣ် နၤလီၤပျံၤလီၤအိၣ် သံ KNU မၤစၢၤဝဲန့ၣ်ဧါ, KNU ကွဲးထီၣ်လံာ်န့ၣ် ပှၤကယဲစဲးအတၢ်က့ၤဧါ, မတၤမးတကယဲစဲးဘၣ်. ဘၣ်မနုၤဃိလဲၣ် KNU တပာ်ဒိၣ်ပှၤကလုာ်ဒီး လဲၤပာ်ဒိၣ်လၢပှၤဂၤဒီး အဆိကမိၣ်ဝဲလၢပှၤဂၤဒ်ကမၤစၢၤအီၤ, လဲၤဃ့ထီၣ်လၢကလီၤဝါန့ၣ် ကလီၤဝါကမၤစၢၤအီၤ, လဲၤဃ့ထီၣ်လၢပယီၤ ပယီၤကမၤစၢၤနၤ, လဲၤဃ့လၢကၠီၣ်တဲၣ်ကီၢ် ကၠီၣ်တဲၣ်ကမၤစၢၤ, အကစၢ်တမၤနီတမံၤဆ့ၣ်နီၤမၤလၢာ်ဂီၤဆၢကတီၢ်ယါန့ၣ်, အဝဲန့ၣ် KNU ထံရူၢ်ကီၢ်သဲးန့ၣ် ပမ့ၢ်ဟဲတဲပှၤန့ၣ် မၤတဂ့ၤ ဟဲတဲပှၤတဂ့ၤ, အဝဲသ့ၣ်တဖၣ်န့ၣ် သူၣ်ထီၣ်ဝဲဒၣ်အဝဲၤကျိၤဝဲၤဒ့ အ department န့ၣ် တဘျုးခါ, အဃိမ့ၢ်ဝဲဒၣ်ပှၤသူၣ်ဘီၣ်သးစၢ်ကညီဖိလၢထံချၢကီၢ်ချၢက့ၤနာ်က့န့ၣ်, ပှၤထံချၢကီၢ်ချၢက့ၤနာ်က့ တၢ်ခွဲးတၢ်ယာ်တအိၣ်လၢကဘၣ်တဲဒၣ်ဘျဲးဘျဲးဘျဲးဘျီ တန့ၢ်ဘၣ်. နကဘၣ်က့ၤလူၤဝဲဒၣ် KNU တၢ်သိၣ်တၢ်သီတၢ်ဘျၢခဲလၢာ်လီၤ. နအိၣ်လၢထံချၢကီၢ်ချၢ နတဲတၢ်ဘျဲးဘျဲးဘျဲးဘျီနာ်က့န့ၣ်, နမၤနာ်က့ KNU တၢ်မၤနာ်က့ နက့ၤလၢ KNU ပူၤန့ၣ်, နဘၣ်အိၣ်ဒ်သိးအဝဲသ့ၣ်တဖၣ်န့ၣ် agenda လီၤ. ဒ်သိးအဝဲသ့ၣ်တဖၣ်န့ၣ် အ program လီၤ. ဒ်သိးအဝဲသ့ၣ်တဖၣ်န့ၣ် အတၢ်ရဲၣ်လီၤသ့ၣ်တဖၣ်န့ၣ်လီၤ. KNU သူဝဲဒၣ်စနံးတခါအံၤန့ၣ် ဒ်သိးပယီၤမီၤစိရိၤလီၤ. KNU န့ၣ် အဝဲသ့ၣ်တဖၣ်န့ၣ် ကဘၣ်ဘှီဘၣ်က့ၤဝဲဒၣ်အတၢ်ဘျၢခိၣ်သ့ၣ်တဖၣ်န့ၣ် အရ့ဒိၣ်ကတၢၢ် အဝဲသ့ၣ်တဖၣ်န့ၣ် တဘှီဘၣ်က့ၤဝဲဒၣ်အတၢ်ဘျၢခိၣ်သ့ၣ်ဘၣ်န့ၣ်, လဲၤဂုာ်ကျဲးစၢးဘှီလၢပယီၤမီၤစိရိၤအတၢ်ဘျၢခိၣ်သ့ၣ်န့ၣ်, သုဆိကမိၣ်ကွၢ်မး KNU တဖုန့ၣ် အမၤန့ၢ်မတၤတဂၤတၢ်မၤလံလဲၣ်န့ၣ် သုတယာ်ဘၣ်လီၤ. တနီၤဒ်ကမၤန့ၢ်ပယီၤတၢ်မၤအိၣ် ပတဲအန့ၣ်ဒ်ဘၣ်လီၤ. တနီၤ, ဘၣ်ဆၣ်တနီၤဒ်ကအိၣ်ဒ်လၢမၤန့ၢ်ပှၤကညီတၢ်မၤ, တအိၣ်လၢနီတဂၤဘၣ်ဒ်သ့ဝဲလဲၣ်, မ့ၢ်မၤန့ၢ်ပယီၤတၢ်မၤခဲလၢာ်ဒီး ပှၤသ့ၣ်တဖၣ်အံၤတနၤဃီ နဘၣ်လဲၤသ့ဝဲအါနၤလီၤ. ယတဲဘၣ်သုးခိၣ်ကျၢၢ်နဒါတဘျီလၢညါကဲဖဲ 2021 လါမး လါ February ဖဲပယီၤမီၤစိရိၤ သဘံၣ်သဘုၣ်လိာ်သးတဒူၣ်န့ၣ်, ဖဲန့ၣ်အဆၢကတီၢ်န့ၣ် သုးခိၣ်ကျၢၢ်နဒါမ့ၢ်လဲၤသ့ကွံာ်ဝဲဒၣ် KNU ဝဲၤလီၢ်ခိၣ်သ့ၣ်တဖၣ်န့ၣ် လဲၤကၠီန့ၣ်မၤဝဲပၢ တၢ်ဘံဘူစၢၤသဲန့ၣ်, ဘၣ်ဆၣ်နာ်က့ သုးခိၣ်ကျၢၢ်နဒါန့ၣ် အဝဲသ့ၣ်တဖၣ်ဆိကမိၣ်ဒၣ်လၢ KNU အဂီၢ်က့ၤ, ဖဲန့ၣ် KNU နာ်က့န့ၣ် အမ့ၢ်ဟ့ၣ်လီၤဝဲဒၣ်ကမျၢၢ်ကျိကျိဒီဒူၣ်ဒီး ဟ့ၣ်လီၤကမျၢၢ်ကျိသ့မ့ၢ်ဧါ, ကျိတအိၣ် PDF ပယီၤကၠိဖိဟဲဒီဒူၣ်မိၢ်သးခးတၢ်လဲၤခးလၢလ့ကွၢ် ပယီၤခးနၤလၢကျိန့ၣ် လဲၤခးလၢလ့ကွၢ်ကန့ၢ်ဧါ, ပှၤပြံလီၤပှၤခးဝဲန့ၣ် ကွၢ်လ့ကွၢ်လဲၤလဲၤ KNU ကျိအိၣ်မ့ၢ်ဟ့ၣ်လီၤကဲ ပကနုာ်လီၤဘျီဃီန့ၣ်, ပကနုာ်လီၤမၤပျီကွံာ်ကဲ မၤကယံၤပံၤန့ၣ် မၤလီၤက့ၤတဆီဆီ မၤသကိး နုာ်လီၤသကိးဒုး ဖဲန့ၣ်ဆၢကတီၢ်န့ၣ် ပယီၤန့ၣ်လီၤ. ဘၣ်ဆၣ်နာ်က့မၤဝဲန့ၣ် ပယီၤနီၣ်ထီၣ်နီၣ်ထီၣ်ဝံၤ ပယီၤသူမနုၤလဲၣ်, ပယီၤလဲၤသူလၢဖါတံၢ်စွ့မီဒီး, ဖါတံၢ်စွ့မီမၤမနုၤလဲၣ်, ဖါတံၢ်စွ့မီလၢဒူပျၤယၤလၢသုးက့ဃုတကပၤန့ၣ်, အဝဲကဲကီၢ်ရ့ၣ်ခိၣ်ဒီး, ပယီၤဟဲစံၣ်ဖဲန့ၣ် အါလၢသုးက့ဃုန့ၣ်အါမး, တၢ်လၢညါက စံၣ်လ့လိနာ်က့န့ၣ် အါတက့ၢ်န့ၣ် ပယီၤဟဲလၢသုးက့ဃုတကပၤလီၤ. ဒီးလၢခဲခဲနာ်က့န့ၣ် 2021 န့ၣ် ပယီၤနာ်က့ဟဲဖဲန့ၣ်လီၤ. ပှၤလၢဖီၣ်န့ၢ်ဝဲပယီၤကျိ ပှၤလၢမၤန့ၢ်ပယီၤကျိန့ၣ် ပတံၢ်စွ့မီ, ပတံၢ်စွ့မီလၢမ့ၢ်ဒၣ် ပဒိၣ်လီၢ်လံၤလၢကီၢ်ရ့ၣ်ခိၣ်လီၢ်လံၤန့ၣ် လဲၤဟံးကျိ, လဲၤဟံးကျိလၢမနုၤလီၤ လဲၤဃုဝဲဒၣ် ပှၤမၤတၢ် CDM သ့ၣ်တဖၣ်န့ၣ် ဟးဃုစၢၤဝဲပၢၤကီၢ်မၢပှၤလူၤဖီၣ် တၢ်ဝဲန့ၣ် ပယီၤတၢ်မၤတခါဃီဒီးမ့ၢ်ဧါနီၤ, ပခိၣ်ပနၢ်မၤကမၣ်တ့ၢ်ဝဲလံဒံး, အိၣ်တ့ၢ်လံအသးလံ, မတၤဂၤမးတထုးအီၤတၢ်သိၣ်တၢ်သီ KNU တဟ့ၣ်တၢ်ကမၣ်ဘၣ်. အဝဲန့ၣ်ပှၤသ့ၣ်တဖၣ်န့ၣ်မၤကမၣ်တၢ် ဖီၣ်န့ၢ်ပယီၤ, ပယီၤဟဲဟ့ၣ်လီၤသး ဒုးကၤထီၣ်ပယီၤဆံးကၤ, ဟ့ၣ်ပယီၤကျိ ဟ့ၣ်လီၤပယီၤကျိက့ၤ တၢ်တခါန့ၣ် မၤကမၣ်တၢ်, တၢ်လၢတၢ်ပၢၢ်ဆၢန့ၣ် တၢ်သးကညီၤတအိၣ်ဘၣ်. တၢ်ပၢၢ်ဆၢ တၢ်သးကညီၤတဘၣ်အိၣ်လိာ်သးဘၣ်. နဟံၣ်ဖိဃီဖိနာ်က့ ဒီမိၢ်ဝၤနာ်က့ မၤတၢ်ပၢၢ်ဆၢ မ့ၢ်ဘၣ်သံသံလီၤ. လၢတၢ်ပၢၢ်ဆၢပူၤ မဲာ်ထံလီၤတန့ၢ်ဘၣ် ထဲန့ၣ်ညါ, တၢ်သးကညီၤတအိၣ်ဘၣ်. မ့ၢ်ပမ့ၢ်အိၣ်ဒီးတၢ်သးကညီၤဒ်န့ၣ်ဒီး ဘၣ်မနုၤဃိလၢပဘၣ်မၤတၢ်ပၢၢ်ဆၢလဲၣ်, တမ့ၢ်ဧါ. ပမ့ၢ်သးကညီၤတၢ်ဒ်န့ၣ် ပဘၣ်သးကညီၤလၢပပှၤကလုာ်လၢအသံသ့ၣ်တဖၣ်, ပပှၤကလုာ်လၢအဘၣ်တူၢ်တၢ်သ့ၣ်တဖၣ်, ပပှၤကလုာ်လၢ ဘၣ်လဲၤခီဖျိတၢ်ကီတၢ်ခဲ တၢ်နးတၢ်ဖှီၣ် တၢ်တတၢာ်တနါလၢအနံၣ်တဖၣ်နံၣ်တုၤလၢဆၢကတီၢ်ခဲအံၤ ပပှၤကလုာ်ဒ်န့ၣ်သ့ၣ်တဖၣ်န့ၣ် ပဘၣ်သးကညီၤအဒိၣ်ကတၢၢ်လီၤ. တမ့ၢ်ဧါ. တသးကညီၤဘၣ်မဲာ်ညါ ဟဲသးကညီၤလၢပှၤဂၤကလုာ် ဟဲဒုးအီၣ်လၢန့ၣ် ဒုးအီၣ်လၢန့ၣ်, လၢညါကပယီၤကၠိဖိဟဲတုၤသ့ၣ်တဖၣ်န့ၣ် ခဲ 2021 န့ၣ်ဧါ, ပှၤသုးဖိမးတအီၣ်ဘၣ်တၢ်အီၣ်ဒ်သိးလၢပယီၤဒူၣ်န့ၣ်ဘၣ်. ပယီၤဒူၣ်န့ၣ် ဟဲပှၤဘၣ်ခိးပယီၤလၢမုၢ်နၤခီ, ဖီတ့ၢ်အီၣ်အီသူၣ်ခုသးခုခးပိၢ်ကျိ, ပှၤဟဲပှၤကဲပယီၤ တမ့ၢ်တၢ် နမ့ၢ်တလဲၤဖိဒီးသိဖိဒီး နကွၢ်ဘၣ်လၢယၤမ့ၢ်ဧါ. သၣ်မံညီၤဖိဒီးထွံၣ်ဖိဒီးသၣ်မံညီၤဖိဒီးသုတယာ်ဘၣ်က့လီၤ. အဃိန့ၣ်န့ၣ် အ့ၣ်လီၤတိလီၤသးတဲလီၤသးကမၤ တဲကဒုးလီၤ ပှၤသ့ၣ်တဖၣ်န့ၣ်. ဘၣ်ဆၣ်ပှၤလၢတဲလိာ်သးလၢ ယဲဒ်ယကမၤဖျိးကွံာ်လီၤ သုးခိၣ်အဲၣ်ခွံလီၤ. သုးခိၣ်အဲၣ်ခွံအိၣ်ဖဲလဲၣ် ယကလူၤဃုအီၤန့ၣ် တၢ်လၢသုးခိၣ်အဲၣ်ခွံသ့ၣ်တဖၣ်အီၤန့ၣ် ပသ့ၣ်ညါသပှၢ်တၢၢ်လၢ အဝဲသ့ၣ်တဖၣ်နာ်က့န့ၣ် အတၢ်ဂ့ၤတၢ်ဝါအိၣ်လီၤ. အဝဲသ့ၣ်တဖၣ်န့ၣ် ဆီသူန့ၣ်အိၣ်ဒီးကရၢ, ဆီဝါနာ်က့အိၣ်ဒီးကရၢလီၤ. ပတလီၢ်ကီလၢသုးခိၣ်အဲၣ်ခွံန့ၣ် ကက့ၤဖီၣ်လီၤစုဒီးပယီၤဘၣ်. ဘၣ်ဆၣ်သနာ်က့န့ၣ် သုမ့ၢ်မၤဆီၣ်သနံးအီၤဒ်ဒိၣ်ဒ်အံၤန့ၣ် သုးခိၣ်အဲၣ်ခွံန့ၣ် ဘၣ်တဘၣ်လၢမုၢ်တနံၤန့ၣ် ကဲဒိၣ်လီၤလၢသုးက့လွံၢ်ဒီတဘ့ၣ်ပူၤန့ၣ် မ့ၢ်ပှၤလၢမံၤဒိၣ်ကတၢၢ်တဂၤသ့. တမ့ၢ်လၢ KTLA ဘၣ်နာ်က့န့ၣ် မ့ၢ်မၤသကိးတၢ်ပယီၤန့ၣ် မ့ၢ်ပှၤလၢမံၤဒိၣ်တဂၤသ့. အဃိန့ၣ် သုပၢတၢ်မ့ၢ်တသ့ဘၣ်န့ၣ် သုပှၤကလုာ်ကလီၤဖးလီၤ. သုပၢတၢ်မ့ၢ်သ့ဒီး သုပှၤကလုာ်ကဟဲက့ၤအိၣ်ဃူအိၣ်ဖိးလီၤ. ဒ်သိးပတဲန့ၣ် ဒီပုၢ်ဒ့သုးခိၣ်ကျၢၢ်အဲၣ်ခွံနအိၣ်ဖဲန့ၣ် အိၣ်ဘၣ်ကဲနီၤဂ့ၤလံ ကဲကျဲတဘိန့ၣ် နဟံးက့ၤမူဒါ ဝဲပကမၤက့ၤကျဲလၢအဂၤတဘိ နာ်က့ဒီး ပကလ့ၣ်လိၤလ့ၣ်ထီၣ် ပကသူသကိးကျဲတဘိ ဘၣ်ဃးလၢတၢ်ကူၣ်လဲၤမၤကၤဒီးတဲလိၤလိၤ မ့ၢ်ဘၣ်ဃးလၢတၢ်အိၣ်ဆူၣ်အိၣ်ချ့ဒီးတဲလိၤလိၤ မ့ၢ်ဘၣ်ဃးလၢတၢ်မီခိၣ်မီခး ကမျၢၢ်ဖိတၢ်ခိတၢ်သွဲတဲလိၤလိၤ ဟ့ၣ်လီၤသးတၢ်ခွဲးတၢ်ယာ်လိၤလိၤဒ်န့ၣ်န့ၣ် ပြဿနာဒိၣ်နီတဘျီဘၣ် တဲသုလိၤလိၤန့ၣ် ဒိကနၣ်လိာ်သး တၢ်မ့ၢ်အီၣ်ဘၣ် okay တလါညါ ပတၢ်ဟဲနုာ်လီၤတကလီၢ် ကဲတကလီၢ်န့ၣ် နဟံးတဂၤ 2000 လၢ KTLA ဟံး 2000 လၢန့ၣ် သုးရ့ၣ် 10 ဟံး 2000 သုးရ့ၣ် 11 ဟံး 2000 သုးရ့ၣ် 12 ဟံး 2000 မ့ၢ်ဟံးသကိး အိၣ်ဒံးဝဲဒၣ် 4000 5000 ဆၢလၢ အဝဲန့ၣ် ကီၢ်ရ့ၣ်ပူၤ ဝံၤလီၤဒီး မ့ၢ်ဧါ. အဃိန့ၣ်မ့ၢ်မၤသကိးမုၢ်မုၢ်နီၢ်နီၢ်န့ၣ် နအီၣ်ကလၢာ်ဧါ. ခီဖျိလၢမနုၤလဲၣ် ခီဖျိလၢပှၤမၤအီၣ်တၢ်ပၢဆှၢဒ်သ့ၣ်တဖၣ်အဃိန့ၣ် တအဲၣ်ဒိးဒုးအီၣ်ပုၢ်ဒုး တအဲၣ်ဒိးဒုးအီၣ်ဝဲၢ်ဘၣ်. ယကျဲတဘိဒ်သုမ့ၢ်မၤနီၣ်ယၤဒ်န့ၣ် လၢညါကသုးက့ယဲၢ်န့ၣ် သုးခိၣ်ထူကစီန့ၣ် တ့ထီၣ်ဝဲကျဲဝံၤလံ တ့လီၤဝဲကျဲမုၢ်ခိၣ်န့ၣ် ထိလီၤဝဲကါကျဲန့ၣ် ကထုးထီၣ်ဝဲသ့ၣ်သ့ၣ်တဖၣ်န့ၣ် လၢကဆါဝဲဒၣ်ဒီဒူၣ်အထၢဘျီန့ၣ် သ့ၣ်သ့ၣ်တဖၣ်န့ၣ် က့မ့ၢ်န့ၢ်န့ၣ် အဝဲန့ၣ်ကပှ့ၤဝဲဒၣ်သုးဖိအတၢ်ကူတၢ်ကၤတၢ်လိၣ်တၢ်လဲၤသ့ၣ်တဖၣ်. ဘၣ်ဆၣ်သနာ်က့ အတၢ်ဖံးတၢ်မၤန့ၣ် ကဲထီၣ်ဝံၤ ပှၤထိလီၤကျဲဝံၤန့ၣ် သုးခိၣ်ထူကစီန့ၣ်သံလီၤ. ဘၣ်ဆၣ်သနာ်က့န့ၣ် ပှၤပာ်လီၤမၢ်ဝဲတုၤလၢခဲလီၤ သံဒ်လဲၣ် မၤဒ်လဲၣ် တၢ်သ့ၣ်တဖၣ်န့ၣ် ပှၤလၢမၤသံလိာ်သးတဂၤဒီးတဂၤတဖုတဖုန့ၣ် တဃၣ်ကီးလီၤ. ပှၤသ့ၣ်တဖၣ်ကဘၣ်က့ၤဝံတၢ်ဒဲးဘးလီၤ. ဝဲနာ်က့ပမၤသံတၢ်ယဲဒီး မၤသံနီၤလီၤ မၤသံဆီ မၤသံမ့ၢ်တဲလဲၣ် တဒူၣ်န့ၣ် ပတီၢ်ပမၤသံတၢ်ဃီန့ၣ် မၤသံဘၣ်တၢ်က့ၤ. မ့မ့ၢ်လၢပှၤကညီဖိန့ၣ် တၢ်လံာ်စီဆှံလၢမၤသံတၢ်တဂ့ၤ. နမ့ၢ်အ့ၣ်လိာ်သးန့ၣ် အ့ၣ်လိာ်သးအီၣ်လိာ်သးညၣ်တဂ့ၤ. ဘၣ်မနုၤအဃိလၢပပှၤကလုာ်ကဒဲဒဲးဘၣ်အီၣ်လိာ်သးညၣ်လဲၣ်, ဘၣ်အ့ၣ်လိာ်သးလဲၣ်, ခီဖျိလၢပတၢ်ပၢတၢ်ပြး ပတနၢ်ပၢၢ်ဘၣ်အဃိ. နမ့ၢ်နၢ်ပၢၢ်ဝဲဒၣ်တၢ်ပၢတၢ်ပြးလီၤတံၢ်လီၤဆဲး, management, leadership မ့ၢ်အိၣ်ဒီးနၤလီၤတံၢ်လီၤဆဲးန့ၣ် နကမ့ၢ်ပှၤတဂၤလၢနၢ်ပၢၢ်တၢ်ပၢတၢ်ပြးတၢ်သ့လီၤ. ခဲခဲအံၤ ပခိၣ်ပနၢ်သ့ၣ်တဖၣ်ပၢတၢ်ဒ်သိးလၢ KNU တကပၤဒံးဧါ, ကဒံကဒါန့ၣ် အဝဲသ့ၣ်တဖၣ်န့ၣ် ထုးထီၣ်လံာ် ထုးထီၣ်လဲၢ်န့ၣ် ပယီၤမီၤစိရိၤမၤကမၣ်တၢ်န့ၣ် လဲၤတဲပယီၤမီၤစိရိၤတဘူၣ်ဘၣ်. တဲဝဲတဘူၣ်ဘၣ် တၢ်ဘၣ်မနုၤအဃိလဲၣ် မ့ၢ်တဲဝဲန့ၣ် ပယီၤမီၤစိရိၤကဟဲကွံာ်လီၤအဒၢးဒီး ဒ်သိး ဆွ့ၣ်ကိကိၣ်န့ၣ် မီၤဆံၣ်သူးန့ၣ် သီၣ်တဘူၣ်ဘၣ်ခဲခဲအံၤ, မီၤဆံၣ်သူးလဲၤအိၣ်လၢ အဝဲန့ၣ်လၢ ဖးအါ လၢမီလမံ လၢနပၤလံ လၢ ကွဲကဘီန့ၣ် မီၤဆံၣ်သူးဘှဲဘှဲလီၤ. လဲၤပှ့ၤတၢ်လီၢ်တဘျုးတီၤ ကတ့ထီၣ်ဝဲ ကြားဖြတ် လၢန့ၣ်လီၤ. မီၤဆံၣ်သူးန့ၣ် အဝဲတၢ်မၤန့ၣ် တမ့ၢ်ဝဲဒၣ်ထံကီၢ်တၢ်မၤဘၣ်, တမ့ၢ်ပၢပြးတၢ်မၤဘၣ်, တမ့ၢ်ထံရူၢ်ကီၢ်သဲးတၢ်ဘၣ်. မီၤဆံၣ်သူးတၢ်မၤန့ၣ်မ့ၢ်ဝဲဒၣ်တၢ်မၤဟးဂီၤပှၤထံကီၢ်, အဝဲန့ၣ်ပှၤမၤဟးဂီၤထံကီၢ်တၢ်မၤ. ဘၣ်ဆၣ်တၢ်သ့ၣ်တဖၣ်န့ၣ် အိၣ်လၢထံကီၢ်ကိးဘ့ၣ်ဒဲးလီၤ. မုၢ်တနံၤနကီၢ်သူလ့ၤမ့ၢ်အိၣ်န့ၣ် တၢ်ဒ်န့ၣ်ကအိၣ်လီၤ. နာ်က့န့ၣ် ကဘၣ်အိၣ်ဝဲတၢ်သိၣ်တၢ်သီ, ပဒိၣ်ကဘၣ်ဟံးဝဲတၢ်ခိတၢ်သွဲပၢပၢလီၤပှၤတဒူၣ်န့ၣ်. ဘၣ်ဆၣ်ခဲအံၤ မီၤဆံၣ်သူးဟံးတၢ်ခိတၢ်သွဲန့ၣ် အတဟ့ၣ်ပှၤကညီဘၣ်, ဟ့ၣ်လၢပယီၤမီၤစိရိၤ, မၤန့ၢ်ပယီၤမီၤစိရိၤတၢ်. အနံၣ်ပှဲၤပှဲၤလါပှဲၤပှဲၤ မီၤဆံၣ်သူးမ့ၢ်ဟ့ၣ်လၢပှၤကညီန့ၣ် နပှ့ၤနမီၤတလိၣ်မီၤတကါလၢ တၢ်ဒုးယၤသ့ၣ်တဖၣ်န့ၣ်လီၤ. သုးခိၣ်ဒးဘီသ့ၣ်တဖၣ်အပှၤမး နိထဲဘၣ် မၤန့ၢ်ကါသ့ၣ်တဖၣ်က့ၤနိဝဲတဘၣ်အိၣ်ဒီဒူၣ်ဒီး အဃိန့ၣ် ပဘၣ်မၤလိန့ၢ် ပဘၣ်အိၣ်ကတဲာ်ကတီၤပာ်စၢၤပသး, ပမ့ၢ်ကဟံးဝဲတၢ်တခါအံၤကသ့အဂီၢ်န့ၣ် ပကဘၣ်အိၣ်ဒီးတၢ်မၤလိသ့ တမ့ၢ်ဧါ. ဒ်သိးပှၤကညီန့ၣ် ပဖးဝဲဒၣ်လံာ်ကၠီယကွဲးလံနီၤ, ယကွဲးလံာ်ကးဒိၣ်ခါကဝီၤ တၢ်ဒ်န့ၣ် အဝဲမ့ၢ်ဝဲဒၣ်ဘျၢထံခရံာ်ဖိအလံာ် ဘၣ်တၢ်ဟံးန့ၢ်က့ၤဒၣ်က့ၤလၢလံာ်ပယီၤ. ပဝဲပှၤကညီလံာ်န့ၣ် ပကိးလၢလံာ်မနုၤလဲၣ် လံာ်ကၢၢ်ကီၢ်ဧါ, လံာ်ဆီဝဲၢ်သ့ၣ်တဖၣ်န့ၣ် ကၢ်သိးယဲယမိၢ်ယမၢအဒူၣ်န့ၣ် မၤဘၣ် လံာ်ဆီဝဲၢ်ပှၤကညီလံာ်နီၢ်ကီၢ်ဧိၤ, နီၢ်ပဝဲန့ၣ် ပဟးဟံးလၢပယီၤလံာ်လီၤ. နကွၢ်လၢပှၤကညီအလံာ်သ့ၣ်တဖၣ်န့ၣ် နကနၣ်နတဲထီၣ်န့ၣ် လီၤပျံၤလီၤပျံၤလဲၤလဲၤလီၤ. နကနၣ်ထီၣ်လၢအသီၣ်န့ၣ် လီၤပျံၤ, တၢ်ကတိၤအသီၣ်မိၢ်ပှၢ်သ့ၣ်တဖၣ်န့ၣ်, တၢ်သီၣ်မိၢ်ပှၢ်မ့ၢ်ဝဲအါအံအၢဒူၣ်န့ၣ် နဖးကွၢ် သီၣ်လီၤပျံၤလီၤဖုး. အဃိန့ၣ်န့ၣ် ဖိသ့ၣ်လံၤသ့ၣ်ဧၢ, မုၢ်မဆါတနံၤညါအံၤန့ၣ် ထံကီၢ်သ့ၣ်တဖၣ်လၢအအိၣ်ထီၣ်လီၤဖီအအိၣ်, ထံကီၢ်လၢ ဟဲကဲထီၣ်ထံကီၢ်အအိၣ်, လၢကကဲထီၣ်က့ၤထံကီၢ်ဆူမဲာ်ညါနာ်က့အိၣ်, လၢအကျါန့ၣ် ပဝဲပှၤကညီဖိကီၢ်သူလ့ၤနာ်က့ ပလီၢ်ကီၢ်လၢ ပှၤကသိနုာ်ဝဲဒၣ်လၢကီၢ်ဟီၣ်ခိၣ်ချၢဒီတဘ့ၣ်လၢ ထံကီၢ်တဘ့ၣ်အံၤန့ၣ် ဆူမဲာ်ညါအနံၣ် 10 န့ၣ် ကကဲထီၣ်ထံကီၢ်လၢတရားဝင်လီၤန့ၣ် ပကဘၣ်မၤ, ပကဘၣ်ဂုာ်ကျဲးစၢးတဲ. ဘၣ်ဆၣ်သနာ်က့ မ့မ့ၢ်လၢအိၣ်သကိးဝဲဒ်အံၤ တဂၤဒီးတဂၤ ပတပာ်ဖှိၣ်ထီၣ်က့ၤသးနီတဘျီဒီး နကလဲၤသူၣ်ထီၣ်ထံကီၢ်န့ၣ် ဘၣ်ပာ်ဖှိၣ်ထီၣ်သးသ့, တမ့ၢ်ဧါ. KNU ကလဲၤဘိးဘၣ်ရၤလီၤတၢ်သဘျ့ဖဲလဲၣ်, ပသံကွၢ်နၤ, KNU ကလဲၤဘိးဘၣ်တၢ်သဘျ့, KNU တမ့ၢ်အဒုးတၢ်သဘျ့ဒီး KNU န့ၣ် ကဘၣ်မၤဝံၤတၢ်ပၢဆှၢအတၢ်မၤန့ၣ် ကဘၣ်မၤထူၣ်ဖျဲးထီၣ်က့ၤ ကညီဒီတကလုာ်လၢ တၢ်ဆီၣ်ဘံၣ်ဆီၣ်ဘၢအလီၢ်. အဃိန့ၣ် အိၣ်ဒီးသုးမုၢ်ဒိၣ်လၢမ့ၢ်ဝဲဒၣ် တၢ်ထူၣ်ဖျဲးသုးမုၢ်ဒိၣ်, တၢ်ထူၣ်ဖျဲးသုးမုၢ်ဒိၣ်လၢသုးက့လွံၢ်န့ၣ် ကဘၣ်မၤထူၣ်ဖျဲးထီၣ်ပှၤကလုာ် တမ့ၢ်လၢဘၣ်လဲၤမၤသံပှၤကလုာ်, လဲၤထီၣ်န့ၢ်ပယီၤအသုးကလၢၤလၢဝ့ၢ်ဝးဝံၤ လဲၤမၤသံဒီးသုးရ့ၣ် လဲၤမၤသံဒီး KTLA အန့ၣ်တမ့ၢ်ဝဲဒၣ် ပှၤကလုာ်အတၢ်ဖံးတၢ်မၤလၢအအၢၣ်လီၤအီလီၤဝဲဘၣ်. ကညီဒီတကလုာ်တၢ်ထူၣ်ဖျဲးသုးမုၢ်ဒိၣ်န့ၣ် မ့ၢ်ဝဲဒ်သိးလၢအတၢ်မၤန့ၣ် ကမၤထူၣ်ဖျဲးထီၣ်က့ၤပှၤကလုာ် လၢတၢ်ဆီၣ်ဘံၣ်ဆီၣ်ဘၢ ကဒီသဒၢပှၤကလုာ် တၢ်လၢသုးန့ၣ် ကဘၣ်ဒီသဒၢပှၤကလုာ် ကဘၣ်ဒီသဒၢထံကီၢ် ကဘၣ်ဒီသဒၢအခိၣ်နၢ် ကဘၣ်အိၣ်ဒီးတၢ်တီတၢ်လိၤ ကဘၣ်အိၣ်ဒီးတၢ်အဲၣ်တၢ်ကွံ ကဘၣ်အိၣ်ဒီးတၢ်ကဟုကယာ် ကဘၣ်အိၣ်ဒီးတၢ် အဝဲန့ၣ် ဖျဲၣ်ဖျဲၣ်ဆးဆး ပှၤသုးဖိတဂၤအမူဒါဒ်န့ၣ် အံၤတမ့ၢ်ဒီး ဟူထီၣ်ထုးထီၣ်ဝဲ statement တဘ့ၣ်ဘၣ်တဘ့ၣ်အံၤ ထုးထီၣ် KNU ထုးထီၣ် ပာ်ဒ့ၣ်ပာ်ကမၣ်လိာ်သး ထုးထီၣ်လံာ်ဟီန့ၣ် မ့ၢ်တဲလၢ okay ဒီးတၢ်တခါအံၤဒုးဂ့ၤလီၤ သုးခိၣ်အဲၣ်ခွံဧၢ နခးသံတဒူၣ်န့ၣ် ဘိၣ်ဘၣ်တၢ်တဒူၣ်ပယီၤလဲၤလဲၤလီၤ ခးသံတံၢ်တံၢ် ကန့ၣ်ဒုးနကနၢ်ဟူဘၣ်နီတဘျီဝဲလဲၣ်မ့ၢ်ဧါ ထုးထီၣ်ဝဲပိာ်မးသ့ၣ်တဖၣ်အံၤ မၤပှံၢ်ထီၣ်ဝဲဒၣ်လၢသုးက့လွံၢ်သးန့ၣ် ပခိၣ်ပနၢ်အိၣ်ဃူပှၤလီၤ မၤဆဲးဆဲးအီၤ ပခိၣ်ပနၢ်တၢ်ဂ့ၢ်ထီၣ် ပခိၣ်ပနၢ်ကစ့တဲဝဲဒၣ် အဝဲန့ၣ် KNU တၢ်ကလုၢ်လီၤယၤန့ၣ် ဘျီန့ၣ်ဒီး ဟ့ၣ်လီၤတၢ်ကလုၢ် ပဘၣ်မၤကီၢ်သုးရ့ၣ်ခိၣ်တဂၤဖဲလဲၣ် လၢသုးရ့ၣ် 12 မ့ၢ် သုးရ့ၣ် 10 လဲၣ် သုးဒ့ခိၣ်တဂၤန့ၣ် ဟ့ၣ်တၢ်ကလုၢ်တဲာ်ရၣ်ဒီး မၤတဲာ်အီၤတဲဝဲ ဒီးမ့ၢ်ယသရၣ်သုးခိၣ်အဲၣ်ခွံအလဲၤတုၤဖဲလဲၣ်ပလီၢ်နၢ်ပၢၢ်လၢၤဘၣ်. နာ်က့န့ၣ် ယအဲၣ်ဒိးတဲန့ၣ် တမ့ၢ်လၢပထံၣ်ဝဲဒၣ် KNU တၢ်ကမၣ်တမ့ၢ်ဘၣ် နာ်က့တၢ်အိၣ်သးဒ်တခါဒီး လီၤဖျဲၣ်လီၤဟိဖးဒိၣ်ညါ ပခိၣ်ပနၢ်တၢ်ပာ်သူၣ်ပာ်သးဒ် နပာ်သူၣ်ပာ်သးဒ်အံၤန့ၣ် နသးတကဆှီဒီး နသးတကဆှီဘၣ် နကန့ၢ်သါဘၣ်ထံကီၢ်ဖဲလဲၣ် မ့ၢ် နကန့ၢ်ဘၣ်ဝဲအ့ၣ်ကိၣ်လိၣ်ဖးဒိၣ်န့ၣ် ထူကိၣ်လိၣ်နတန့ၢ်ဘၣ်လၢၤ ပှၤန့ၢ်ဘၣ်လံ နတၢ်လီၢ်တၢ်ကျဲမုၢ်တနံၤ ပှၤက့ၤလဲၤဒၣ် ကီၤလၤဒၢၣ်ထံကီၤလၤသ့ကခံကၠီဘျီတဲနၤ နန့ၢ်ဘၣ်အ့ၣ်ကိၣ်လိၣ်ကီၤလၤအ့ၣ်ကိၣ်လိၣ်ဃ့သံဒူၣ်န့ၣ်လီၤ. တၢ်မနုၤမးတအိၣ်လၢၤဘၣ်. ထူဒီးထူလီၤမၢ်လဲၣ်လံ, စ့ဒီးစ့လီၤမၢ်လဲၣ်လံ. သ့ၣ်ပှၢ်သ့ၣ်တဖၣ်နာ်က့ ပှၤဃုထုးထီၣ်ဝဲ ပှၤတ့ထီၣ်ဝဲ ပှၤဆါဝဲဒၣ်ဟုၣ်ဟုၣ်လံ. ပှၤမၤဝဲဟုၣ်ဟုၣ်လီၤခဲ. ပဝဲကညီဖိသ့ၣ်တဖၣ်လၢအိၣ်လၢထံဆၢကီၢ်ဆၢဒ်ပှၤသ့ၣ်ညါဝဲလဲၣ်. တၢ်ဒုးမ့ၢ်ကဲထီၣ် ပစံၣ်ဒီးကဲထီၣ်လီၢ်အိၣ်ကမှံ ပှၤဆှၢဝဲလၢထံကျဲကီၢ်ကျဲ ပီကိၣ်လီၢ်နဒုးကပံာ်လီၤ ပှၤတဲာ်ပျီဝံၤကၠီ ပှၤကနီၣ်စ့ၣ်နီၣ်လဲၤက့ၤထံဖိကီၢ်ဖိသ့ၣ်တဖၣ်ဝံၤလၢခံန့ၣ် ပှၤလၢမၤဝဲဒၣ်မုၢ်ကျိၤဝဲၤကွာ် ပှၤလၢအိၣ်ဒီးစုကဝဲၤသ့ၣ်တဖၣ်န့ၣ်လီၤ. ကကဲဒိၣ်ကဲထီကဒါက့ၤ ထံဖိကီၢ်ဖိပှၤထူလံၤဖိန့ၣ် တၢ်လီၢ်တအိၣ်လၢၤဘၣ်. အဃိန့ၣ် သုးက့ယဲၢ်န့ၣ် ကရီမၤထီၣ်က့ၤဝဲဒၣ်ထူလံၤဖိကရၢၢ်, သုးက့ခံန့ၣ် မၤထီၣ်က့ၤဝဲဒၣ် အဝဲထူလံၤဖိကရၢၢ်, ပကဘၣ်မၤသးထူလံၤဖိကရၢၢ်ဘၣ်မ့ၢ်တအိၣ်လၢၤဘၣ်ဘျီန့ၣ် တၢ်လၢပှၤထူလံၤဖိန့ၣ် အနံၣ် 2000 ဘျဲၣ်လံ ဟဲအိၣ်လၢကစၢၢ်ခံကလိကျါန့ၣ် 2700 ဘျဲၣ်လံ အိၣ်လၢကစၢၢ်ခံကလိကျါလီၤ. အဂ့ၢ်အကျိၤလၢပူၤကွံာ်အီၤဒီး တမ့ၢ်တၢ်ကွဲးနီၣ်ကွဲးခီ နာ်က့လၢပူၤကွံာ်နံၣ် 400 န့ၣ် ပှၤကညီအဂ့ၢ်အကျိၤန့ၣ်အိၣ်မး, ပှၤကညီဖိန့ၣ်အဂ့ၢ်အကျိၤအိၣ်ပူၤကွံာ်အနံၣ် 400 န့ၣ်, ဒီးပှၤထူလံၤဖိသ့ၣ်တဖၣ်အံၤမးန့ၣ် ကဲပှၤထူလံၤဖိ တမ့ၢ်တၢ်ပၢၢ်ဆၢဖိဘၣ်, တမ့ၢ်ထံရူၢ်ကီၢ်သဲး နိုင်ငံရေး ဘာသာရေး မနုၤဘၣ်, ပှၤထူလံၤဖိ ပှၤသူခိၣ်ဖိနီၢ်ဆိ အဝဲသ့ၣ်တဖၣ်န့ၣ် မုၢ်တနံၤမး တၢ်လီၢ်တၢ်ကျဲမ့ၢ်တအိၣ်လၢၤဘၣ်ဘျီန့ၣ် ဟီၣ်ခိၣ်တဘ့ၣ်န့ၣ်ကဲၤထီၣ်လီၤ, ကဘၣ်ကဲၤထီၣ်လီၤ. အဝဲန့ၣ် အဝဲသ့ၣ်တဖၣ်န့ၣ် ဘၣ်ကရၢၢ်ဝဲန့ၣ် ပှၤထူလံၤဖိကရၢၢ်, ခဲခဲန့ၣ် ပှၤထူလံၤဖိအဟီၣ်ခိၣ် ပှၤထူလံၤဖိကရၢၢ်န့ၣ် ဟီၣ်ခိၣ်ဒီဘ့ၣ်ပာ်ပနီၣ်ဝဲနီၤ, ဒီပုၢ်ဝဲၢ် ပာ်ပနီၣ်ဝဲ, အတလဲၤပာ်ပနီၣ်ဝဲဒၣ် KNU ဟီၣ်ခိၣ်လီၢ်ဘၣ်, အတလဲၤပာ်ပနီၣ် DKBA ဘၣ်, ကီၢ်သူလ့ၤ ပှၤလၢဘၣ်ထွဲဘၣ်ဃးဒီးကီၢ်သူလ့ၤန့ၣ် နမ့မ့ၢ်ကီၢ်သူလ့ၤပဒိၣ်န့ၣ် ကဘၣ်အိၣ်တဖုလီၤ. ကီၢ်သူလ့ၤသုးမုၢ်ဒိၣ်န့ၣ် ကဘၣ်အိၣ်က့ၤတဖုလီၤဝဲန့ၣ်, လၢမတၤတဂၤဖုလီၤ. ခဲခဲကီၢ်သူလ့ၤအိၣ်ဘၣ်စဲးလံဒီး သုးခိၣ်ကျၢၢ်နဒါသ့ၣ်တဖၣ်န့ၣ် အိၣ်ဒၣ်လၢ KNU တဒူၣ်န့ၣ် မ့ၢ်ဟဲက့ၤပာ်ဖှိၣ်မၤသကိးက့ၤ မ့တမ့ၢ်အီၤန့ၣ်ဒီး KNU သ့ၣ်တဖၣ်လၢမၤသကိးဒီးပယီၤန့ၣ် ဟးထီၣ်ကွံာ်လဲၤလၢပယီၤတၢ်လီၢ်, ပာ်တ့ၢ်ကွံာ်တၢ်ပၢၢ်ဆၢတၢ်ဖံးတၢ်မၤအးလီၤက့ၤလၢကီၢ်သူလ့ၤ အဝဲန့ၣ်ကဘၣ်မၤစဲးစဲးလီၤ. ကဲထီၣ်ဝဲမုၢ်ထီၣ်ကီၢ်သူလ့ၤ မုၢ်နုာ်ကီၢ်သူလ့ၤဝံၤလီၤ အဝဲန့ၣ်စဲး အံၤန့ၣ် ပှၤကညီအကျိာ်မုၢ်ကပတဲန့ၣ် လံာ်ဆီဝဲ ကးဒိၣ်ခါကဝီၤသ့ၣ်တဖၣ်န့ၣ် ပပှၤကညီစီၤဘျၢထံကျိာ်, အိၣ်ဒံးလၢမိၢ်ထံကျိာ်ဒံး အိၣ်လၢပအိၣ်ကျိာ် အိၣ်တဘျုးခါဒံး, နမၤလၢခါလၢ နလံာ်ဆၢနီလဲၣ် နမၤဆၢနီလဲၣ် ဘိတၢ်ဒ်န့ၣ် အလံာ်မဲာ်ဖျၢၣ်လီၤဆီလီၤ. ကၢ်သိးဖုတခ့, စီၤပၤဖိဖုတခ့ဒ်န့ၣ် အလံာ်မဲာ်ဖျၢၣ်ဖုယ့သ့, တၢ်တဒ်န့ၣ်ဧါ အလံာ်မဲာ်ဖျၢၣ်လီၤဆီလီၤ ပှၤဒ်န့ၣ် ပှၤကညီတံၢ်နီၢ်ပှၤဒ်န့ၣ် မၤလိပှၤကညီကျိာ်ဘၣ်, ကးခီၣ်ထံး ကးဝၤလီၤ ကးကဆီ ကးလီၤ တၢ်ဒ်န့ၣ် ကွၢ်လၢကလီၤ. အဃိန့ၣ် ပဝဲပှၤကညီဖိသ့ၣ်တဖၣ်န့ၣ် ပဟးဟံး ပယီၤမီၤစိရိၤတဲဘၣ်ယၤလၢညါကဲန့ၣ် သုဝဲသုဖးလံာ်သ့ၣ်တဖၣ်န့ၣ် သုဟဲဟံးလၢပတၢ်လီၤ ကၢ်ကၠံ ကၢ်ကွ့ ဂၢ်ငဲၤ ဃၣ်ကၠံ ငးမးမးတၢ်န့ၣ် စၢ်လိ စၢ်လ့ၤ စၢ်ကွဲ စၢ်မံစၢ စၢ်လိလဲၤဝဲဒၣ်သ့ၣ်ညါလၢၤဘၣ်. ဘျီန့ၣ် ဖးတလ့က့မးလဲၣ် ထးတလ့က့ ထးအူကွဲ ထးယံာ်မီၢ် တၢ်န့ၣ်တဲမီၢ်လဲၤလဲၤဒီး မ့မ့ၢ်လၢတခွါသံ န့ၣ်ပၢ်သံတၢ်န့ၣ် တၢ်န့ၣ် တဲသံလဲၤလဲၤလီၤ. မိၢ်သံ ပၢ်သံ တခွါသံ တၢ်န့ၣ် တခွါသံန့ၣ် သုသ့ၣ်ညါဒ်သၣ် နလဲၤကိးလၢဒ်သၣ်န့ၣ် အဝဲသ့ၣ်တဖၣ်တသ့ၣ်ညါဘၣ် ကိးဝဲလၢတခွါသံ ဖီသၣ်န့ၣ် ပၢ်သံ ပ့နဲသံ တၢ်တသံန့ၣ် သံလဲၤလဲၤလီၤ အမူအိၣ်နီတဖျၢၣ်ဘၣ်. ပမ့ၢ်လဲၤအီၣ်ကမၣ်ဖျၢၣ်န့ၣ်ဒီး နကဲထီၣ်ဝဲနီၢ်အံၣ်အုန့ၣ် နလဲၤအီၣ်ဝဲတၢ်သံဘျီန့ၣ် နသံပိာ်အခံလီၤဝဲန့ၣ်. အဃိန့ၣ် ဖိသ့ၣ်လံၤသ့ၣ်နီၤ တနံၤညါအံၤန့ၣ် ယနၢ်ဟူလီၤဝဲတၢ်ကစီၣ်တခါအံၤ လၢမိၢ်လၢမဟါလံ တမ့ၢ်ကလၢ တနံၤညါန့ၣ် ယ busy တစဲးဖိန့ၣ် ယတဲတၢ်ကစီၣ်စဲးခံတစဲး ဘၣ်မနုၤဃိလဲၣ်န့ၣ် ပထံၣ်ဝဲဒၣ်တၢ်တခါအံၤဒီး တၢ်ကဲထီၣ်သးတခါအံၤန့ၣ် ပှၤလၢအိၣ်လၢ KTLA တၢ်ကစီၣ်သန့သ့ၣ်တဖၣ်ဒီးကရၤလီၤဝဲဒၣ်အိၣ်လံသၢ, ဒီးအဝဲသ့ၣ်တဖၣ်န့ၣ်ဒီး ပှၤလၢတဲလၢ KTLA အဂီၢ်သ့ၣ်တဖၣ်ဒီး တဲဝဲဆူ သုဘၣ်တဲဃူတဲဖိးတၢ်, တဲဃူတဲဖိး တဲလၢအဂ့ၤကတၢၢ်, တဂၤလၢတၢ်ကူၣ်ဘၣ်ကူၣ်သ့န့ၣ် အဂ့ၤကတၢၢ်နတဲ, နာ်က့ဒီး ဒ်သိးလၢ KNU သ့ၣ်တဖၣ် သုကသ့ၣ်ညါအဂ့ၢ်အကျိၤလီၤတံၢ်လီၤဆဲးဒီး သုကဘၣ်ဃုဝဲဒၣ် KNU တၢ်ဂံၢ်စၢ်ဘါစၢ်, တၢ်လၢစံၣ်ညီၣ်ကွီၢ်တဂၤန့ၣ် ကဘၣ်ဃုဝဲတၢ်ဂံၢ်စၢ်ဘါစၢ်လီၤ. ပှၤလၢတၢ်ဂံၢ်ဆူၣ်ဘါဆူၣ် တၢ်မ့ၢ်တၢ်တီတလိၣ်လဲၣ်, တၢ်မ့ၢ်တၢ်တီမ့ၢ်အိၣ်တလိၣ်လဲၣ် စံၣ်ညီၣ်ကွီၢ်ဝဲ, တၢ်လၢစံၣ်ညီၣ်ကွီၢ်တဂၤန့ၣ် ပီၢ်ရီတဂၤကဘၣ်တဲတၢ်လီၤ. တၢ်လၢပီၢ်ရီသကိးပီၢ်ရီတဲတၢ်လီၤ. တလိၣ်ဘၣ်တဲတၢ်လၢၤဘၣ်. ပှၤမၤကမၣ်တၢ်တဂၤန့ၣ် တလိၣ်ဘၣ်တဲတၢ်လၢၤဘၣ်. ပီၢ်ရီကဘၣ်တဲန့ၢ်တၢ်, အဝဲန့ၣ် တယဲၢ်လိၤတယဲၢ်ခးဒူၣ်န့ၣ် အပီၢ်ရီအိၣ်လီၤ. အဃိန့ၣ် စံၣ်ညီၣ်ကွီၢ်န့ၣ် ကဘၣ်ဆၢတဲာ်တၢ်လီၤ. တၢ်တခါအံၤအဘၣ်, တၢ်တခါအံၤကမၣ်န့ၣ် ပီၢ်ရီသ့ၣ်တဖၣ်တဲတၢ်န့ၣ် စံၣ်ညီၣ်ကွီၢ်န့ၣ် ဖီၣ်ဝဲဘၣ်လီၤ. အဃိန့ၣ်န့ၣ် ခဲခဲအံၤလၢ KTLA တပၤ ပီၢ်ရီသ့ၣ်တဖၣ်ဒီး ကတဲသကိး KNU န့ၣ် ပီၢ်ရီအိၣ်လံမး ဘၣ်အူလ့တဂၤန့ၣ် နဟဲလၢကညီကီၢ်န့ၣ် ဟဲကိးလီၤမံၤလၢဘၣ်အူလ့ ယကနၣ်လၢစီၤမဲာ်ကးထီၣ်ဘျီဃီလီၤ ယကနၣ်တန့ၢ်ဘၣ်. ဘၣ်အူကၠံတဂၤလီၤ. ဘၣ်အူလ့ ဘၣ်အူငဲၤ ဘၣ်အူမနုၤယတနၢ်ပၢၢ်ဘၣ်. ဟဲဘျီန့ၣ် ဟဲလီၤလၢသးပီၢ်ရီတဲဝဲဒၣ်. တၢ်လၢပီၢ်ရီန့ၣ် ဘၣ်အိၣ်လၢပီၢ်ရီလီၤ. ပီၢ်ရီအိၣ်လၢသ့ၣ်ခီၣ်ထံးန့ၣ် ပှၤမၤနၢၤငါယ့တမ့ၢ်ဘၣ်. ပှၤဒ်န့ၣ် တမ့ၢ် အဝဲန့ၣ်စ့ၣ်နံၤတမ့ၢ် ပှၤဒ်န့ၣ်မ့ၢ်ဝဲဒၣ်ပှၤ ပုဂ္ဂိုလ်ရေး ဒီးပှၤန့ၣ် အဆီၣ်သမါလီၤ. တမ့ၢ်ဧါ. အဃိန့ၣ် ပီၢ်ရီတလိၣ်လၢပဝဲကီၢ်သူလ့ၤပူၤန့ၣ် ပီၢ်ရီအိၣ်ဒီဒူၣ် ပှၤလၢကကဲထီၣ်ပီၢ်ရီ ပှၤလၢကကဲထီၣ်တၢ်သိၣ်တၢ်သီသ့ၣ်ညါအိၣ်ဒီဒူၣ်ထဲလီၤ. တလိၣ်လၢပှၤကီၢ်ပယီၤကဘၣ်ဟဲသ့သရၣ်ဘၣ်. KNU လဲၤမၢလီၤဝဲဒ်န့ၣ်ဒီး ပှၤလၢကီၢ်ပယီၤဟဲကဲသရၣ်, ပှၤလၢကီၢ်ပယီၤမူတကူၣ်မၤတလ့ နေပြည်တော် ဟဲကဲသရၣ်, လၢခံပှၤဒ်န့ၣ်ကဲသရၣ်ကဲကဲလီၤ က့ၤကိးဝဲတဂၤတဂၤတဂၤ, KNU အိၣ်တီမးမး အဝဲတၢ်မ့ၢ်တၢ်တီလီၤ. KNU ကစၢ်မၤဝဲတသ့ဘၣ်ဒီး မၤဝဲတသ့ဘၣ်ဒ်သိးသုးခိၣ်ကျၢၢ်နၢၤဒါသ့ၣ်ဘၣ် တီခိၣ်ရိၣ်မဲသ့ဒီး ယိၤပယီၤကလီၤဝါနၢ်ပၢၢ်ဒီး ပှၤဘၣ်မၤသကိးဒ်လဲၣ် မၤဖီၣ် တန့ၣ်ဟီဒ်ပှၤကညီကဒဲဒဲမၤဝဲတမုာ် မိၣ်သးလဲၤလၢပယီၤပယီၤယီၢ်တံၢ်လီၤနာ်က့ဒီး အိၣ်ဘံ ကိးကဲလီၤ. ဖီၣ်ခးခီၣ်ဒ့တခီန့ၣ် နမၤဖဲလဲၣ်မၤကွၢ်လၢနက နဆဲးတိဖဲလဲၣ်ဆဲးတိကွၢ်လၢနကမၤယကဖီၣ်တံၢ်ကးနခီၣ်ဒ့လီၤ. အဲၣ်ဝဲတခီတၢၤလီၤ. အဃိန့ၣ် ဒီပုၢ်ဝဲၢ်တၢ်တခါအံၤမ့ၢ်တၢ်တခါလၢ ပအဲၣ်ဒိးဒုးနၢ်ဟူက့ၤ KNU ခိၣ်နၢ်သ့ၣ်တဖၣ်အံၤန့ၣ် တမ့ၢ် KNU န့ၣ် အဝဲ ပထံၣ်လံ တမ့ၢ်အဆၢဝဲဒၣ်ပှၤကလုာ်ဒီတကလုာ်လၢ အတၢ်မၤနၢၤ အတၢ်မုၢ်လၢ် အတၢ်ကွၢ်စိအဖီတၢၣ်အခီၣ်ထံးဘၣ်. အဝဲသ့ၣ်တဖၣ်န့ၣ် ကဆၢပှၤကလုာ်လၢပှၤနံၣ်တဘ့ၣ် လၢကၢ်သိးအိၣ်ဆီတဖျၢၣ်အဖီလာ်, လၢပှၤသဒၢမုၢ်အဖီလာ်, လၢမူခိၣ်မ့ၢ်စူၤဒီး ဘၣ်ကၢ်နက့အိၣ်လၢယဖီလာ်, ခီပညီပှၤမ့ၢ်မၤလီၤအီၤဒီး အဝဲကဟဲက့ၤတဲပၠးပှၤကလုာ် လဲၤလၢပယီၤပဒိၣ် ပယီၤပဒိၣ်မ့ၢ်ဟ့ၣ်လီၤလံာ် ဟဲက့ၤမၤထွဲ, အဝဲတမၤထွဲဘၣ် မၢလၢပှၤကလုာ်မၤထွဲ, ခီပညီအဝဲသ့ၣ်တဖၣ်န့ၣ် အဲၣ်ဒိးကဲထီၣ်ဝဲအဆီၣ်ဒ်န့ၣ်လီၤ. နမ့ၢ်အဲၣ်ဒိးကဲထီၣ်ဆီၣ်ဒ်န့ၣ်အီၤဒီး အဝဲကဲဝဲကန့ၣ် နာ်က့န့ၣ် နတၢ်ခွဲးတၢ်ယာ်တအိၣ်နီတဘျီလၢၤဘၣ် နတၢ်အိၣ်မူပူၤန့ၣ် အခွင့်အရေး ဘယ်တော့မှ မပေါ်လာတော့ဘူး. ကိုယ်ပိုင်ပြဋ္ဌာန်းခွင့် ကိုယ်ပိုင်အုပ်ချုပ်ခွင့် သ့ၣ်တဖၣ်န့ၣ် ကလီၤမၢ်ဝံၤခဲလၢာ်လီၤ. နာ်က့ နစုကဝဲၤမ့ၢ်အိၣ်လၢနစုပူၤ နမ့ၢ်ဒုးအိၣ်ထီၣ်က့ၤထဲကီၢ်သူလ့ၤတဘ့ၣ်, ကီၢ်သူလ့ၤနီၤ နကနၣ်မံၤ တမ့ၢ်တၢ်ကလီကလီဘၣ် မံၤဖးဒိၣ်, မံၤလၢအလုၢ်ဒိၣ်ပှ့ၤဒိၣ် မ့မ့ၢ်လၢၢ်လၢအလၢၢ်လၢအဂ့ၤ, လၢၢ်လၢအပတီၢ်ထီ လၢၢ်လၢအအိၣ်ဒီးအကံၢ်အလဲ, လၢၢ်လၢအပှ့ၤဂ့ၤန့ၣ်လီၤ. အံၤတၢ်ခဲလၢာ်ခဲဆ့ ပှၤတဲဝဲကွၢ်ဒဲးလီၤဒီး DKBA ဒီးမၤအီၣ်မုၢ်ကျိၤဝဲၤကွာ်, မၤတၢ်မူၤတၢ်ဘှီး PC ဒီး မၤတၢ်မူၤတၢ်ဘှီးတဲဝဲဒၣ် မၤမုၢ်ကျိၤဝဲၤကွာ်, မၤဒီးအီခိၣ်လိၤ, DKBA လၢဘိၣ်ဘံၣ်တပၤဒီး မၤကသံၣ်မူၤဘှီး, BGF သ့ၣ်တဖၣ်ဒီး မၤကသံၣ်မူၤဘှီး, မၤပယီၤတၢ်မၤ, ဟဲထီၣ်တဖုတဖုဒီး မၤန့ၢ်ပယီၤတၢ်မၤလဲၤကၠီဒီး KNU တဖုဒီး ခိးကနၣ်ပယီၤတၢ်နဲၣ်လီၤ ပယီၤတၢ်နဲၣ်လီၤစံးဒၣ်န့ၣ် ပယီၤတမ့ၢ်ပဒိၣ်ဂ့ၤ ပယီၤသုးမုၢ်ဒိၣ်ဂ့ၤ တုၤလၢနခိးကနၣ်ပယီၤတၢ်နဲၣ်လီၤ တၢ်လၢပယီၤဒၣ်ပှၤကညီဒုၣ်ဒါလီၤ. ဂ့ၤဖဲလဲၣ်ဂ့ၤ အၢဖဲလဲၣ်အၢဖဲလဲၣ် ပယီၤန့ၣ်ပယီၤလီၤ ပှၤကညီပာ်လၢပယီၤလီၤ တဂ့ၤထီၣ်ဘၣ်. မ့မ့ၢ်လၢကီၢ်သူလ့ၤတဖုအံၤန့ၣ် ပှၤတဲဝဲဝံၤလံဒီး တမ့ၢ်လၢ အလဲၤဝဲလၢတၢ်လီၢ်တၢ်ကျဲဟီၣ်ကဝီၤပူၤန့ၣ် တၢ်တၤကျိၣ်တၤစ့တအိၣ်ဘၣ်, တၢ်မူၤတၢ်ဘှီးတအိၣ်ဘၣ်, တၢ်လံၣ်တၢ်လီတအိၣ်ဘၣ်အဃိန့ၣ်ဒီး တၢ်ကွဲမုာ်ဝဲဒၣ် သုးခိၣ်ကျၢၢ်နၢၤဒါလဲၤဆူထၢဝါန့ၣ် တၢ်ဂ့ၢ်တၢ်ကျိၤဝဲန့ၣ် ပၣ်ဃုာ်မးနီၤ. နာ်က့အဝဲလဲၤန့ၣ် တမ့ၢ်လၢကတိၤဝဲဒၣ်ထံရူၢ်ကီၢ်သဲးအဂ့ၢ်ဘၣ်, တမ့ၢ်ဝဲဒၣ်လၢဒုးယၤဂ့ၢ်ဝီဘၣ်, အဝဲလဲၤလၢဘၣ်ဃးဒီး နီၢ်ကစၢ်ဒၣ်ဝဲတၢ်လဲၤဃုသ့ၣ်ညါဘၣ်ဃးဒီးထၢဝါသ့ၣ်တဖၣ် ပဒိၣ်ပပှၢ်အခိၣ်အနၢ်သုးမုၢ်ဒိၣ်သ့ၣ်တဖၣ်တၢ်ပၢတၢ်ဆှၢန့ၣ်လီၤ. အဝဲမ့ၢ်ဝဲတၢ်ခွဲးတၢ်ယာ်တၢတခါ ခီခါတၢတခါလၢနကဘၣ်လဲၤကဒီးဆူမဲာ်ညါထံဧါ. တၢ်ခွဲးတၢ်ယာ်အိၣ်ထီၣ်တဘၢဘၢအံၤလံန့ၣ် KNU ခိၣ်နၢ်သ့ၣ်တဖၣ်န့ၣ် တကၠီၣ်မဲာ်ကၠီၣ်နး ဒီးမ့ၢ်ဒီး KTLA အကရၢခိၣ်သုးခိၣ်ကျၢၢ်နၢၤဒါ ဝဲပအိၣ်နံၣ်ပှဲၤပှဲၤ ပှၤတကွဲမုာ်ပှၤလၢကလဲၤလ့ၣ်လၤယ့ပှၤထံပှၤကီၢ်တမ့ၢ်, ပဒိၣ်ကွဲၤထူဝ့ဟဲတုၤမးထံကီၢ်တဘ့ၣ် တမ့ၢ်ဟဲဃုသ့ၣ်ညါထံကီၢ်ဂ့ၢ်နီတမံၤ လဲၤဃုသ့ၣ်ညါလၢထံလီၤဆူ ပဒိၣ်တီနံဟဲတုၤမးန့ၣ် လၢကီၢ်ယူရပၤတပၤန့ၣ်, ကီၢ်ယူရပၤလဲၤတုၤလဲၤစ့ၢ်ကီးပှၤကူပှၤကညီ မ့ၢ်ဘူၣ်န့ၣ်ဖုလီၤတဲဝဲဒၣ်, မတၤတဂၤလဲၤယၤကစၢ်ဒံးတဲဝဲဒၣ်, လဲၤတုၤ အဝဲသ့ၣ်လဲၤမး တမ့ၢ်လၢလဲၤဃုသ့ၣ်ညါတၢ်ကွဲမုာ်ဝဲသ့ၣ်လၢ ဟဲလၢပပဒိၣ်ပပှၢ်ဝဲဟဲဆ့ၣ်နီၤတဲသကိးတမ့ၢ်ဒီး သုးခိၣ်ကျၢၢ်နၢၤဒါမ့ၢ်ပှၤတဂၤလၢတၢ်သ့ၣ်ညါအီၤလံဒီး ခီပညီ okay ပ ပုၢ်ပဝဲၢ်တဂၤ ပှၤသ့ၣ်ညါလံဒီး ပကဘၣ်ဆီၣ်ခိၣ်လီၤလိာ်သးသဲ, ဟ့ၣ်ဂံၢ်ဟ့ၣ်ဘါလိာ်သးလၢတၢ်မ့ၢ်တၢ်တီလၢတၢ်သူၣ်ဘျိးသးဘျၢ, တမ့ၢ်တဘျီဘျီဒီးထုးထီၣ်လံာ် ဗိုလ်ချုပ် စီၤနဒါမၠး စီၤနဒါမၠး မတၤလဲၣ် ကိးလီၤဝဲဒၣ်အတၢ်ကမၣ်အပိာ်မၠးတဘျုးမံၤ, ထုးထီၣ်လံာ်သ့ၣ်တဖၣ်န့ၣ် ထုးထီၣ်လၢပှၤကလုာ်ကဒဲဒဲ မၤနၢၤမၤဃီၣ်လိာ်သးကဒဲဒဲ, အဝဲန့ၣ်လီၤ. တၢ်လၢပအီၣ်တသ့ဘၣ်န့ၣ် ပဃါဃုာ်လၢမဲာ်, ပနာ်န့ၢ်ဒံးပယီၤဒံး, ပနာ်န့ၢ်ဒံးပယီၤမီၤစိရိၤဒံး, ပယီၤမီၤစိရိၤန့ၣ် တဲဝဲဒၣ်မ့ၢ်ပၢပှၤန့ၣ် ကကိညၢ်ဒံး ပကစၢ်ပှၤကလုာ်ပၢပှၤ တၢ်တမ့ၢ်အနၢ်ပၢၢ်တၢ်ကူၣ်သ့တအိၣ်ဒီး ပၢနၢ်စိၤဒၣ်ဒီး မၤသံနၤ အဲၣ်ဒိးမၤသံ, မၤသံန့ၣ်လီၤမ့ၢ်ဧါ, အဲၣ်ဒိးမၤမူနၤ ပာ်မူနၤ ပှၤတဂၤ လဲၤသွဲၣ်ဝံၤဒံးအီၤ, မုၢ်ဆ့ၣ်ထီၣ်ပှၤလဲၤသွဲၣ်နၤလီၤ နဂ့ၤဖဲလဲၣ်ဂ့ၤ ပှၤသွဲၣ်ဝဲဒၣ်လီၤ. တၢ်သူၣ်လီသးကွံသ့ၣ်တဖၣ်န့ၣ် အဃိန့ၣ် တၢ်အိၣ်သးဒ်အံၤန့ၣ် လၢပပှၤကလုာ်ကျါ ပမ့ၢ်တဘှီက့ၤအီၤဘၣ်, ပမ့ၢ်တဃၣ်လိၤဃၣ်ဒီက့ၤအီၤဘၣ်, တၢ်လၢမုၢ်န့ၣ် ပမ့ၢ်လိၣ်ဘၣ်မုၢ်န့ၣ် ပဘၣ်ဒီမုၢ် ဒ်သိးပှၤလိၣ်ဘၣ်ဝဲဒၣ် အဝဲန့ၣ် service ဒ်သိး internet န့ၣ် နမ့ၢ်အိၣ်ဒီး Starlink နီၤ အဝဲန့ၣ် နကဘၣ်သူလီၤဝဲလၢ satellite န့ၣ် နကဘၣ်အံးဝဲလၢ space န့ၣ် ဒီးန Starlink နကန့ၢ်ဘၣ် internet အဂီၢ်န့ၣ် နဖးယံာ်ညါနကန့ၢ်ဘၣ်ဝဲန့ၣ် တမ့ၢ်တၢ်ဘီၣ်တလီၢ်ဘၣ် နကဘၣ်ဂုာ်ကျဲးစၢး နကဘၣ်ဒီအီၤသ့ မ့ၢ်ဧါနီၤ. ပမ့ၢ်တပၢၤန့ၣ် ပဘၣ်ဃၣ်အီၤ ပဖီမ့ၤဝံၤန့ၣ် ပဃၣ်အီၤ ပဘၣ်ဃၣ်အီၤသ့သ့ဘၣ်ဘၣ် နမ့ၢ်ဃၣ်အီၤမ့ၢ်တသ့ဘၣ် နမ့ၢ်တပၢၤန့ၣ်အူလီၤတမ့ၢ်ဧါနီၤ. အဃိန့ၣ် ပဘၣ်ဃၣ်က့ၤအီၤ ဒီသးသ့သ့ဘၣ်ဘၣ် ပတဲထီဘိလီၤဒီး တၢ်ကဲထီၣ်သးဒ်အံၤန့ၣ် တဘျီတမ့ၢ်ဒီး တဘျုးဘျီလံဒီး တၢ်ကဲထီၣ်သးဒ်ခီဖျိမနုၤလဲၣ်, ခီဖျိလၢတၢ်ပာ်ဒိၣ်ပာ်ထီလိာ်သးလီၤ. ခီဖျိလၢယၤဒိၣ်နၤဒိၣ်အဃိန့ၣ်လီၤ. ဆီၣ်လီၤသးတအိၣ်နီတဂၤဘၣ် ထဲကမၤတၢ်လဲၤလဲၤလီၤ. အဃိန့ၣ် ပလဲၤပၢထံပၢကီၢ် ပထံဖိကီၢ်ဖိကွၢ်ဝဲ ပှၤတဒူၣ်ဒၣ် အိၣ်ဒီးတဲမၤသံလီၤကအံၤ လၢန့ၣ်တဖုမ့ၢ်ချုးမၤသံ လၢတဖုမၤသံ မၤသံ KTLA မၤသံလီၤ. KTLA ဒ်သိးသိးလီၤ မီၢ်မီၢ်လီၤ ဘျီညါအံၤပှၤဒူၣ်န့ၣ် မ့ၢ်တဲလၢအဂ့ၤဒီးအဂ့ၤခံဖုဒီးလီၤ. မ့ၢ်တဲလၢအအၢဒီးအၢခံဖုဒီး မ့ၢ်တဲလၢလီၤပျံၤ လီၤပျံၤခံဖုဒီးလီၤ ဘျီညါအံၤ မၤဘူးတဂ့ၤ ဘၣ်က့လံပှၤတဒူၣ်အံၤ လီၤပျံၤ အတၢ်န့ၣ် ကတၢၢ်ဘျီန့ၣ်ဒီး နမ့ၢ်မၢဒီး နဒူနတစှၤဘၣ်ဒီး နဘျးဝဲသ့ဝဲန့ၣ် နဒူနတစှၤဘၣ်ဒီး နဘျးဖဲလဲၣ်ဂၤလဲၣ် ကဘျးဒီးနၢ်တပၢၢ်ဘၣ် လၢာ်လံ. ဆးအံၤရူရူလဲၣ် ဟးဃုလိာ်သး တဒါလိာ်သးဃုလီၤ လၢသုးက့လွံၢ်န့ၣ် အဝဲသ့ၣ်တၢ်မၤအီၤ မ့ၢ်ဟးလူၤဃုလိာ်သး မၤသံလိာ်သးကန့ၣ်ဒီးမၤယၤ ပှၤကလုာ်တၢ်ဖံးတၢ်မၤလၢအအၢၣ်လီၤအီလီၤဝဲသ့ၣ်တဖၣ်အီၤန့ၣ် မ့ၢ်ဟူထီၣ်န့ၣ် ကမၤတၢ်ပၢၢ်ဆၢ ကမၤန့ၢ်က့ၤတၢ်သဘျ့လၢ YouTube ပူၤလီၤ ခွါတဲဝဲဒၣ် အၢၣ်လီၤတၢ်တဘျုးဂၤ အီလီၤတၢ်အၢၣ်လီၤအီလီၤထံဝံၤ ဟးမၤနၢ်စိၤတၢ်အိၣ်ဒီဒူၣ် ဟးမၤကမူၤမၤကမၣ်တၢ်အိၣ်ဒီဒူၣ်လီၤ. အဃိန့ၣ် ပတဲလံဆ့ၣ်နီၤတဲသကိးတၢ် ပခိၣ်ပနၢ်သ့ၣ်တဖၣ်ဧၢ, သုမ့ၢ်ပာ်လုၢ်ပာ်ပှ့ၤလီၤသုသး, သုမ့ၢ်လီကီသုတၢ်သဘျ့, သုမ့ၢ်လီကီသုထံသုကီၢ်, သုမ့ၢ်လီကီသုနီၢ်ကစၢ်တၢ်ပၢလီၤသးခွဲးယာ်န့ၣ် သုဝဲသ့ၣ်တဖၣ်ကဒဲကဒဲန့ၣ် သုဘၣ်ဆ့ၣ်နီၤတဲသကိးတၢ် ဝဲန့ၣ်ပဂုာ်ကျဲးစၢးတၢ်ဃူတၢ်ဖိးလီၤ. တၢ်ဃူတၢ်ဖိးမ့ၢ်အိၣ်ထီၣ်လံမးဒီး တၢ်အစၢကဘၣ်ကဲထီၣ်လီၤ. ကဲဒီဒီဘိအခံကဲ ပအိၣ်ဒီးတၢ်ရဲၣ်တၢ်ကျဲၤလၢ ပကဖျီပသး ဖျီသးန့ၣ် ပတၢ်ရဲၣ်တၢ်ကျဲၤအိၣ်လၢပကဟံးဖိလီၤ. ကဲပဟံးဖိဘျီဒီး ကဲတၢ်လိၣ်တၢ်လဲၤဒ်ကအိၣ်ဒီဒူၣ်လီၤ. တမ့ၢ်လၢခံဂၤဘၣ်သၢဂၤလံဘျီန့ၣ် တၢ်အီၣ်တၢ်အီ ပဖိတဂၤဒီး ပလုၢ်အီၣ်လုၢ်အီကပှဲၤဧါ, ပဟံးမူဒါကသ့ဧါဒ်န့ၣ် ပဘၣ်မၤ ဖိသၣ်မုၣ်မဟါကၢၤလၢကီၢ်မုၢ်နုာ်တကပၤန့ၣ် အအိၣ်လီၤ 10 ဘျဲၣ်ဘျဲၣ်ဖိလီၤ. 14 နံၣ် 15 နံၣ်လီၤ. အဒၢဘျီန့ၣ် အဝဲန့ၣ် အဖိန့ၣ် အဝဲလဲၤမၤလီၤတဲာ်တၢ်ဟါလီၢ်ပူၤန့ၣ် ကလဲၤပျၢၢ်န့ၢ်လၢတၢ်ဟါလီၢ်ပူၤန့ၣ် ဘံလီၤဝဲတလီၤဘၣ်တၢ်ဖိသၣ်ဖးဒိၣ်ညါက့ဒီး ဝံၤန့ၣ် လဲၤခူၣ်လီၤဝဲလၢဟံၣ်လီၢ်ခံန့ၣ် အဝဲန့ၣ်နမၤဖဲလဲၣ်မၤန့ၣ် မ့ၢ်နမ့ၢ်ဝဲဒၣ်ပှၤလၢမၤသံတၢ်လီၤ. အဃိန့ၣ်န့ၣ် ကစၢ်ဖိကစၢ်သွံၣ်ထံလၢလဲၣ် တလီၤကီဘၣ်န့ၣ် မၤဝဲဒ်န့ၣ် အိၣ်ထီၣ်ဒီဒူၣ်လီၤ ထဲတၢ်မၤအသးလၢဟီၣ်ခိၣ်တဘ့ၣ်ချၢ တၢ်ကစီၣ်သ့ၣ်တဖၣ်န့ၣ် တမုာ်တယုၢ်ဘၣ် ဒီပုၢ်ဝဲၢ် ပတအဲၣ်ဒိးတဲဘၣ်န့ၣ် နာ်က့ပပှၤကလုာ်တၢ်မၤဒီးပတဲမ့ၢ်န့ၣ် တၢ်ဃူတၢ်ဖိးန့ၣ် ပဘၣ်လူၤအီၤ တၢ်ဃူတၢ်ဖိးန့ၣ် တဟဲလူၤပှၤဘၣ်. ပဘၣ်ဃုထံၣ်အီၤ. မးသဲဆၢဒိၣ် 7 ဆၢဖိ 7 တဲယၤလဲၣ်, ဃ့တၢ်တက့ၢ်, ဒီးတၢ်ကဟ့ၣ်သုလီၤ. ဃုတၢ်တက့ၢ်, ဒီးသုကထံၣ်န့ၢ်တၢ်လီၤ. ဒိတကျိးတၢ်တက့ၢ်, ဒီးတၢ်ကအိၣ်ထီၣ်န့ၢ်သုဂီၢ်လီၤ. ပဃ့တၢ်မနုၤလဲၣ်ခဲ ပတဃ့ထံဃ့ကီၢ်, ပတဃ့တၢ်သဘျ့, ပတလဲၤဃ့လၢပယီၤမီၤစိရိၤ ပလဲၤဃ့လၢ ပကလဲၤဘျးစဲထီၣ်သးလၢပယီၤမီၤစိရိၤ, ပကလဲၤလၢကီၢ်သူလ့ၤယူၤနံၣ်တက့ၢ်, ပဃ့ထီၣ်တၢ်တဒူၣ်န့ၣ်ဒီး တဘၣ်တၢ်ထံၣ်ထီၣ်တီကစၢ်သးဘၣ်. ပကဆှၢပပှၤကလုာ်ဒီတကလုာ်န့ၣ် ပလိၣ်ဘၣ်ကီၢ်သူလ့ၤ. ကဲ ပကိးဖဲအိၣ်ဆိးခရံာ်န့ၣ် ကယဲၢ်မ့ၢ်ကီၢ်သူလ့ၤတၢ်ပၢပူၤန့ၣ် ပယီၤဟးထီၣ်ဝံၤခဲလၢာ်, တၢ်ဃ့ဒုးနၤဘၣ်မး တဃ့ ပယီၤသုးဆှၢအါထီၣ်လီၤ အသုးကလၢၤအါန့ၢ်ဒံးအလီၢ်ဒံးခဲကဲ, သုးလဲၤလဲၤခဲ ပယီၤမီၤစိရိၤဒုးန့ၣ် သံမူထီၣ် သံမူထီၣ် တၢ်မၤကိၢ်ကိၢ် တၢ်မၤသိးသိးလၢနပာ်လဲၤ တယၢ်ပူၤပူၤလီၤ. ပယီၤသ့ၣ်တဖၣ်ဒီးအသံကလၢၤဝဲဒၣ် ဟဲထီၣ်တၢ်မဲာ်ညါသ့ၣ်တဖၣ်န့ၣ် သုးသီလဲၤလဲၤလီၤ. ပှၤစံၣ်လီၤသုးထၢဝဲသုးတဘျီတဘျီန့ၣ် အတၢ်အိၣ်ယၤလဲၣ်သုသ့ၣ်ညါ တနံၤတနံၤန့ၣ်ထၢဝဲသုးန့ၣ် ကိးမုၢ်နံၤဒဲးလီၤဟးထၢသုးန့ၣ် လၢခဲခဲလၢကညီကျါဒၣ်လဲာ်ထၢသုးနီၤ ပှၤဒီမီတပူၤ ပှၤဒီမီတကါန့ၣ် စံၣ်လီၤပှၤဘၣ်လူၤ စံၣ်မ့ၢ်တပူၤဘၣ် ပှၤဖီၣ်နၤ ပှၤဖီၣ်နၤသုး ပှၤတက့ၤလၢက့ၤဘၣ်လၢဟံၣ်လၢဃီဘၣ် လီၤမၢ်လီၤ ပှၤဆဲးန့ၢ်နၤကသံတတိၢ်လီၤ တနီၣ်သူၣ်နီၣ်သးယံၤ နမံၤဒီးနကစၢ်မးနတသ့ၣ်ညါလၢၤဘၣ် အဝဲန့ၣ်သွါဝံၤ ပယီၤမၤဝဲဒၣ်ပတီၢ်ဖးထီညါ အဃိန့ၣ် ပဝဲကညီဖိသ့ၣ်တဖၣ်အံၤန့ၣ် ဖဲတနံၤလဲၣ် နလဲၤတရူး နမ့ၢ်တဆ့ၣ်နီၤတဲသကိးဘိးဘၣ်သကိးက့ၤ တၢ်လၢအကမၣ်သ့ၣ်တဖၣ်ဘၣ်, နမ့ၢ်တဆ့ၣ်နီၤတဲသကိးဘၣ်န့ၣ် နကလဲၤဆူမဲာ်ညါနာ်က့န့ၣ် ဂံၢ်ဘါတအိၣ်ဘၣ်. ပှၤဖိသၣ်ခွါန့ၣ် ကလီၤဘှါဒီးတၢ်ကဘှံးအသး, ပှၤဃုထၢဖိန့ၣ် အဂံၢ်အဘါကစၢ်လီၤလီၤ. မ့မ့ၢ်ပှၤလၢမုၢ်လၢ်တၢ်လၢယွၤန့ၣ် အဂံၢ်အဘါကဆူၣ်ထီၣ် တဲဝဲဒၣ်. ပခိၣ်ပနၢ်သ့ၣ်တဖၣ်န့ၣ် တနီၤန့ၣ် မုၢ်လၢ်တၢ်လၢယွၤ, ပှၤလၢမုၢ်လၢ်တၢ်လၢယွၤဒီးအဂံၢ်အဘါဆူၣ်လီၤ. အဝဲန့ၣ်ဒုးကယူၤထီၣ်ဒ်သိးလံာ်ဧိၤတြးဧိၤလီၤ. အတလီၤဘှံးနီတဘျီဘၣ် နမုၢ်လၢ်တၢ်လၢယွၤန့ၣ်. ဘၣ်ဆၣ်မ့မ့ၢ်လၢနမ့ၢ်မုၢ်လၢ်တၢ်လၢယၤ, ယၤဒိၣ်စိနၤဒိၣ်စိ ယသံယဘၣ်ကလဲာ်န့ၣ် တကၠိၢ်ဖိလီၤ. အဝဲန့ၣ် နကလီၤဘှံးဒ်သိး ပိာ်ဖီဝါ ပိာ်တခွး ဖီတၢ်စုဟဲမဲထီၣ်ဝံၤ မူကိၢ်လီၤဘျီန့ၣ် လီၤကပၤဝံၤလီၤ. ပယီၤန့ၣ် တၢ်ရဲၣ်တၢ်ကျဲၤလၢကမၤလီၤမၢ်ပပှၤကလုာ်, ပပှၤကလုာ်သ့ၣ်တဖၣ်န့ၣ် တၢ်ရဲၣ်တၢ်ကျဲၤအိၣ်လၢကမၤလီၤမၢ်လိာ်သး ဒီးပိာ်ဘၣ်ဝဲန့ၣ် ပယီၤမၤဝဲဟီန့ၣ် ကပကစၢ်ကဒဲဒဲမၤလိာ်သးအါန့ၣ် တၢ်ဆီၣ်ဘံၣ်ဆီၣ်ဘၢလိာ်သးဒ်န့ၣ်တကလုာ်န့ၣ် မ့ၢ်အိၣ်ဒီးပှၤန့ၣ် ပပၢထံပၢကီၢ်မတဂၤမးတဟ့ၣ်လီၤပှၤနီလၢပစုပူၤဘၣ်. ပှၤကဟဲပၢလီၤတဂၤလီၤတံၢ်ဒီးဘၣ် ဖဲလဲၣ်တဂၤလဲၣ် ဖဲမတဂၤလဲၣ်ဒ်လၢခံကတၢၢ်ဒ်ကဘၣ်အိၣ်တဂၤန့ၣ် ပှၤတဂၤန့ၣ်ဒ်ကမ့ၢ်ပှၤလၢပပှၤကလုာ်အဂီၢ်လီၤ. နာ်က့တမ့ၢ်လၢစိၤခဲအံၤဘၣ်နီၤ ကဘၣ်မ့ၢ်ဆူမဲာ်ညါတစိၤခံစိၤန့ၣ် ပှၤကဘၣ်ဟဲပၢလီၤတဂၤန့ၣ် လၢ KNU ကျါ လၢကညီကျါ ကညီဖိကျါ ခိၣ်နၢ်လၢလုၢ်ဒိၣ်ပှ့ၤဒိၣ်ကဘၣ်ပၢလီၤတဂၤန့ၣ် ကမ့ၢ်မတဂၤလဲၣ် ပှၤတဂၤန့ၣ် ကစၢ်ယွၤကဃုထၢထီၣ် တၢ်ထံၣ်တၢ်တီကဃုထၢထီၣ်န့ၣ် ပနာ်ဒ်န့ၣ်သပှၢ်ကတၢၢ်လီၤ. အဃိန့ၣ် ခဲခဲဒ်သိးပတဲန့ၣ် နအဲၣ်ဒိးလီၢ်ကီနတၢ်သဘျ့ နလီၢ်ကီနတၢ်အိၣ်တၢ်ဆိး နလီၢ်ကီတၢ်ကဟုကယာ် နလီၢ်ကီနတၢ်ပၢလီၤသးခွဲးယာ်န့ၣ် ပကဘၣ်ဆ့ၣ်နီၤတဲသကိးတၢ် ပဘၣ်ဆ့ၣ်နီၤဘှီလီၤက့ၤပသး ပဘၣ်ပျၢ်လိာ်သးပတၢ်ကမၣ် ပဘၣ်သူၣ်ထီၣ်န့ၢ်ပတၢ်ဃူတၢ်ဖိး ပဘၣ်သူၣ်ထီၣ်န့ၢ်ပတၢ်ဒိကနၣ်လိာ်သး ပဘၣ်သူၣ်ထီၣ်န့ၢ်တၢ်တဒူၣ်န့ၣ် ပဘၣ်ဘှီလီၤန့ၢ်အီၤ မုၢ်ကပတဲန့ၣ် နဃုတၢ် ဃုတၢ်တက့ၢ်ဒီး တကထံၣ်တၢ်ဒီး ပဃု ပတဃုလၢတၢ်မ့ၢ် ပဃုလၢပကစၢ်ဘျုးဖှိၣ်ဒီး ပထံၣ်န့ၢ်ဝဲကစၢ်ဘျုးဖှိၣ်န့ၣ် ပဘၣ်ဃုတၢ်မ့ၢ်တၢ်တီ ပဘၣ်ဃုတၢ်ဃူတၢ်ဖိး နမ့ၢ်ဃုတၢ်ဃူတၢ်ဖိးဒီး တၢ်ဃူတၢ်ဖိးန့ၣ် နထံၣ်အီၤညီလီၤ. ခီဖျိလၢပခိၣ်ပနၢ်ခဲအံၤသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် တဃုဝဲဒၣ်တၢ်ဃူတၢ်ဖိးဘၣ်အဃိန့ၣ်ဒီး ဃုလီၤထဲယၤဒိၣ်စိ နၤဒိၣ်စိ ယၤဒိၣ်စိ နၤဒိၣ်စိ ပတၢ်လီၢ်တခါန့ၣ်လီၤ ပတၢ်လီၢ်တခါအံၤန့ၣ် ပပၢသ့လီၤ မတဂၤမးဟဲမၤဘူးတဘူၣ်မး မၤဝံၤမၤဝီၤတၢ်ကလုၢ်လီၤ တၢ်သုးဧဲ သုးဖိတၢ်လီၢ်ဒီး မတဂၤလၢလဲၤအိၣ်ဘူးဝဲသုးဖိမးလီၤ. သုးဘီဖိတလဲၤအိၣ်နီတဂၤဘၣ် တၢ်လီၢ်ဝဲန့ၣ် မ့ၢ်ဧါ. ယတၢ်လီၢ်လီၤဟဲတဂ့ၤ သုဟဲယကမၤသု ယကလဲၤသုခဲန့ၣ် အ့ၣ်လိာ်သးလၢတၢ်လီၢ်လဲၤလဲၤဒီး အဝဲန့ၣ်ဒ်သိး MNDAA ဒီး TNLA န့ၣ် တၢ်ဂ့ၢ်ဝဲန့ၣ်လီၤ. အဝဲသ့ၣ်တဖၣ်န့ၣ် ကလဲၤဆူမဲာ်ညါလဲၤဝဲတသ့လၢၤက့ဘၣ်. အ့ၣ်လိာ်သးခံဖုန့ၣ် ပဝဲနာ်က့ကညီဖိကဒဲဒဲ ပကလဲၤဆူမဲာ်ညါလဲၤတသ့ဘၣ်. အ့ၣ်လိာ်သးအါန့ၣ်မတဂၤက့ၤဝဲလဲၣ် ပယီၤမီၤစိရိၤက့ၤပှၤ ဒ်သိးလၢပဆိကမိၣ်တၢ်ဒုးတချုးဘၣ် တၢ်ယၤတချုးဘၣ် သုးက့လွံၢ်န့ၣ် မၤဝဲန့ၣ်ဒီး ခးဝဲဒၣ်မဟါကသံတဒိၣ်ဒိၣ်ထဲခးပယီၤန့ၣ် အဂ့ၢ် မၤ အံၤခးပယီၤဝံၤ န့ၢ်ပယီၤသုးကလၢၤဝံၤ တဲသးကလဲၤမၤလၢ KTLA တၢ်န့ၣ်န့ၣ် အပာ်ဝဲ KTLA လၢဒုၣ်ဒါယဲလီၤ ပှၤတဒူၣ်န့ၣ်မ့ၢ်ဧါ. ဒ်သိးနပာ် KTLA လၢနဒုၣ်နဒါဒီး KTLA နာ်က့ပာ်သုလၢဒုၣ်ဒါလီၤဝဲန့ၣ် မ့ၢ်မ့ၢ် တဆါနီတကပၤ. အဃိတနံၤညါမ့ၢ်တၢ်ကစီၣ်ဖိ ဖုဖုဖိလၢယအဲၣ်ဒိးတဲလၢတနံၤညါအံၤလၢ ကီၢ်သူလ့ၤ Freedom Talk လီၤ. ပယီၤအတၢ်ကစီၣ်န့ၣ်လၢအဘၣ်အိၣ်, ပယီၤတၢ်ကစီၣ်လၢအကမၣ်န့ၣ်အိၣ်, နာ်က့ပယီၤတၢ်ကစီၣ်တနီၤတဲဝဲလၢသုးခိၣ်ကျၢၢ်နဒါန့ၣ် အဟးထီၣ်ကွံာ်လၢ တၢ်ကရၢကရိနီၢ်နီၢ်န့ၣ် တမ့ၢ်ဘၣ် ပှၤထုးထီၣ်ကွံာ်အီၤ, ပှၤထုးထီၣ်တၢ်သ့ၣ်တဖၣ်နာ်က့န့ၣ် ခဲကဲန့ၣ်ဟးထီၣ်လံ. ပဖုရီကၠၢၣ်ခ့သ့ၣ်တဖၣ်နာ်က့ဟးထီၣ်လံ. အဝဲသ့ၣ်တဖၣ်န့ၣ်ထုးထီၣ်ဝဲဒၣ် ခိၣ်နၢ်ဒီဒူၣ်လီၤထဲ, ခိၣ်နၢ်လၢအဂ့ၤသ့ၣ်တဖၣ်န့ၣ် ပာ်ဒီဒူၣ်လီၤ. အဃိန့ၣ် တၢ်ခွဲးတၢ်ယာ်န့ၣ်မ့ၢ်တအိၣ်ဘၣ်, နအိၣ်ဒီးနစိကမီၤလံ တၢ်ခွဲးတၢ်ယာ်မ့ၢ်တအိၣ်လၢနကမၤတၢ် တၢ်ဖံးတၢ်မၤမ့ၢ်တအိၣ်နီတမံၤဘၣ်န့ၣ် နလီၢ်နလၤနာ်က့မ့ၢ်တၢ်ခီလီၤ ဒ်သိးဘိစိဝ့န့ၣ်, ဘိကၠိၣ်စိဝ့န့ၣ် အဝဲန့ၣ် အီစံယၤသုးကျိၤခိၣ်သ့ၣ်မ့ၢ်ဧါ, ခဲခဲဒ်မ့မ့ၢ်လၢသုးခိၣ်တၢ်ဘီဒီးသးခုဝဲယါယါယါ, အဝဲန့ၣ်ဘိအီစံယၤအသုးကျိၤတဘိန့ၣ် အသုးခိၣ်ကျၢၢ်တမ့ၢ်လၢဘိစိဝ့လီၤဘၣ်ဒီး တၢ်ရဲၣ်တၢ်ကျဲၤ plan တမျိုးလံဝဲန့ၣ်, ပၢလီၤသီတဂၤ ဘိစိဝ့အိၣ်ဒီးစိကမီၤဖဲလဲၣ် အိၣ်လၢစိကမီၤနာ်က့န့ၣ် အမူဒါတအိၣ်နီတမံၤလၢၤဘၣ်. အဝဲန့ၣ်ကဲထီၣ်ပှၤသံဒ်သိးပှၤလီၤဘျ့တကပၤလီၤ အစိကမီၤတအိၣ်နီတမံၤလၢၤဒီး အိၣ်ဒီးအလီၢ်လၤဒုးအိၣ်မး သုးရိမဲခိၣ်ကျၢၢ်, နာ်က့တၢ်မနုၤမးတကျၢၤဘၣ်. ကယဲၢ်မ့ၢ်အပၢဝဲသ့ၣ်တဖၣ် သုးတၢ်ရဲၣ်တၢ်ကျဲၤ သုးတၢ်ပီးတၢ်လီတၢ်အိၣ်ဆိးတဒူၣ်န့ၣ်, ဘၣ်ဃးလၢစိဝ့အိၣ်ဆိးဝဲတဒူၣ်န့ၣ် ဘၣ်အးလီၤက့ၤဝဲလၢ အသီတဂၤစုပူၤခဲလၢာ်ခဲဆ့လီၤ. အဃိန့ၣ် ပယီၤမၤနၤန့ၣ် ခဲကဲလၢဟ့ၣ်လီၤလဲၤလိာ် သပျ့ဒီးဟ့ၣ်လီၤဝဲသၢဖျၢၣ်, သၢဖျၢၣ်ဒုးန့ၣ်ဟ့ၣ်လီၤဝဲတကလီၢ်ဘျဲၣ်ဘျီဒီး ဟးမၤနၢ်ကၠိတၢ်န့ၣ်ဧါ, KNU ကျါဒီဒူၣ် ပှၤသုးဖိသ့ၣ်တဖၣ်န့ၣ် ဟံးထီၣ်ကျိဒီးပျးလီၤပှၤကလုာ် တမ့ၢ်ဘၣ် နကျိန့ၣ် တမ့ၢ်နဘၣ်ပျးနပှၤကလုာ်ဘၣ်. ကၢ်သိးပဝဲပကဲပထံဖိကီၢ်ဖိ ပတပျံၤသုကျိဘၣ် အဝဲပတဲ, နခးပှၤပသံဒီးဝံၤလီၤ တပျံၤသုဘၣ်. တသံဒၣ်လဲာ်တပျံၤသုဘၣ် ကၢ်သိးပှၤန့ၣ် နဟဲဆီၣ်ပျံၤပှၤတန့ၢ်ဘၣ်. ပဝဲပတဲဒၣ်ခဲ ပတဲလၢပပှၤကလုာ်သ့ၣ်တဖၣ်အဂီၢ်လၢ ပကဘၣ်မၤလီၤမၢ်ကွံာ်တၢ်ပျံၤတၢ်ဖုး, တၢ်ပျံၤတၢ်ဖုးဒီးပပျံၤတၢ်ဂီၤ ကၢ်သိးဂုၢ်သ့ၣ်ဒးဘီ တၢ်ဆူးတၢ်ဆါ တၢ်သံတၢ်ပှၢ်ဒီးပပျံၤ, ပပျံၤပဒုၣ်ပဒါဒီးပပျံၤတၢ်ပဒုၣ်ပဒါ, ပကစၢ်ပှၤကလုာ်ကဒဲဒဲဘၣ်လဲၣ် ပဘၣ်ပျံၤအီၤ ထံဖိကီၢ်ဖိနာ်က့န့ၣ် တဲဒၣ်ပၢလီၤသး ပသံကွၢ်ဝဲပၢလီၤဒီး ဘၣ်မနုၤဃိလၢပဘၣ်ပျံၤသုလဲၣ်န့ၣ်, ထံဖိကီၢ်ဖိမးသံကွၢ်ဝဲန့ၣ် အခွဲးယာ်တအိၣ်ဘၣ်န့ၣ် သုမ့ၢ်ဝဲဒၣ် အာဏာရှင် ခံဖုတဖုလၢပပှၤကလုာ်ကျါလီၤ. အဃိန့ၣ် ဘှီက့ၤ ဖိသ့ၣ်လံၤသ့ၣ်ဧၢ မၤဘၣ်က့ၤ မၤဘၣ်လီၤက့ၤပသး, မ့ၢ်မၤကမၣ်လိာ်သးန့ၣ် ဃ့ကညး တၢ်ဆၢကတီၢ်အိၣ်ဒံး 4 နံၣ် 5 နံၣ်လီၤန့ၣ် ပဘှီက့ၤတၢ်ဂ့ၢ်သ့ၣ်တဖၣ်အံၤသ့ဒံး, ဆူမဲာ်ညါနံၣ် 70 80 ပကအိၣ်မူဒ်အံၤ ပကလဲၤဒ်အံၤ, နအိၣ်ဂၤဖုဂၤဖုတပိၢ်တလိၣ်ပဒဲတဒုဒ်အံၤလၢ်, ကအံၤဒုတမ့ၢ်တၢ်ဂ့ၤဘၣ်, တလိၣ်ကိးလိာ်သးတၢ်ပၢၢ်ဆၢလၢၤဘၣ်, န့ၣ် အိၣ်တပိၢ်တလိၣ်ပဒဲတဒုန့ၣ်, နမၤတန့ၢ်ဘၣ် အိၣ်လီၤကလီၤမၢ်ကွံာ်ဒီး ကဟးထီၣ် သးတၢ်ဆါကဟဲပၢထီၣ်, နဟးဘှဲလီၤ လၢ်ဆါချံဒီးမဲထီၣ်လၢ်ဆါလီၤ. နဘှဲလီၤတၢ်သးဟ့ချံဒီးမဲထီၣ်တၢ်သးဟ့လီၤ ဒီပုၢ်ဝဲၢ်နီၤ. အဝဲမ့ၢ်တၢ်ကတိၤတၢ်ပဲာ်ထံနီၤဖးလၢတနံၤညါလီၤ. စံးဘျုးက့ၤဒီပုၢ်ဝဲၢ်မိၢ်ပၢ် ခိၣ်နၢ်ကိးဒံကိးဂၤဒဲး ဒီးယအဲၣ်ဒိးတဲလၢခံတၢ်န့ၣ် ပှၤလၢအိၣ်လၢထံချၢကီၢ်ချၢသ့ၣ်တဖၣ်န့ၣ် ပှ့ၤအီၣ်ပာ်စၢၤတၢ်နီၤ. တၢ်ဟ့ၣ်ပလီၢ်ပှၤအါမး ဟီၣ်ခိၣ်ဒီဘ့ၣ်န့ၣ် အိၣ်ဝဲဒၣ်လၢ ဟီၣ်ခိၣ်ဒီဘ့ၣ်တၢ်အီၣ်တၢး, တၢ်အီၣ်တၢးနာ်က့အိၣ် ဟီၣ်ခိၣ်ဒီဘ့ၣ်စ့တၢးအိၣ် ဟ့ၣ်ပလီၢ်ဝဲမးလီၤ. ဒီးလၢမုၢ်ထီၣ်တကပၤန့ၣ် ခဲခဲန့ၣ် ဟ့ၣ်ပလီၢ်ဝဲဒၣ်ထံကီၢ်တဘျုးဘ့ၣ် ဒီး ကဘၣ်သူကျိၣ်သူစ့န့ၣ် သူအီၤလၢအမ့ၢ်တၢ်, တၢ်လၢကြၢးပှ့ၤတကြၢးပှ့ၤ, စ့မ့ၢ်တအိၣ်ဘၣ်ဒီးတမ့ၢ်ယဘၣ်အိၣ်ဖဲကြၢးကြၢးမး ပှ့ၤတၢ်ဒ်န့ၣ်ဒီး ခီပညီ သိဖိချါဖိ တၢ်လၢတကြၢးပှ့ၤမးပှ့ၤ မ့ၢ်တကြၢးပှ့ၤပှ့ၤတဂ့ၤ သူနၢ်ကၠိတဂ့ၤမး. တၢ်လုၢ်လိၤလ့ၤထီၣ်နာ်က့န့ၣ် မ့ၢ်တၢ်မၤမ့ၢ်တအိၣ်ဘၣ် တၢ်လ့ၤမ့ၢ်တအိၣ်ဘၣ်န့ၣ် ဟးနၢ်ကၠိတဂ့ၤယဲန့ၣ်မး. အဃိန့ၣ် လၢထံကီၢ်တဘျုးဘ့ၣ်န့ၣ် ဟ့ၣ်လီၤဝဲတၢ်ကလုၢ်ဒ်န့ၣ်ဒီး ပှ့ၤအီၣ်ပာ်စၢၤတၢ်အီၣ် 6 လါ 7 လါအဂီၢ်, ဘၣ်မနုၤဃိလဲၣ်န့ၣ် 6 လါန့ၣ် ပမ့ၢ်တဲလၢ 6 လါန့ၣ် အဝဲန့ၣ် 6 နံၣ်သ့, အနံၣ် 60 သ့ နတဲတသ့ဝဲလဲၣ်. တၢ်ဒုးဖးဒိၣ်တၢတဘျီန့ၣ် တၢ်သၣ်ဝံၤလီၤဒိကဲထီၣ်, တၢ်ဒုးဖးဒိၣ်ခံဘျီတဘျီန့ၣ် တၢ်သၣ်ဝံၤလီၤဒိကဲထီၣ်, ခဲခဲအံၤတၢ်ဒုးခဲတဘျီန့ၣ် တၢ်ပာ်ပနီၣ်လၢမ့ၢ်ဒၣ် ဘာသာရေး တိုက်ပွဲ မ့ၢ်ဝဲလၢတၢ်ဘူၣ်တၢ်ဘါ, ဘၣ်မနုၤဃိလဲၣ်န့ၣ် အ့ၣ်လိာ်သးခဲန့ၣ် ထဲတၢ်ဘူၣ်တၢ်ဘါန့ၣ် ဒိၣ်စိလဲၤလဲၤလီၤန့ၣ် မုၢ်ကျိၤဝဲၤကွာ် ဒိၣ်စိခံဖုတဖုန့ၣ် အဝဲန့ၣ်လီၤ. အဃိန့ၣ် ပဝဲပအိၣ်လၢတၢ်ဘၢၣ်စၢၤ နအိၣ်လၢန့ၣ်ပၤန့ၣ် ပှ့ၤအီၣ်ပာ်စၢၤတၢ်, တၢ်လၢလီၤဒိသံန့ၣ် တမ့ၢ်ထဲပှၤလီၤဒိသံလၢထံချၢကီၢ်ချၢဘၣ်. ပှၤသးပှၢ်တဲဝဲလံ ဟီၣ်ခိၣ်တဘ့ၣ်အံၤန့ၣ် အိၣ်ထဲထံလီၤ နအိၣ်တပူၤသံတပူၤသံလီၤ. အဃိန့ၣ် တလီၤဆီဘၣ် နာ်က့န့ၣ် ပဘၣ်အိၣ်မူပဘၣ်အီၣ်မး. အဃိန့ၣ် ဒ်သိးအံၤန့ၣ် တနံၤတနံၤန့ၣ် ပအါဒ့လီၤန့ၣ် သုဘၣ်ဃးဒီးတၢ်အီၣ်တၢ်အီသ့ၣ်တဖၣ် ဒီးဒ်သိးတၢ်ဟ့ၣ်လီၤဝဲတၢ်ကလုၢ်သ့ၣ်တဖၣ် ဒ်သိးလဲၤပှ့ၤ တၢ်ပှ့ၤမ့ၢ်လီၤန့ၣ် လဲၤပှ့ၤန့ၣ် ယလဲၤပှ့ၤဃုသးထၢၣ် 10, ဃုသးထၢၣ် 10 လၢ ပအီၣ်ကတူၢ်အီၤ 2 လါ 3 လါကန့ၣ်ဘၣ်လီၤ. ပှၤလၢလီၢ်ကီၢ်လၢဂၤလဲၤပှ့ၤဝဲ ပှၤပာ်န့ၢ်ပှၤလၢဂၤအိၣ်ဒီဒူၣ်န့ၣ် ဝဲဒၣ်ပတၢ်အီၣ်မိၢ်ပှၢ်မ့ၢ်ဃုသး တမ့ၢ်ကိၣ်ပိာ်မးဘၣ်, ဃုသးဒ့အုညၣ်အုမ့ၢ်အိၣ်န့ၣ် အိၣ်မူသ့, 6 လါ 7 လါအိၣ်မူ တၢ်ဂ့ၢ်ကီဒိၣ်ဘၣ်မး. အဃိန့ၣ် ကပှ့ၤအီၣ်ကတီၤအီၣ်ပာ်စၢၤ ဖဲတၢ်သ့အိၣ်ဒီးနၤ ဂုာ်ကျဲးစၢးမၤ အဝဲန့ၣ်မ့ၢ်တၢ်တဟ့ၣ်ပလီၢ်ဝဲမးနီၤ. ဟီၣ်ခိၣ်ဒီဘ့ၣ် အဝဲန့ၣ် တၢ်အီၣ်တၢ်အီ အဝဲၤကျိၤဝဲၤဒ့သ့ၣ်တဖၣ်န့ၣ် ဟ့ၣ်ပလီၢ်ဝဲ ဘီမုၢ်စၢဖှိၣ်ကရၢမးနီၤ. အဝဲသ့ၣ်တဖၣ်န့ၣ်ကဲလၢဘီမုၢ်စၢဖှိၣ်ကရၢ တၢ်ဟ့ၣ်ပလီၢ်သ့ၣ်တဖၣ်လၢ ပဘၣ်ပှ့ၤအီၣ်ပာ်စၢၤတၢ်အီၣ်တၢ်အီလၢဆဲပူၤ လၢတၢ်ဆၢကတီၢ်အိၣ်ဒံး အဝဲန့ၣ် တမ့ၢ်လၢတၢ်ဆါ 19 ဘၣ်, တၢ်ဆါ 19 န့ၣ်တမျိုး, တၢ်ဆါလၢတခါအံၤ 25, 26 တခါရၤမး လီၤပျံၤလီၤဖုးရၤမး, တၢ်ဆါခဲတဒူၣ်လၢနမၤလၢနမ့ၢ်ကျိၤကတဲာ်မ့ၢ်နီၤ, နလဲၤတတုၤက့ၤတတုၤလၢၤဘၣ်, နဘၣ်လဲၤလၢကသ့ၣ်ခိၣ်လၢကျီၢ်ခိၣ်ပနၢ်ခိၣ်လီၤ တၢ်ဝဲန့ၣ် အလၢ်လၢ်အိၣ်, စဲးဖဲလဲၣ်စဲး ပှၤတဲမးန့ၣ် ပှၤအိၣ်တဂၤလၢညါဂ့ၤတဲဝဲ မုၢ်တနံၤန့ၣ် စဲးဖီကဟၣ်သ့ၣ်တဖၣ်မ့ၢ်လီၤမၢ်ကွံာ်န့ၣ် တၢ်ကဲလီၤ nature က့ၤလၢ nature လီၤန့ၣ် နသူတသ့လီၤ နဘၣ်က့ၤသူအီၣ်ဆၣ်ဖိကီၢ်ဖိ ပှၤထူစံးဝဲက့ၤထူလၢကသ့ၣ် လၢညါက့ၤကီၤလၤဝါဖဲတနွံအသူလၢကသ့ၣ်လီၤ. သူလၢကသ့ၣ်လ့ၣ်လဲဖဲလဲၣ်ဖဲလဲၣ်န့ၣ် သူဝဲဒၣ် အဝဲယူၢ်ဝဲဒၣ် transportation န့ၣ်လၢ အဝဲန့ၣ်ကသ့ၣ်သ့ၣ်တဖၣ်န့ၣ် ကျီၢ်သ့ၣ်တဖၣ်မၤအီၣ်ဝဲ. အဃိန့ၣ် ပှ့ၤအီၣ်ပာ်စၢၤတၢ် ဖိသ့ၣ်လံၤသ့ၣ်နီၤ နအိၣ်လၢဒဲကဝီၤပူၤမ့ၢ်ဂ့ၤ, နအိၣ်တၢ်လီၢ်ဖဲလဲၣ်န့ၣ် ပှ့ၤအီၣ်ပာ်စၢၤတၢ်, ကတဲာ်ကတီၤပာ်စၢၤသးတၢ်, နဘၣ်အိၣ်ဒီးတၢ်ဘံၣ်တၢ်ဘၢ protect နကစၢ်သးလၢတမုာ်တမျးကအါထီၣ်တဲဝဲဒၣ် တၢ်အီၣ်ဃုာ်အီၣ်ဘျၣ်ကအါထီၣ် လီၤန့ၣ် တၢ်သၣ်ဝံၤလီၤဒိအိၣ်ထီၣ်ဘျီန့ၣ် တၢ်အီၣ်ဃုာ်အီၣ်ဘျၣ်တၢ်မၤသံမၤဝီန့ၣ် အါထီၣ်လီၤ အဝဲန့ၣ်လီၤတံၢ်လီၤ. ဘၣ်ဆၣ်ဒီး တဲဝဲလၢဟီၣ်ခိၣ်ဒီဘ့ၣ်တဲလၢအိၣ်ဒီးတၢ်ပလီၢ်ပဒီနီၤ အဝဲမ့ၢ်တၢ်ကတၢၢ်တခါလၢယအဲၣ်ဒိးဟ့ၣ်သုလၢတနံၤညါလီၤ. စံးဘျုးက့ၤဒီပုၢ်ဝဲၢ်မိၢ်ပၢ်ခိၣ်နၢ်ကိးဒံကိးဂၤဒဲး, ဖိလံၤကိးဒံကိးဂၤဒဲးလၢနဟဲနုာ်လီၤဒိကနၣ်ဘၣ်ဝဲဒၣ် ကီၢ်သူလ့ၤ Freedom Talk လၢတနံၤညါလီၤ. စံးဘျုးသု လၢသုတၢ်အိၣ်မူပူၤ လၢလဲၤလၢက့ၤလၢဖံးလၢမၤ လၢအိၣ်လၢဆိးလၢအီၣ်လၢအီ လၢမံလၢဂဲၤလၢတဂၤလၢလီၢ်သနၢၣ် လၢမုၢ်ထီၣ်မုၢ်နုာ်ကလံၤထံးကလံၤစိး လၢတၢ်လီၢ်သကုၤဆးဒး မၤဒိၣ်အီၣ်ဘၣ်ဒိလၢတၢ်အိၣ်မူပူၤထီဘိန့ၣ် မ့ၢ်တၢ်ကတိၤ ဆၢဂ့ၤဆၢဝါသုလီၤ. Bye bye ထံၣ်သးလၢခံ.